ဂီၤနံၤဟါလၢအဂ့ၤ. ပကဘၣ်ဟဲရှဲဒီးလီၤ. တၢ်တခါအံၤဧါ. အဝဲနကနၣ်န့ၢ်ယၤထံ အဝဲတဲဘၣ်ဃးဒီး မုၢ်နံၤ ဝဲနီၤနကနၣ်န့ၢ်ယၤတစဲးဖိ ဘၣ်ဃးဒီးမုၢ်နံၤမုၢ်သီလၢ 4 လါဘၣ်ပှဲၤသီလဲၣ် မ့ၢ် 3 လါဘၣ်ပှဲၤသီလဲၣ် လၢအဝဲသ့ၣ်တဲလၢပှၤလဲၤအီၣ်ဟုၣ်တၢ်န့ၣ် အဝဲသ့ၣ်ဟးစူၤစၢၤညီလၢလဲၤအီၣ်ဟုၣ်တၢ်အခါန့ၣ် ကွၢ်န့ၢ်ယၤဒ်ဘျီဒ်ကဲန့ၣ်မးဟ အဝဲဒၣ်ကဲန့ၣ်မး ယလဲၤ direct ဝဲဒၣ်သ့မး အဝဲညီတစဲးဒံးဧါ. Okay, thanks. Thank you, thank you. ဂီၤနံၤဟါလၢအဂ့ၤကိးဂၤဒဲးနီၤ, စကဲမူဟဲကဒါဒီးလံ, ဒီးစကဲမူကဟဲတဲစ့ၢ်ကီးတၢ်ကစီၣ်တဆံးတက့ၢ်လီၤ. အိၣ်ဖျါထီၣ်လံ, အိၣ်ဖျါထီၣ်လံ. ဝဲဒုးအိၣ်ဖျါထီၣ်လံလၢအဝဲဒၣ် အဲၣ်စ့ဝါအဂီၢ်, တမ့ၢ်လၢလၢနီၢ်ဆၢတူၢ်အဂီၢ်လၢၤဘၣ်. ယဖဲဘိအံၤ အတလဲၤလီၤသးဒီး ယဆ့ကၤလဲၣ်. ပှၤယဆ့ကၤဘ့ၣ်အီၤကွၢ်တဂ့ၤနီတဂၤအီၤ. ဖဲဆဲးဃံသးထံၣ်ပှၤသီၣ်ဝဲ, မ့ၢ်တဟးကွၢ်ပှၤသီၣ်ဝဲထံၣ်လီၤ န့ၣ်ကစၢ်သီၣ်တဂၤ ပှၤသ့ၣ်ညါဘၣ်. မင်္ဂလာပါ မင်္ဂလာပါရှင် မင်္ဂလာပါရှင် မင်္ဂလာပါ မရေ နေကောင်းလားရှင် Oh, thank you, thank you. အအံၤဖဲလၢ ယကွဲးန့ၢ်ယသကိးမုၣ် ကီးလၢယကွဲးလံဝဲကညီစ့ဒ် ကွဲးဝဲကညီယစုလီၢ်, အဝဲလီၤနံၤထီၣ်လံ. ပှၤမ့ၢ်တဲလၢဟဲလၢထံချၢကီၢ်ချၢ type လံ အါတလၢကွဲးဂ့ၤ လံာ်လၢစုတဘၣ်လၢၤဘၣ်ဒီး အတကမၣ်ဒီး စုလီၢ်တဂ့ၤဝဲလၢ ထီၣ်ကၠိဒံးအဆၢကတီၢ်လီၤ. နေကောင်းတယ် နေကောင်းတယ် ဟုတ်လား ကောင်းတာပေါ့ရှင် နေကောင်းမှ အလုပ်လုပ် ကော့တူလ့အတွက် ကော့တူလ့အတွက် အလုပ်လုပ်လုပ်နိုင်မှာလေ ဟုတ်တယ်မဟုတ်လား Hello, hello. တချုးဖဲလၢပအိၣ်ခိးဒီးဝဲညီအဆၢကတီၢ်န့ၣ် ပတကနၣ်တၢ်သးဝံၣ်ဘၣ်နီၤ, ပကဒိးန့ၢ်ဝဲဒၣ် ဆၢတိၢ်ဖျိ ဆၢတိၢ်ဖျိ ဆၢတိၢ်ဖျိအထါတဖျၢၣ်ခံဖျၢၣ်နီၤ, ကဒိးန့ၢ်ဆၢတိၢ်ဖျိအထါ, အဃိသတးန့ၣ် ယကွဲးထါတနံၤညါအံၤဆ့ၣ်နီၤ ယိဒ့ဆါလၢပျီလဲၣ် ဘၣ်ကွဲးနီၣ်ဂၤတၢ် လီၤဘှံးညါ, ပကအီၣ်ဆူထံ အိၣ်ဆူၣ်အိၣ်ချ့လီၤ, နသရၣ်မုၣ်န့ၣ်အိၣ်ဆူၣ်အိၣ်ချ့လီၤ, နကွၢ်စၢၤဝဲထံ, တဘျီညါအံၤသးပှၢ်ထီၣ်လီၤ, ဘၣ်ဆဲးပှၢ်ထီၣ်သးတစဲးဘၣ်. ကဒိးန့ၢ်နီၢ်ဆၢတိၢ်ထါနီၤ, ဆၢတိၢ်ဖျိထါနီၤ, အံၤ အိၣ်ခိးကွၢ်စၢ်လၢဆၢတိၢ်ဖျိက, ဆၢတိၢ်ဖျိကဒိကဒါန့ၢ်ယၤအပိၢ်စၢ်ယဲလဲၣ်. တူၢ်လဲၣ်လိာ် နတဲတူၢ်တၢ်သးဝံၣ်အီၤဒီး ပှၤတၢ်သးဝံၣ်ဒီးပိာ် နတဲကစၢ်သးဝံၣ်တပိာ်ဘၣ် ဒိထါပိာ် ကစၢ်ဒိတပိာ်ဘၣ်, မၤတကၠိၢ်ဒီးကစၢ်တပိာ်ဘၣ်, မၤခံကၠိၢ်တပိာ်ဘၣ်, မၤလၢမ့ၢ်ပိာ်ခီဖျုလံအီၤဒီးတပိာ်ဒံးဘၣ်, ဂုာ်ကျဲးစၢးဃါတပှၢ်တၢ်ထးခိၣ်ထံဖျိးထးခိၣ်နိဖျိးဒီးတပိာ်ဒံးဘၣ်လီၤ, မၤတဘၣ်ယံၤဘၣ်. I'm doing okay, thank you, thank you. အံၤကဒိးန့ၢ်နီၢ် ဖဲပအိၣ်ခိးညီအဆၢကတီၢ် ပကဒိးန့ၢ်နီၢ်ဆၢတိၢ်ထါနီၤ, အဝဲဒၣ် ဆၢတိၢ်လဲၤအိၣ်နဲသလဲၣ်, နလဲၤမၤတၢ်ပှဲၤဘျီလဲၣ်နီၤ, ဆၢတိၢ်နီၤ နလဲၤမၤတၢ်ပှဲၤဘျီလဲၣ်, နလဲၤအိၣ်နဲသလဲၣ်န့ၣ်, နလဲၤအိၣ်အီၣ်မံအီၣ်မံ မ့ၢ်လၢနကၢၣ်သံကျူသံ ပဒိၣ်မ့ၢ်တကွၢ်ထွဲနၤ ဆၢတိၢ်ဘၣ်အိၣ်တိၤဖီလာ်နီၤ, နတဲလီၤတၢ်ဖးယံာ်လံ, န follower, န follower တပှဲၤယၤဒံးနီၤ, န follow တပှဲၤယၤဒံးနီၤ, ဆၢတိၢ်ဖျိဒိထါတသ့, နဒိတသ့ဒိတဂ့ၤ, နဒိထါ တလိၣ်တဃီၤ နဒိဒၣ်နကစၢ်ဂီၢ်, ဆၢတိၢ်နီၤ, အိၣ်ခိးလ့လ့အိၣ်ဒံး အဃိန့ၣ် နဒိထါမ့ၢ်တသ့ဘၣ်န့ၣ် ဒိတဂ့ၤ, တၢ်လၢထါနဘၣ်ဒိဝဲဒၣ် အမ့ၢ်လိၤမး. နဒိထါ နဒိထါတလိၣ်တဃီၤ နဒိဒၣ်နကစၢ်ဂီၢ်နီၤ, နီၢ်ဆၢတိၢ်နီၤ. အဃိန့ၣ် နီၢ်ဆၢတိၢ်ထါလၢနီၢ်ဆၢတိၢ်အဂီၢ်နီၤ. Hello, hello, how are you? How are you? တံၤအိၣ်ဆူၣ်အိၣ်ချ့ဧါတံၤနီၤ. ခဲခဲန့ၣ် တနံၤညါန့ၣ် ပကတဲဒၣ်တၢ်ကစီၣ်တစဲးတက့ၢ် လၢဘၣ်ရှဲက့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ. သုသ့ၣ်ညါတၢ်လီၤ တၢ်ဒုးတၢ်ယၤသ့ၣ်တဖၣ်ဒီး အဝဲဒၣ် အဘှ့ၣ်တစဲးဖိခဲအံၤနီၤ, အဘှ့ၣ်တစဲးဖိ အဝဲတဟူးတဂဲၤအါအါဖျါအါဘၣ်လၢ ဖၣ်ပူၣ်တကပၤနာ်က့န့ၣ် ဒ်န့ၣ်လီၤ တအါဘၣ်. ဖၣ်ပူၣ်တကပၤန့ၣ် ခဲခဲန့ၣ် အါထီၣ်လၢပှၤဘၣ်ကီဘၣ်ခဲနီၤ. ပှၤကညီလၢတဲလိာ်သးလၢယအိၣ်သုးက့ယဲၢ် ယကဲသုးက့ယဲၢ်အသွံၣ်လၢ ပှၤမ့ၢ်တဲသုးက့ယဲၢ်န့ၣ် အဝဲကနၣ်တမုာ်အဒိၣ်န့ၣ်န့ၣ် သုးက့ယဲၢ်လၢန့ၣ် ဘၣ်ကီဘၣ်ခဲစံၣ်တပှၢ်န့ၣ် ဘၣ်ဟးအိၣ်လၢမီကၢ်ဖးလး မူခိၣ်စူၤကလံၤဟဲလဲလိာ်နီၤ. အဃိသတးန့ၣ် ပမၤဘၣ်တၢ်လံ ဒီးပတဲဂ့ၤဘၣ်လီၤပသးလံ ကဲသိးဒီးတကျ့မဲာ်သ့ၣ်တဖၣ်န့ၣ်မ့ၢ်နီၤ, ကိးလီၤသးလၢသုးက့ယဲၢ် ပှၤသုးက့ယဲၢ်သ့ၣ်တဖၣ်န့ၣ် အဝဲဒၣ်ပှၤကွၢ်ထွဲန့ၢ်သုသုးက့ သုမ့ၢ်တအဲၣ်ဘၣ်ခီဒုဒီး သုကစၢ်ဟူးထီၣ်ဒီးမၤစၢၤလၢအဂ့ၤကတၢၢ်နီၤ. ခဲခဲအံၤန့ၣ် လၢဖၣ်ပူၣ်တကပၤန့ၣ် ဘၣ်ကီဘၣ်ခဲသ့ၣ်တဖၣ်န့ၣ် အါမး, အါမးန့ၣ် တအါလၢအါယိယိဘၣ် ဒီဒူၣ်ညါအါကတၢၢ်လီၤ. အဃိသတးန့ၣ် အဝဲဒၣ်ယအဲၣ်ဒိးလၢနသု ပာ်သူၣ်ပာ်သးမ့ၢ်နီၤ လၢသုးက့ယဲၢ်ဘၣ်ကီဘၣ်ခဲတကပၤန့ၣ် ယအိၣ်ခိး လၢအံၤထါအိၣ်တဖျၢၣ်ဒံးလၢဆၢတိၢ်ဂီၢ်န့ၣ်, ထါတဖျၢၣ်အံၤန့ၣ် ယကူးဝဲဒၣ်, အိၣ်ခိးထါအိၣ်လၢဖျၢၣ်ဒံး ကနၣ်နီၤ, ကၠီၤဖှ့လဲပာ်တီၢ်ဆၢတိၢ်, ဆၢတိၢ်ဟီၣ်အမဲာ်ကဖိ, ပှၤအဲၣ်နၤပှၤမၢအီၣ်နၤ, နကစၢ်ခီ, နကစၢ်ခီတသ့ၣ်ညါ, နဆိကမိၣ်အအဲၣ်လီၤတံၢ်, နဒုးလီၤအီညီကၣ်တံၢ်, နဒုးလီၤအီညီကၣ်, ညီကၣ်ကံၣ်ယဲန့ၣ်မ့ၢ်နီၤ, နဆိကမိၣ်အအဲၣ်, နဆိကမိၣ်အအဲၣ်လီၤတံၢ်, နဒုးလီၤအီညီကၣ်ကံၣ်, ပှၤအဲၣ်နၤပှၤလွဲနၤသ့, ဆၢတိၢ်နၤကြီတၢ်တဂ့ၤ, တဲတၢ်ဟီ, တဲတၢ်ဟီတထူးတထး, တဲတၢ်ယထီၣ်ဃုာ်လၢယွၤ, နမၤသးန့ၣ်လီၤဘၣ်အၢ, ယွၤကဃၣ်နၤလၢအချၢ, ဆၢတိၢ်နီၤ, တဲတၢ်, တဲအဝဲတၢ်ဖျၢၣ်ခိး တဲတၢ်ဟီၣ်တထူးတထး, တဲတၢ်ယထီၣ်ဃုာ်အယွၤ, နမၤသးန့ၣ်လီၤဘၣ်အၢ, ယွၤကဃၣ်နၤလၢအချၢ, တိၢ်နီၣ်ဂၤနီၤဆၢတိၢ်, ပှၤသိၣ်နၤနတသ့ၣ်ညါလီၤနသးဘၣ်, နမိၢ်နပၢ်အမဲာ်နတကွၢ်ဘၣ်, နပုၢ်နဝဲၢ်အမဲာ်နတကွၢ်ဘၣ်, နကွၢ်ကနဲၣ်လၢကၠီၤဖှ့လဲ, အဝဲကၠီၤဖှ့လဲအတၢ်တဘိလၢသၢညၣ်ဒၢသၢဖျၢၣ်တကုာ်န့ၣ် နလီၢ်ကီထဲန့ၣ်ညါဟါ နလီၢ်ကီထဲန့ၣ်ညါ, နသ့ၣ်ညါက့ၤတၢ်မ့ၢ်တၢ်တီ နလဲၤသ့ၣ်ညါထဲလၢကၠီၤဖှ့လဲအဝဲဒၣ်, အဝဲဒၣ်ကၠီၤဖှ့လဲတဂၤအဂီၢ်လီၤမ့ၢ်အိၣ်နီၤ. အဃိန့ၣ်နီၤ, ဒိးန့ၢ်နီၢ်ဆၢတိၢ်အထါ, တစးကီးဒီး, ဆၢပဒိလွံၢ်ကျိၤမးနီၢ်ဆၢတိၢ်က့ၤဒိတလိၤဒီး, ပဒိအကျိၤပှဲၤပှဲၤဒီး ဆၢတိၢ်သးဘၣ်ဒိသံလီၤသၢ. Okay, okay နီၤ. ပှၤကညီ 50 ဘျဲၣ်ဒီး စးထီၣ်တဲတၢ်လီၤ. အဲၣ်စ့ဝါတၢ်ဂ့ၢ်န့ၣ် ယကတဲလၢလီၢ်ခံတစဲးဖိဒီး ယကပျးလၢအသဲတ့လၢထါတစဲးဖိနီၤ. ဒီး June 6 ဝဲလဲၣ်နီၤ အ live တခါန့ၣ်လၢ May 31st မ့ၢ် June 6 န့ၣ် after May 31st ဒီး Double check her live. Her live was like May 31st, I think. Okay, ဂီၤနံၤဟါလၢအဂ့ၤနီၤ, ခဲခဲအံၤန့ၣ် ယခဲတဲဘၣ်ဃးဝဲဒၣ်ဒီး အဝဲ အဝဲထံကပျၢၤ, ထံကပျၢၤနီၤ, ထံကပျၢၤစခါနီၤ, တမ့ၢ်ထံကပၢၤ ကဲသိးဒီး နီၢ်ဆၢတိၢ်ကိးဒၣ်ထံကပၢၤဘၣ်နီၤ, ဆၢတိၢ်တုၤမုၢ်အခံဖျိ, ပှၤသူနါက့ဘျုးတအိၣ် နခံမ့ၢ်ဖျိဒုး ပှၤသူနါက့အဘျုးကအိၣ်လၢၤဝဲလဲၣ် ဆူလဲလိာ်ဖျိလဲလိာ် လီၤဆံၣ်ထီၣ်တၢ်န့ၣ် မ့ၢ်ဧါ, အဃိသတးန့ၣ် Okay, okay. နီၤ အဃိသတးန့ၣ် အဝဲဒၣ်ယကလဲၤလၢထံကပျၢၤ, ထံကပျၢၤစခါနီၤ, တမ့ၢ်ထံကပၢၤစခါဘၣ်. အဃိသတးန့ၣ် ပှၤကညီတနီၤဟဲတဲယၤ ဟဒ့မုၣ်, တၢ်နီၢ်ဆၢတိၢ်အီၤဒုး ပကိးန့ၢ်အမံၤလၢဆၢတိၢ်ဒီး ပှၤကိးပိာ်ပခံဆၢတိၢ်လီၤ. တၢ်ဘၣ်မနုၤအဃိသတးလဲၣ် တၢ်လၢပှၤကညီန့ၣ် နမ့ၢ်ကိးန့ၢ်အမံၤန့ၣ် အမ့ၢ်ဖျါလီၤဂာ်န့ၣ် ပှၤတိၢ်နီၣ်ဝဲဒၣ်ဘၣ်မးနထံဧါ. ဘျီခဲခဲ ယကိးလၢဆၢတိၢ်ဖျိဘျီဒီး ပှၤဟဲတဲယၤဆၢတိၢ်ဖျိဒီးလီၤ. ပှၤတဲလၢဆၢတိၢ်ဖျိတဲလၢနသု KTLA ထီၣ်ထံကပျၢၤ, ထံကပၢၤန့ၣ် အအဲၣ်ဒိးတဲဒၣ်ထံကပျၢၤစခါ, ယတဲအၢ ထံကပျၢၤစခါလီၤနီၤ တမ့ၢ်ထံကပၢၤဘၣ်နီၤ. ပှၤထါမ့ၢ်ဟ့ၣ်နာ်က့ ယဆိကမိၣ်ထါမ့ၢ်ဟ့ၣ်မ့ၢ်ဂ့ၤ ဘျံးတဝဲၢ်မ့ၢ်ဂ့ၤနီၤ, ပှၤသုးက့နွံ ပှၤသုးက့ယဲၢ် ပှၤသုးက့ဃုမ့ၢ်ဂ့ၤ ထံကပျၢၤ ထံကပၢၤဒုးအကကွၢ်လီၤနီၤ. အဃိသတးန့ၣ် အဝဲဒၣ်ပကတဲတမံၤလၢလၢ ဟးဃုသ့ၣ်ညါတၢ်ဘၣ်ဒီး အဝဲဟးတဲကြီတၢ်န့ၣ်နီၤ. ပတဲဒၣ်ဒုး ပတဲဒိ ပတဲဒၣ်ဒီး အဝဲဒၣ်မ့ၢ်တဘၣ်ဘၣ်န့ၣ် ဘၣ်ဘှီဘၣ်မး ကဲသိးဒီးလၢအဝဲ တဲ အဝဲကဲသိးဒီးလၢအဝဲဆိကမိၣ်ကမၣ်တၢ်လၢသုးခိၣ်လါဖိလၢ သရၣ်ဖိလါန့ၣ် တဲဒၣ်လၢတဂၤဃီ တဲဒၣ်တၢ်ဂ့ၤကလံၣ်လၢအပိာ်မုၣ်ကပၤမတၤဒ်လဲၣ်ကဲန့ၣ်ကဲန့ၣ်. ဘၣ်ဆၣ်သနာ်က့န့ၣ် အဝဲတမဲာ်ဆှးဘၣ်နီၤ, အဝဲတမဲာ်ဆှးဘၣ်. အဝဲစဲးတဲလၢညါလီၤ လၢအကတဲလီၤသးလၢ ယတဲဒၣ်န့ၣ် အကမၣ်လၢလၢသုးခိၣ်လါဖိလၢသရၣ်ဖိလါန့ၣ် တမ့ၢ်တဂၤဃီဘၣ် ဒ်န့ၣ်တရှင်းပြတၢ်ဘၣ်. အဝဲလဲၤလၢမဲာ်ညါလီၤ. အဃိသတးန့ၣ် ပှၤကညီကဲကဲန့ၣ် တဂၤဘျီဒီး နကမၤယဲလဲၣ်နီၤ, တဲတၢ်ဒီးတဲ တဲနာ်က့တမ့ၢ်လၢအဝဲဒၣ်ဘၣ်. ထံကပျၢၤစခါနီၤ, တမ့ၢ်ထံကပၢၤဘၣ်နီၤ, တမ့ၢ်ကပၢၤလၢပှၤဖီတၢ်ဘၣ်, တမ့ၢ်ဆၢတိၢ်လၢပှၤဆှၢအီၣ်အမှံၤသၣ်ဘၣ်. အဃိသတးန့ၣ် ထံကပျၢၤစခါ ဖဲတနံၤညါအံၤန့ၣ် ယထံၣ်လၢအဝဲဒၣ် ဖဲမနၤကၢန့ၣ် ပှၤဆှၢန့ၢ်ယၤ, ဖဲလၢယမံအဆၢကတီၢ်န့ၣ် ပှၤဆှၢန့ၢ်ယၤမ့ၢ်နီၤ, ကဘီယူၤဟဲ, ကဘီယူၤဟဲကွံာ်လီၤန့ၢ်ဝဲဒၣ် ထံကပျၢၤစခါန့ၣ် ပဝဲပ KTLA သုးဖိသ့ၣ်တဖၣ်န့ၣ် ပာ်ဖှိၣ်တၢ်တဘျီက့ၤ အဝဲဒၣ်ဝဲသ့ၣ်ဝဲဝဲဒၣ်ဒုးဝဲဝဲဒၣ်, ဝဲဝဲဒၣ်န့ၣ် အတၢ်အီၣ်တၢ်အီတအိၣ်လၢၤဘၣ်နာ်က့န့ၣ် ပယီၤသ့ၣ်တဖၣ်န့ၣ် ကွံတဖံလီၤ. ကွံတဖံတုၤဒၣ်လဲာ်လၢလၢအဝဲသ့ၣ်န့ၣ် တဘၣ်သးပာ်လီၤဝဲဒၣ်စုကဝဲၤဘၣ်, တဘၣ်သးပာ်လီၤစုကဝဲၤဘၣ်အဃိန့ၣ် ပှၤသ့ၣ်ညါလံ အဝဲသ့ၣ်ဘၣ်ဒိဘၣ်ထံးအါအါဂီၢ်ဂီၢ်, အဝဲသ့ၣ်ဘၣ်ဒိဘၣ်အါအါဂီၢ်ဂီၢ်ဘၣ်, ယဘၣ်ဒိန့ၣ် ကအိၣ်လၢအဂၤ 30 ဘျဲၣ်ညါ တၢ်ပှၤလဲၤခးကိးနံၤဒဲးလီၤနထံၣ်ဧါ. ပှၤလဲၤခးကိးနံၤဒဲးဘျီဒုန့ၣ် အဝဲသ့ၣ်န့ၣ် ခဲခဲကသံၣ်လီၤစှၤ ကျိဖးဒိၣ်ချံအီၤဒီးလီၤစှၤအဃိသတးန့ၣ် အဝဲ KTLA ဟ့ၣ်ဝဲဒၣ်အဝဲသ့ၣ် 5 သီလၢလၢကပာ်လီၤစုကဝဲၤ. မ့မ့ၢ်လၢပယီၤသုးမီၤစိရိၤတဂၤအခီဒုန့ၣ် အတအဲၣ်ဒိးပာ်လီၤစုကဝဲၤနီတစဲးဘၣ်. အတအဲၣ်ဒိးပာ်လီၤစုကဝဲၤဘၣ်ဘျီဒု အဝဲတဲကၠိကဒါတၢ်လၢလၢသုဘၣ်သးထီၣ်န့ၣ်ထီၣ်ခီ, ဝဲဒၣ်ပတခဲ အဝဲသ့ၣ်တခဲဘၣ်မ့ၢ်နီၤ အခီပညီန့ၣ်ကဲန့ၣ်. အဃိန့ၣ် ဖဲဖဲမဟါကၢၤ ဖဲဖဲမနၤကၢၤ ဖဲဖဲမနၤကၢၤန့ၣ် ဟီဒုန့ၣ် မုၢ်ဃုနံၤမုၢ်ဆါခီလၢအဝဲသ့ၣ်အိၣ်န့ၣ် ကဘီယူၤဟဲစၢးလီၤန့ၢ်ဝဲဒၣ် အဝဲသ့ၣ်တၢ်အီၣ် အဝဲသ့ၣ်တၢ်ဘိၣ်န့ၣ် အဘိၣ် 10 ဟဲစၢးလီၤဝဲဒၣ်နီၤ, ဟဲစၢးဒၣ်တၢ်ဘိၣ်န့ၣ် အဘိၣ် 10 န့ၣ် ဟဲလီၤဒၣ်လၢ KTLA အကျါန့ၣ် လွံၢ်ဘိၣ်. ဟဲလဲၤလီၤဒၣ်လၢအဝဲသ့ၣ်ကစၢ်ကျါန့ၣ် အဝဲ အံၤကဘီယူၤအံၤ ကဘီယူၤယူၤလၢတၢ်ဖးဖီန့ၣ် သုကွၢ်ဖျါသ့ၣ်ညါဘၣ် ယမ့ၢ်ယဘၣ်ကွၢ်ညါဖးဆါ အဃိန့ၣ် အဝဲဟဲစၢၤဝဲဒၣ်တၢ်ဘိၣ်န့ၣ် အဘိၣ် 10, အဝဲဒၣ်တၢ်ဘိၣ်န့ၣ် အဘိၣ် 10 လဲၤဝဲဒၣ်လၢအဝဲဒၣ် အဝဲသ့ၣ်တၢ်လီၢ်န့ၣ် လွံၢ်ဘိၣ် လီၤတဲာ်လၢ KTLA အကျါန့ၣ် လွံၢ်ဘိၣ်, လဲၤလၢအဝဲသ့ၣ်တၢ်လီၢ်လွံၢ်ဘိၣ်န့ၣ် ခီဒုန့ၣ် အလၢ တၢ်လၢအဝဲဟးစၢၤလီၤဝဲဒၣ်တၢ်ဘိၣ်န့ၣ် အဝဲအိၣ်လၢအဆိုင်မ့ၢ်နီၤ, မ့မ့ၢ်လၢကျိချံန့ၣ် အိၣ်လၢဝဲဒၣ်လၢ ပျၢ်ယူၤဧါ မတၤဒ်လဲၣ် အဝဲသ့ၣ်တဲဒၣ်အိၣ်တခါ ယတသ့ၣ်ညါဘၣ်. တဲဒၣ်မ့မ့ၢ်လၢကျိချံန့ၣ် အဝဲဟဲ အဝဲသ့ၣ်ပာ်လၢအပနီၣ်တၢ်အီၣ်န့ၣ် ပာ်လၢအပနီၣ်ကသံၣ်န့ၣ် ပာ်လၢအပနီၣ်အံၤန့ၣ်, မ့မ့ၢ်လၢ KTLA အကျါန့ၣ် ဟဲလီၤဝဲဒၣ် အဝဲဒၣ်ကျိချံကျိသၣ်န့ၣ် ကဘၣ်မ့ၢ်ဝဲဒၣ်ဒ်သိးခံဘိၣ်အံၤဆိကမိၣ်, ကသံၣ် အဝဲဟဲဒၣ်ကသံၣ်ကသီတနီၤ ကျိချံကျိသၣ်တနီၤလီၤတဲာ်ဝဲန့ၣ် လၢ KTLA အကျါန့ၣ်နီၤ. အအံၤတၢ်ခါန့ၣ် အဝဲသ့ၣ်ဒိးန့ၢ်ဝဲဒၣ်လၢ ကဘီယူၤဟဲစၢၤလီၤတၢ်လၢထံကပျၢၤစခါမး. အခံမ့ၢ်ဖျိဖျိဒၣ်ဝဲ ပှၤအါဂၤမုၢ်လၢ်ဒံးဝဲ, အမ့ၢ်ဝဲနီၤ. အိၣ်ဒံးဒီဒူၣ်ဒံးနီၤ, အဝဲဒၣ်အံၤ အဝဲသ့ၣ်ဒိးန့ၢ်ယၤ video တခါ အဝဲသ့ၣ်လဲၤဟံးန့ၢ်ဝဲဒၣ်တတၢတဘိၣ်ဒံးလီၤ. အဝဲဒၣ်အန့ၢ်ဒၣ်န့ၣ်လွံၢ်ဘိၣ်မး, ပၣ်ဃုာ်လၢကသံၣ်ကသီယံၤ. တၢ်မ့ၢ်သးလၢအဝဲသ့ၣ်တလဲၤဟံးဘၣ်ဒံးဘၣ် တၢ်လီၤတဲာ်လၢဘိကျါတခါန့ၣ် ခီဒုန့ၣ် အဝဲသ့ၣ်တလဲၤဟံးဘၣ်ဒံးဘၣ်ခံဘိၣ်, ဒ်သိးအဝဲသ့ၣ်ပာ်လၢကလဲၤဟံးဝဲဒၣ် အဝဲသ့ၣ်ပာ်လၢကလဲၤဟံးဝဲဘၣ်ဆၣ်နာ်က့ အတမၤဘၣ်ကးကြီနကိာ်တဂ့ၤ, အတမၤဘၣ်, နကွဲးဝဲကညီကွဲးမ့ၢ်လီၤသု, အဝဲဒၣ် အဃိသတးန့ၣ် တၢ်ဆိၣ်ဂ့ၤဘၣ်ဒီး KTLA ဒီးလံ လဲၤထီၣ်ခးဝဲဒၣ်န့ၢ်ခံသီ န့ၢ်ဒၣ်ဒီးတၢ်ဘိၣ်ဒီးလွံၢ်ဘိၣ်, တၢ်ဘိၣ်ဂ့ၤဒီးတစဲးလံ ဘၣ်ဆၣ်နာ်က့ ထံကပျၢၤစခါန့ၣ် ပမ့ၢ်ဘၣ်တဲလၢ free ကျိချံ, free ကျိချံ ကျိဖးဒိၣ်ချံလဲၤလဲၤလီၤမးနီၤ, အဝဲဒၣ် ခဲခဲအံၤန့ၣ် ဖဲမဟါကၢၤနာ်က့ အဝဲသ့ၣ်ခးလိာ်သးဒီတနံၤအဃိသတးန့ၣ် ခးလိာ်သးဒီတဂီၤညါ, မ့မ့ၢ်လၢပယီၤသုးမီၤစိရိၤန့ၣ် အဝဲဒၣ်ပသ့ၣ်ညါဘၣ်လၢအကျိချံဖးဒိၣ်တအိၣ်လၢၤဘၣ်, အဃိန့ၣ် အဝဲကဘၣ်သးစၢၤထံးဘၣ်ညါလၢကျိဖးဒိၣ်နာ်က့ ဝဲစၢၤထံးဝဲတန့ၢ်လၢၤဘၣ်, လၢအဝဲသ့ၣ်ကိးကဒါဖိလၢစခါလၢအဘူးလၢအဝဲသ့ၣ်အိၣ်တဖျၢၣ်န့ၣ် ဟီဒ်န့ၣ် ကိးဒၣ်လၢ နသုကျိချံမ့ၢ်အိၣ်န့ၣ် ဆှၢန့ၢ်လီၤသးက့ၤ, လၢဝဲတဒူၣ်နာ်က့တဲဝဲပှၤနာ်က့ ပကျိချံလီၤစး ပကျိချံတအိၣ်ယံၤဘၣ်, အဃိသတးန့ၣ် ပမ့ၢ်ဘၣ်တဲန့ၣ် အဝဲသ့ၣ်ကျိချံကျိသၣ်နာ်က့လီၤစှၤကွ့ၢ်ကွ့ၢ်လီၤနီၤ, လီၤစှၤကွ့ၢ်ကွ့ၢ်လီၤ, လၢတၢ်န့ၣ်အဖီခိၣ်န့ၣ် အဝဲသ့ၣ်ခဲခဲနာ်က့န့ၣ် ခး KTLA ခးထီၣ်အဝဲသ့ၣ်လၢ sniper တထံၣ်ခံထံၣ် တထံၣ်ခံထံၣ်နာ်က့န့ၣ် အဝဲသ့ၣ်တခးလီၤတၢ်လၢၤဘၣ် န့ၣ် အဝဲဒၣ်ပထံၣ်ဘၣ်လၢအဝဲသ့ၣ်ဂံၢ်လီၤစၢ်ဖးဒိၣ်လံမ့ၢ်နီၤ, ဒီးဖဲအဝဲကဲဒၣ်တၢ်ကစီၣ်လၢအမုာ်တခါလၢ ပဝဲဒၣ်ပပှၤကလုာ်ပပှၤကညီဖိသ့ၣ်တဖၣ်အကျါလီၤ. ထံကပျၢၤဒ်အမ့ၢ် ပမ့ၢ်ဘၣ်သးတဲန့ၣ် ပှၤမ့ၢ်ထီၣ်စဲးတဲာ် ကျိချံမ့ၢ်လၢပှဲၤပှဲၤ အမ့ၢ်ထီၣ်စဲးတဲာ်န့ၣ် အဝဲန့ၢ်ဒုန့ၢ်ဖးယံာ်လံ ဘၣ်မနုၤအဃိသတးလဲၣ်, ဖဲလၢ အဝဲသ့ၣ်ထီၣ်ဝဲတတၢတနွံခံနွံန့ၣ် သုးခိၣ်လါဖိအပှၤသံယဲၢ်ဂၤဒၣ်ရဲၣ်န့ၣ်ဧါ, အဝဲဒၣ်ကဘီယူၤဟဲကွံာ်လီၤကျိချံကျိသၣ်န့ၣ် သံယဲၢ်ဂၤဒၣ်ရဲၣ်န့ၣ် လၢအဝဲခံဂၤန့ၣ်မး နဃုဂဲၤက့ၤအခီမးတဘၣ်လၢၤဒီး လၢပှၤကလုာ်ခူၣ်လီၤဂီၢ် နဃုဂဲၤက့ၤအခီတဘၣ်လၢၤဘၣ် ဘၣ်တီတီအဃိသတးန့ၣ်, ဖဲန့ၣ်ဘျီဒုန့ၣ် တၢ်ဂ့ၢ်တၢ်ကျိၤကဲထီၣ်လၢ ကၠီစၢ်လိအတၢ်ဂ့ၢ်ဖဲန့ၣ် DKBA အတၢ်ဂ့ၢ်ဖဲန့ၣ် ဝံစီၤအ့ကလံအတၢ်ဂ့ၢ်ဖဲန့ၣ် လၢပှၤကခးထံကပျၢၤတဖျၢၣ်န့ၣ် အဝဲဒၣ်တချုးတခံလၢာ် ကနဲၣ်လီၤဘၣ်ဟးဃ့ ဝဲဘၣ်ဟးစ့တၢ်ဂ့ၢ်တၢ်ကျိၤတဒူၣ်န့ၣ်ထံဧါ. အန့ၣ်ဘၣ်ဆၣ်သနာ်က့ဒီး ပှၤ KTLA န့ၣ် တနီၤစိးဘၣ်, စ့တၢ်ဂ့ၢ်ဒူၣ်န့ၣ်စ့လီၤ, ကဝီၤဃာ်စခါဒူၣ်န့ၣ် ကဝီၤဃာ်လီၤ. အဃိသတးန့ၣ် ပပှၤကလုာ်န့ၣ် ပမ့ၢ်ဘၣ်တဲန့ၣ် ပဟ့ၣ်ဂံၢ်ဟ့ၣ်ဘါမ့ၢ်တသ့ဘၣ်ဘၣ်န့ၣ် ပတလိၣ်တဲ နနးကလုာ်ကလုာ်ဘၣ်မ့ၢ်နီၤ. ပမ့ၢ်ဘၣ်တဲ အဝဲဒၣ်ထံကပျၢၤစခါန့ၣ် ပှၤပထီၣ်န့ၢ်ခံလါသၢလါလံ, သၢလါနုာ်လီၤလၢတၢ်တလါညါအံၤနာ်က့န့ၣ် ပှၤဒွးဒၣ်လၢမုၢ်နံၤမုၢ်သီလၢပစးထီၣ်ဒီးတုၤလၢမုၢ်မဆါတနံၤညါလီၤ. လၢပခးတသ့ဘၣ် ပဘၣ် အဝဲဒၣ်ပဘၣ်ရှဲတၢ်ဂ့ၢ်တၢ်ကျိၤလၢအဘၢၣ်စူးဘၢၣ်စၢၤဒူၣ်န့ၣ်ဒုး ပှၤတဒွးဃုာ်ပှၤဘၣ်, ပှၤအဲၣ်ဒိးတဲဆူးတဲဆါ ပှၤအဲၣ်ဒိးဆီၣ်သနံးဒီးပှၤဟးလူၤတဲကြီလီၤ. မ့မ့ၢ်လၢစခါလၢဃၣ်ဃၢၤယဲသိးဒီး ဝ့တူရံမ့ၢ်ဝဲ အထီၣ်ညါတလါလါခံလါလါ, ကဲသိးဒီးကၠီအဲၣ်စ့ဝါဒီးထီၣ်တၢ်လၢမိၢ်ပံၤန့ၣ် စခါဖျၢၣ်နာ်က့ ကၠီအဲၣ်စ့ဝါစးထီၣ်ထီၣ်ညါန့ၣ် လူၢ်သိလါဘဲ ကၠီအဲၣ်စ့ဝါက့ၤန့ၢ်ကဒါ ဖဲ 5 လါဘဲလၢာ်န့ၣ်လီၤမ့ၢ် သုဆိကမိၣ်ပၠးမး. တၢ်လၢစခါတဖျၢၣ်တဖျၢၣ်န့ၣ် အဝဲတညီဘၣ်. နထီၣ်ပှၤစခါလၢနအိၣ်ခိးခးလီၤကဒါပှၤညီန့ၣ် အဝဲဒၣ်နထီၣ်ပှၤစခါဒီးနအိၣ်ခိးခးလီၤညီန့ၣ် အဝဲကွၢ်လီၤ. နထံၣ်ဧါ. အဃိသတးန့ၣ် အဝဲ အကွၢ်ဒ်လဲၣ်န့ၣ် ပှၤအိၣ်ဝဲန့ၣ်ဟီန့ၣ် ပှၤအိၣ်ခိးခးလီၤကဒါနၤ, နၤဟီနလဲၤထီၣ် အံၤန့ၣ်အဃိသတးန့ၣ် ပဘၣ်နၢ်ပၢၢ်ဒၣ်ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် တဘျီတခီၣ်ဝဲပတဲဒၣ်န့ၣ် အဝဲ အဝဲပကတဲလဲၣ် ဆူၣ်သ့ၣ်အိၣ်, ဘၣ်မနုၤလၢဆူၣ်လဲၣ် ခီဖျိလၢတၢ်ကစီၣ်သန့လၢအဂၤသ့ၣ်တဖၣ်န့ၣ် အတၢ်ဆူၣ်ဒီးအဝဲဘၣ်မၤဆူၣ်လီၤ. ခဲခဲအံၤနမ့ၢ်ဘၣ်ကွၢ်က့ၤဒၣ်န့ၣ်က့ အဝဲဒၣ် အောင်ဇေယျစစ်ကြောင်း နာ်က့န့ၣ် အဝဲဂံၢ်ပှၤတဲလၢဂံၢ်ဘါကၢ်လီၤ. ဘၣ်ဆၣ်သနာ်က့န့ၣ် အောင်ဇေယျစစ်ကြောင်း န့ၣ် အဂံၢ်တဘါကၢ်လီၤဘၣ်. ဟဲက့ၤဟ့ၣ်လီၤအသးကိးနံၤဒဲးလီၤလၢ KNLA အကျါန့ၣ် ပှၤတတီၣ်ထီၣ်လၢတၢ်ကစီၣ်အပူၤဘၣ်. လၢတမံၤဂ့ၤတမံၤဂ့ၤန့ၣ် လၢအတဟဲထီၣ်လိၤလိၤလၢ အဝဲဒၣ်အကျဲဘၣ်, ဟဲတရံးလၢသုးက့နွံတပၤ ဟဲတရံးကဒါလၢအဝဲဒၣ် PC အိၣ်တကပၤလၢ PC ဆၢနာ်က့န့ၣ် အိၣ်ဒီဒူၣ်လီၤ မြဝတီ န့ၣ်. အဃိသတးန့ၣ် ပတဘၣ်လိၣ်ပာ်ဆံးပဒုၣ်ပဒါဘၣ်. ပဒုၣ်ပဒါန့ၣ် ဟဲတရံးပှၤဒီယုၢ်လီၤ. ပှၤခဲပာ်လီၤပှၤကျိတဂၤခံဂၤ, ပှၤခဲပာ် ပှၤခဲဟ့ၣ်လီၤပှၤသးတဂၤခံဂၤ, ပှၤသကိးလီၤစှၤ ပှၤတဲလၢပှၤသကိးထီၣ်တန့ၢ်လၢၤဘၣ်. အတၢ်န့ၣ် ပှၤအဲၣ်ဒိးဟဲဟ့ၣ်လီၤသု အဝဲဒၣ် wrong information နီၤ. အဝဲဒၣ်တၢ်ဂ့ၢ်တၢ်ကျိၤအကမူးကမၣ်ဘျီဒုန့ၣ် အဝဲန့ၣ်သုမ့ၢ်နာ်အီၤဘျီန့ၣ် ယဲသိးဒီးလၢနသုနာ်က့သု preparation တအိၣ်ဘၣ်အဃိသတးန့ၣ် ပှၤမၤသုဒ်နီၤ. အဃိန့ၣ် အဲၣ်ဒိးတဲဘၣ်သး အဝဲဒၣ်သုးမုၢ်သံၣ်ဘိလၢအိၣ်ခိး အောင်ဇေယျစစ်ကြောင်း မ့ၢ်ဂ့ၤ, ဒီးသုးမုၢ်သံၣ်ဘိလၢ KTLA တကပၤလၢ အဝဲမၤတၢ်ထံကပျၢၤစခါခဲခဲနာ်က့န့ၣ် မၤလၢအဂ့ၤကတၢၢ်. သုတလိၣ်ဘၣ်ကနၣ်ပှၤကလုၢ်လၢအဝဲဒၣ် line ခိၣ်ဘၣ်. သုကနၣ်ပှၤကလုၢ်လၢ line ခိၣ်နာ်က့ သုကဘၣ်ကွၢ်လၢၤဘၣ်ပတီၢ်ဒံး, ပှၤတၢ်အိၣ်မူပှၤသကဲးပဝး ပှၤစီၤစဲးခဲလၢာ်ခဲဆ့ဒံး. အဃိန့ၣ်ဒီး အဝဲဒၣ် မ့ၢ်ဝဲဒၣ်တၢ်သးမုာ်တခါလၢ KTLA အဝဲဒိးန့ၢ်ဘၣ်ဝဲဒၣ် အဝဲဒၣ် free ကျိချံ န့ၣ်ဒီးလံ, ဒ်ဧါ. အဃိန့ၣ် တၢ်ဆိၣ်ဂ့ၤဘၣ်လီၤ. ပမ့ၢ်ဘၣ်တဲ KTLA အိၣ်ထီၣ်အံၤန့ၣ် တၢ်ဆိၣ်ဂ့ၤဘၣ်အဝဲသ့ၣ်ဒီဒူၣ်ညါ ပမ့ၢ်ဘၣ်တဲန့ၣ်နီၤ. တၢ်ဆိၣ်ဂ့ၤဘၣ်အဒိၣ်ကတၢၢ်တခါန့ၣ် ယကတဲလၢလီၢ်ခံကတၢၢ် ဘၣ်မတၤဒုအဃိသတးန့ၣ် ဘၣ်ဃးဒီးကၠီအဲၣ်စ့ဝါတၢ်ဂ့ၢ်တၢ်ကျိၤလၢအမ့ၢ်ဝဲဒၣ်ကျိၣ်စ့တၢ်ဂ့ၢ်လီၤ ဘံလၣ်မံၤ, ဘံလၣ်မံၤတၢ်ဂ့ၢ်တခါန့ၣ်နီၤ. အဃိသတးန့ၣ် လၢတၢ်န့ၣ်အဖီခိၣ်န့ၣ်နီၤ ဒုးသ့ၣ်ညါဘၣ်ကမျၢၢ်ထံဖိကီၢ်ဖိလၢ ပှၤကညီတနီၤနီၤဆှၢထီၣ်ဝဲဒၣ်တၢ်ကစီၣ်လၢထံချၢကီၢ်ချၢလၢအကမၣ်သ့ၣ်တဖၣ်လၢတဲဝဲဒၣ်လၢ နသုထံကပျၢၤန့ၣ် ပှၤတအိၣ်နီတဂၤလၢၤဘၣ် ဟးလၢကစၢ်ကျိၤအကျါလံ, တၢ်ပစဲးဖိလၢဘိၣ်ၡ့အိၣ်နာ်က့ဒ်န့ၣ် နဘိၣ်ၡ့အိၣ်န့ၣ် အဟဲထီၣ်ထံကပျၢၤန့ၣ် နဘိၣ်ၡ့အိၣ်ဟဲဒိတၢ်ဂီၤလီၤနီၤ. နမ့ၢ်သုမ့ၢ်ထံၣ်ဘိၣ်ၡ့အိၣ် ဆ့ၣ်နီၤဟီၣ်လၢကဘီယူၤဟဲကွံာ်လီၤတၢ်တတၢတဘျီ ဘိၣ်ၡ့အိၣ်န့ၣ် ဆ့ၣ်နီၤဟီၣ်န့ၣ် နသု အဝဲဒၣ်သုကလဲၤတဲယဲလဲၣ် မ့ၢ်ယတသ့ၣ်ညါလၢၤဘၣ်. အဃိန့ၣ် ပှၤကညီတဂၤတဂၤန့ၣ် ယကိာ်ဖိလၢစၢ်လိစၢ်လိတဲ ကဲန့ၣ် ယကိာ်ဖိလၢ KTLA အဝဲဒၣ်ဘိၣ်ၡ့အိၣ်န့ၣ် ပတဲဘၣ်တၢ်ဝံၤလံ KTLA န့ၣ် အတၢ်ဖံးတၢ်မၤတအိၣ်နီတမံၤမံၤဘၣ် အတၢ်ရဲၣ်တၢ်ကျဲၤတအိၣ်နီတမံၤ တၢ်တဲဟးဂီၤမး ပမ့ၢ်ဘၣ်သးတဲန့ၣ် တၢ်တဒူၣ်န့ၣ်ဟီန့ၣ် တၢ်တဲဟးဂီၤ တၢ်တဲလီၤမုာ်လီၤမၢ်တၢ် တၢ်တဲလၢအတဘၣ်ဘၣ်န့ၣ်ဧါ. အဃိသတးန့ၣ် သုတဘၣ်လိၣ်ပှၤကညီလၢဆီၣ်ထွဲ KTLA သ့ၣ်တဖၣ်မ့ၢ်ဂ့ၤ သုတဘၣ်လိၣ်သူၣ်ဆံးသးဆံးဘၣ်. KTLA နာ်က့ ကီၢ်သူလ့ၤအသုးမုၢ်ဒိၣ်နာ်က့န့ၣ် အဂုာ်ကျဲးစၢးခးတၢ်ဒ်သိးဒီးလၢ KNLA အသုးမုၢ်ဒိၣ်စ့ၢ်ကီးလီၤ. ပမ့ၢ်ဘၣ်တဲ KNLA အသုးမုၢ်ဒိၣ်လၢ KTLA အသုးမုၢ်ဒိၣ်ခးတၢ်န့ၣ် KTLA အသုးမုၢ်ဒိၣ်ခးတၢ်န့ၣ် ခးတၢ်လၢတၢ်သူၣ်ကဆှီသးကဆှီလီၤ. အဝဲန့ၣ် ကျိၣ်စ့တၢ်ဂ့ၢ်တၢ်ဘၣ်အၢဘၣ်သီတအိၣ်ဘၣ်. လဲၤပျီပျီရှဲရှဲလီၤ. ခးန့ၢ်ဖိးလၢအဆံးဒီးခးလၢအဖိး, ခးန့ၢ်ဖိးလၢအဒိၣ်ဒီးခးလၢအဒိၣ်. အဝဲဒၣ် မ့ၢ်သ့ထဲလၢဟးအိၣ်ခိးန့ၢ်ပှၤဂ့ၤမ့ၢ်ဂ့ၤ, မ့ၢ်သ့ထဲလၢဟးအိၣ်ကဲတၢ်မၤသဒၢတၢ်မ့ၢ်ဂ့ၤန့ၣ် အဝဲသ့ၣ်မၤဝဲဒၣ်လၢအဂ့ၤကတၢၢ်လီၤ. အဃိန့ၣ် ဖဲတၢ်သ့အိၣ်ဒီးအဝဲသ့ၣ်န့ၣ် အဝဲသ့ၣ်မၤဝဲဒၣ်လီၤနီၤ. လၢတၢ်န့ၣ်အဃိန့ၣ် ပှၤတၢ်တဲအါတဲကၠီၤလၢ social media အခိၣ်လၢတၢ်တဲဆါ KTLA သ့ၣ်တဖၣ်န့ၣ် သုကွၢ်ကဒါက့ၤဝဲကယီကယီခဲလၢာ်ခဲဆ့န့ၣ် ပှၤကညီလၢအတဲဆါဝဲဒၣ် KTLA တဲဆါသုးခိၣ်ကျၢၢ်နၢၤဒါ တဲလၢတၢ်ဂ့ၢ်တၢ်ကျိၤလၢဃၣ်ဃၢၤသ့ၣ်ဂ့ၤန့ၣ် အဝဲသ့ၣ်ထုးထီၣ်ပၠးလၢအ proof အထောက်အထားအိၣ်ပှဲၤဂၤလဲၣ်. တအိၣ်နီတဂၤဘၣ်. တၢ်တဲအၢတဲသီလဲလဲလီၤ. ဝဲဒၣ်ပမ့ၢ်တဲ KNU န့ၣ် အိၣ်ဒီးပထီၣ်ပထါ, ပထီၣ်ပထါလၢပဟးတဲကြီတမ့ၢ်ဘၣ်. ဝဲဒၣ်ပှၤန့ၣ် ပကနၣ်ဒၣ်ယိၤတၢ်ကစီၣ်သန့လၢအဒိၣ်မ့ၢ်ဂ့ၤ, ပယီၤတၢ်ကစီၣ်သန့လၢအဒိၣ်မ့ၢ်ဂ့ၤန့ၣ် ပက့ၤပဲာ်ထံနီၤဖးဒီး ပဒုးသ့ၣ်ညါက့ၤပထံဖိကီၢ်ဖိကမျၢၢ်ကဲကဲန့ၣ်ခီ, တမ့ၢ်လၢပဟးထွ့ထီၣ်တဲန့ၣ်ဘၣ်. အဃိသတးန့ၣ်ဒီး ပှၤကညီလၢဖးကလီၤဝါမ့ၢ်တဘၣ်မ့ၢ်ဂ့ၤန့ၣ် က့ၤထီၣ်ကဒါကၠိဖးပယီၤမ့ၢ်တဘၣ်န့ၣ် ဂုာ်ကျဲးစၢးဖးအါထီၣ်ပယီၤ, မ့တမ့ၢ်ဘၣ်ဒီးန့ၣ် ဟးလူၤကနၣ်န့ၢ်ဝဲတၢ်ကစီၣ်လၢပှၤ translate သ့ၣ်တဖၣ်န့ၣ် အဝဲဟးမီၤလီၤတၢ်ကဲသိးဒီး အဝဲဒၣ် ပှၤပျုၢ်ပှၤကၠီတဂ့ၤမ့ၢ်နီၤ. တနီၤနီၤန့ၣ် live န့ၣ် နလဲၤ comment အီၤန့ၣ် ကွၢ်လီၤန comment န့ၣ် အဝဲဖးတဘၣ်ဘၣ် အဝဲတဲဖးထီသး တၢ်လၢပနတဲ live န့ၣ် ပှၤမ့ၢ်လဲၤ comment နၤ တၢ်ဂ့ၢ်တၢ်ကျိၤတခါ ပတဲဒိနတဲခဲခဲန့ၣ် တဲထံကပျၢၤတၢ်ဂ့ၢ်တၢ်ကျိၤ နသုမ့ၢ် comment ယၤ ဒ့မုၢ်ထံကပျၢၤတၢ်ဂ့ၢ်န့ၣ် ဒ်လဲၣ်မတၤဒ်လဲၣ်န့ၣ် ပဖးလီၤဘျီဒုန့ၣ် ပတဆ့ပတဲဆၢသုယဲန့ၣ်မ့ၢ်နီၤ. တၢ်လၢပ live န့ၣ် ပ goal န့ၣ် ကဘၣ်အိၣ်ဝဲဒၣ်ဒ်န့ၣ် ယဲသိးဒီးလၢ တၢ်လၢန live န့ၣ် ယဲသိးဒီးလၢနအိးထီၣ်ဂၤ comment ဒ်န့ၣ် ယဲသိးဒီးလၢပှၤခဲသံကွၢ်နၤတၢ်ဂ့ၢ်တၢ်ကျိၤလၢနကဘၣ်စံးဆၢ တမ့ၢ်လၢနဘၣ်တၢ်တဲလၢနဘၣ်သးတဲ နတဲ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 ဘျီဒုဒီး မ့ၢ်ဝံၤလီၤဒုဝံၤလီၤ. ဘျီဒုဒီးပှၤ comment နာ်က့နတစံးဆၢဘၣ် ပှၤဝဲဒၣ်နာ်က့ အဝဲဖျါက့လၢပှၤမဲာ်ဘျီၣ်လၢ အဝဲဟးလၢ အဝဲဒၣ်ကျဲပူၤလီၤမ့ၢ်နီၤ. ယကဲန့ၣ် အဃိန့ၣ် ဝဲန့ၣ်ဟီဒုန့ၣ် ဘၣ်ဃးဒီးထံကပျၢၤစခါလၢပှၤကညီတနီၤနီၤ ဘၣ်သးသ့ၣ်ညါလၢအဆံးအန့ၣ်အိၣ်တုၤဖဲလံလဲၣ်နီၤ. သုကထံၣ်ဘၣ်လၢ live ခိၣ်လီၤ ပှၤကညီတနီၤနီၤဒုးတီၣ်ထီၣ်ဝဲအိၣ်လံ. ပှၤဒုးတီၣ်ထီၣ်တၢ်ချ့မး အဝဲဒၣ်တၢ်လၢ KTLA ကီၢ်သူလ့ၤအသုးမုၢ်ဒိၣ်န့ၣ် ပမ့ၢ်တဲလၢမ့ၢ်သးသ့မး အဝဲဒိ video မုာ်ဧါ. အဃိသတးန့ၣ် ခဲ ခဲလၢာ်အဝဲဒၣ် ယမ့ၢ်န့ၢ်ထံသဘျ့ကီၢ်သဘျ့လၢကီၢ်သူလ့ၤအပူၤခဲကၢန့ၣ် ပကဘၣ်ယွ့ထီၣ်ဝဲဒၣ် မ့ၢ်သမံမ့ၢ်သါဆိကတီၢ်လီၤလၢအဝဲဒၣ်ကီၢ်သူလ့ၤအသုးမုၢ်ဒိၣ်ကျါန့ၣ်, ဝဲန့ၣ် အဝဲဒၣ်မ့ၢ်သါလဲလဲ, ဒိတၢ်ဂီၤတကပၤဒ်နီၣ်ဂံၢ်တၢ, ပှၤမ့ၢ်တဲလၢပာ်ထီၣ်ဒံးတဂ့ၤန့ၣ် အိၣ်ခိးမးတချုးဘၣ်. ခိၣ်နၢ်ဟးပ့ၤလဲလိာ် ခိၣ်နၢ်တဲလဲလိာ် နၢ်ပူၤအိၣ်လိာ်ဒံးအီၤ, စ့မး တၢ်မ့ၢ်သးတဘၣ်နီတမံၤဘၣ် အဝဲသ့ၣ်ပာ်အီၤဒီးပထံၣ်ဘၣ်က့ၤ, ဒီးပကဘီယူၤမ့ၢ်ဟဲစၢၤလီၤတၢ်ဒီး အဝဲသ့ၣ်ကစၢ်ယံလီၤဘၣ်စံၣ်ဒံးဧါ, မၤထီၣ်ဝဲ, မ့ၢ်တသ့ၣ်ညါတၢ်ဘံၣ်တၢ်ဘၢဘၣ်န့ၣ် အဝဲပတဲတကဲလၢၤဘၣ်မး, တၢ်တဒူၣ်န့ၣ် ပဘၣ်သိၣ်က့ၤတၢ်လီၤသးမၤတကဲလၢၤဘၣ်, ဆိးက့လၢာ်လံဧါ. အဃိန့ၣ် အဝဲန့ၣ်ကဲဒၣ်ထံကပျၢၤအဆ့ၣ်အန့ၣ် ထံကပျၢၤအဝဲဒၣ် အအံၤတနံၤညါအံၤလၢခဲမုၢ်ဆ့ၣ်န့ၣ် သုကနၢ်ဟူအါထီၣ်ဝဲဒၣ်ထံကပျၢၤတၢ်ဂ့ၢ်တၢ်ကျိၤတစဲးတမှဲၤလီၤ. ဘၣ်မနုၤအဃိသးလဲၣ်, အဝဲသ့ၣ်နာ်က့အပှၤဘၣ်ဒိအကသံၣ်ကသီန့ၣ် အလဲၤတတုၤလၢအတလီၤတဲာ်လၢအဝဲသ့ၣ်အိၣ်ဘၣ်. အကသံၣ်ကသီဟဲလီၤတဲာ်ကဒါလၢ ပှၤ KTLA အကျါအဃိသတးန့ၣ် ယဆိကမိၣ် အဝဲန့ၣ်ဒုး အဝဲသ့ၣ်န့ၢ်တၢ်အီၣ်ဒုးန့ၣ်မး အပှၤဒုးဘၣ်ဒိအါက့ၤ ဒီးပှၤကညီလၢမၤ ပှၤကညီလၢဆၢပယီၤလၢထံကပျၢၤစခါဒုးနာ်က့အဝဲတအိၣ်လၢၤဘၣ်. ခဲခဲန့ၣ် တလဲၤထီၣ်စခါလၢၤဘၣ်ညီဘၣ်. သုဆိကမိၣ်န့ၣ် ဘိးစၢ်လိနာ်က့ အမ့ၢ်ပာ်လၢပှၤကျါခဲခဲ နဆိကမိၣ်န့ၣ် ထံကပျၢၤစခါန့ၣ် ပှၤထီၣ်ကန့ၢ်တုၤလၢ အဝဲဒၣ်အပတီၢ်တတုၤယၤ အတတုၤဘၣ်. အဘၣ်မတၤဒ်အဃိသတးလဲၣ်န့ၣ် အဝဲသ့ၣ်န့ၣ် လဲၤအီသံးလီၤဒီး လဲၤအီသံးမ့ၢ်ဝံၤလီၤဒုးဒီးတုၤလၢ တၢ်ကရၢကရိ သမုၣ်သကိးမ့ၢ်တဲအါတၢ်တစဲးတမှဲၤလီၤ အဝဲသ့ၣ်ဝံထီၣ်သး အဝဲသ့ၣ်မၤမတၤဒ် အတဂ့ၤဘၣ်မး. အဃိန့ၣ် ပှၤဒိအိၣ်ဘှံးဘိးစၢ်လိန့ၣ်အဂ့ၤလီၤ. ဘိးစၢ်လိနာ်က့ ယဆိကမိၣ်ဒီး အမ့ၢ်သ့ၣ်ညါလီၤအသးဘၣ်သးမၤလၢအပှၤကလုာ်အဂီၢ်ဒီးန့ၣ် ကဘၣ်ဘှီလီၤအသးဒီးက့ၤမၤကဒါမး. တၢ်လၢပကဲခိၣ်နၢ်တဂၤ ပကအီၣ်သးလၢသုးရ့ၣ်ခိၣ်န့ၣ် တၢ်လၢသုးရ့ၣ်ခိၣ်တဂၤအမူဒါန့ၣ် ပကဘၣ်သ့ၣ်ညါလီၤ. သုးရ့ၣ်ခိၣ်တဂၤန့ၣ် တမ့ၢ်လၢသုး အဝဲဒၣ်သုးရှ့ၣ်ခိၣ် အဝဲဒၣ်တပျ့ၤသ့ၣ်ခံပျ့ၤသ့ၣ်တဒူၣ်န့ၣ်ဘၣ်. အဃိသတးန့ၣ် ခဲခဲအံၤန့ၣ် ပနၢ်ဟူဘၣ်လၢ အဝဲဒၣ်ထံကပျၢၤ အဝဲဒၣ်တၢ်လီၢ်တၢ်ကျဲနာ်က့ အဝဲဒၣ်အဆ့ၣ်န့ၣ်ဂ့ၤဒီးအဃိသတးန့ၣ် ပသးခုဒိၣ်မးလီၤ. လၢသုးက့ဃုအပူၤ ပမ့ၢ်ဒိးန့ၢ်ဘၣ်ဒီးအဝဲဒၣ် စခါလၢမ့ၢ်ကလီၤပှီၢ်ဒီးတဖျၢၣ်ဒီးခီန့ၣ် အဝဲကဲဒၣ်ပပှၤကလုာ်ဒုး တၢ်လီၢ်တၢ်ကျဲကအါထီၣ်တစဲးတစဲးတစဲးမးနီၤ. အဃိန့ၣ် အဝဲဒၣ်တနံၤညါအံၤဒီး BGF သုးခိၣ်တဂၤ စီၤကီၢ်လါဟ့, နသုသ့ၣ်ညါ, BGF အခိၣ်တဂၤ စီၤကီၢ်လါဟ့န့ၣ်, စီၤကီၢ်လါဟ့သုသ့ၣ်ညါသ့, ယမ့ၢ်စီၤကီၢ်လါဟ့ဒံဧါ, ဟဲကိးမုာ်ယၤ phone မး, အဒီဖရဲလၢယၤဖးယံာ်လံမး, ယတသ့ၣ်ညါလၢအဝဲဒီဖရဲလၢယၤဘၣ်. ဟဲတဲသကိးလၢယၤဖးယံာ်လံ, ယဘၣ်တသ့ၣ်ညါလၢကီၢ်လါဟ့ဘၣ်ဟီ. လဲၣ်, ယဘၣ်တသ့ၣ်ညါလၢကီၢ်လါဟ့ဘၣ်. အဝဲကဲပှၤမီၢ်ကိၢ်မး, အဝဲကဲပှၤမီၢ်ကိၢ်လီၤဒီး အဝဲဟဲကိးအမီၢ်ကိၢ်မုၣ် phone မး. ပှၤမီၢ်ကိၢ်မုၣ်တဂၤအံၤဒီး ကွၢ်ဝဲဒ် BGF တမုာ်ဒီးမၤယဲလဲၣ်. သုမ့ၢ်ဘၣ်သးဃုဘၣ်သးပှၤမီၢ်ကိၢ်ဧါ, ပှၤထံသီဃဲၤခံဂၤ, ပှၤတၢ်ကြဲၢ်ဧါန့ၣ်, လၢ BGF ကျါန့ၣ် ဒီဝီၢ်ဒီမျိုး ဒီရွှ့ၣ်ဒီမျိုး စုပုစၢၤလိာ်သးညါန့ၣ်, ဒီဝီၢ် အံၤမ့ၢ် BGF အမျိုးလၢမဟါက, ဖဲအံၤမ့ၢ်ကၠီကီၢ်လါဟ့ ဖဲမုၢ်ကယပျးသုအဂီၤတဂၤန့ၣ်, အအံၤတၢ်တဂၤအံၤ အဖိဒိၣ်ခွါထံၣ်ဧါ, အဝဲ အမိၢ်လၢတၢ်တဂၤအံၤန့ၣ် အဒီပုၢ်ဝဲၢ်မး, အဃိန့ၣ် တၢ်တဂၤအံၤန့ၣ် ဖျဲးတပှၢ် KTLA လီၤ, ဖျဲးတကပှၢ်ကတၢၢ်န့ၣ်, တဲအၢတဲသီတၢ်လၢကရူၢ်ပူၤ တဲဟးဂီၤတၢ်လဲလိာ်, ပှၤတဂၤအံၤလီၤမး, လၢကၠီကီၢ်လါဟ့, အဝဲကဲဒၣ်ကၠီကီၢ်လါဟ့ အဝဲဒၣ်အဖိဒိၣ် အတံၤန့ၣ်, အဃိန့ၣ် မ့မ့ၢ် BGF န့ၣ် တတဲဝဲနီတဘျီဘျီဘၣ်, မ့မ့ၢ်လၢ KTLA န့ၣ် တဲတပှၢ်ဝဲလဲလိာ်လီၤ. ဘၣ်မတၤဒ်အဃိသတးလဲၣ် BGF လၢ KNU ခိၣ်နၢ်စှၤဂၤဟီဒ်န့ၣ် ခံပူၤတဆူဃီလဲၤဆူဃီအီၣ်ဒ်သိးဒံဧါ. လၢညါခါနာ်က့ အဝဲဟဲစံယိယၤစ့ၢ်ကီးလီၤ, မ့ၢ်ယမၢယဝၢ်လီၤလၢ KNU ပိာ်မုၣ်ကရၢကျါ မတၤဒ်ကျါ ဟဲစံယိယၤတန့ၢ်ဘၣ်ဘျီဒ်န့ၣ်, ဟးအဲၣ်ဒံးထီၣ်အံၤတၢ်ဂီၤတၢ်ဖီၣ်ဒီဒူၣ်ဒံဧါ, နကွၢ်စၢ်အ Facebook န့ၣ် အိၣ်အဖျၢၣ်လၢ 10 ဘျဲၣ် 20 ညါ, အဝဲဒၣ် အဟးဟံးန့ၢ်ယတၢ်ကလုၢ်, အဝဲကဲသိးအဝဲဟံးန့ၢ်ယကလုၢ်ဘျီ ပှၤဃၣ်ဃၢၤတဂၤတဲအနာ်က့ အဝဲက့ၤထီလၢယကလုၢ်ဘျီဒ်န့ၣ်, အဝဲဟးမၤကဲသိးလၢယကစၢ်ကလုၢ် ယကစၢ်ဝဲဒၣ်ခဲလၢာ်ခဲဆ့ထံၣ်ဧါ. အဃိသတးန့ၣ် ဘၣ်ဃးဒီးလၢ ယၤန့ၣ် ယကဲဝဲဒၣ် အဝဲသ့ၣ်ပာ်ယၤလၢယကဲ KTLA, အဝဲသ့ၣ်ပာ်ယၤလၢယကဲ KTLA အဃိသတးန့ၣ် ခဲခဲန့ၣ် မ့ၢ်မိၢ်န့ၣ်တတဲန့ၢ်တၢ်လၢ KTLA အဂီၢ်လၢၤဘၣ်, အိၣ်တ့ၢ်က့ၤစကဲမူတဂၤလီၤအဃိန့ၣ်, ပကဘၣ်မၤစကဲမူတုၤလၢအန့ၣ်လီၤ. အဝဲသ့ၣ် အဝဲ me too BGF family အဝဲသ့ၣ်ကဘၣ်မၤတၢ်စကဲမူလၢအန့ၣ်လီၤမးနီၤ. နမ့ၢ်ဘၣ် နဘၣ်လဲၤကွၢ်လီၤလၢကရူၢ်ပူၤန့ၣ်, နဘၣ်လဲၤလူၤအဝဲသ့ၣ်အိးထီၣ်လၢကရူၢ်တနီၤနီၤန့ၣ် လဲၤအိးထီၣ်လၢယတၢ်ဂီၤ, ကွဲးလီၤဝဲဒၣ် KTLA မ့ၢ်မတၤဒ်လဲၣ်, အဝဲ ဖုဘီ အတၢ်တခါန့ၣ်န့ၣ် ဘၣ်ဃးဒီးလၢပှၤဒိးအိၣ်ထီၣ်ဒၣ် ဖဲလဲၣ်ပဒိၣ်အသီတဖုန့ၣ် တၢ်လံာ်တဘ့ၣ်န့ၣ် ယတနာ်အီၤလၢ official ဘၣ်, အဝဲလီၤဂာ်လၢပှၤဟးကွဲးတူာ်ထီၣ်ဝဲဒၣ်လီၤမးနီၤ. ပဘၣ်အိၣ်ခိးကွၢ်ယၤစးလၢတယါဝံၤခဲက အဃိသတးန့ၣ် အအံၤမ့ၢ် BGF family ထံၣ်ဧါ, သရၣ်ဝါဒိၣ်အပုၢ်သ့ၣ် သရၣ်ဝါဒိၣ်သ့ၣ်တဒူၣ်န့ၣ် နကွၢ်စၢ်ထံၣ်ဧါ, နကွၢ်ဝဲဃဲဃဲလီၤ, အဝဲသ့ၣ်န့ၣ်လဲၤလၢ federal, အဝဲသ့ၣ်န့ၣ်လဲၤလၢအဝဲဒၣ်လီၤ, ကဲသရၣ်ဒိၣ်နာ်က့ မၤလၢ နိုင်ငံရေး ဘီဒုး, အဝဲ သးစီဆှံမတၤဒုးစီဆှံဒုးန့ၣ် ဟးထီၣ်လၢလံအသ့ၣ်ညါလၢၤဘၣ်. သရၣ်ဒိၣ်သ့ၣ်တအိၣ်လၢသရၣ်ဒိၣ်လီၢ်ဘၣ်. သရၣ်ဒိၣ်နာ်က့တအိၣ်လၢသရၣ်ဒိၣ်လီၢ်ဘၣ်. သီခါနာ်က့တအိၣ်လၢသီခါလီၢ်ဘၣ်. သရၣ်ဒိၣ်လၢသီခါမ့ၢ်တအိၣ်ဘၣ်န့ၣ်မ့ၢ် လၢအဝဲဒၣ်ဟီၣ်ခိၣ်တဘ့ၣ်အချၢလၢ နိုင်ငံရေး အပူၤန့ၣ် ပထံသဘျ့ကီၢ်သဘျ့န့ၣ်လၢထုးလံ. ခီဖျိလၢသရၣ်ဒိၣ်တဒူၣ်အံၤအဃိ, ခီဖျိလၢသီခါတဒူၣ်န့ၣ်အဃိလီၤ. ပထံသဘျ့ကီၢ်သဘျ့တန့ၢ်ဘၣ်. အဘၣ်မတၤဒ်လဲၣ်. ပှၤကမၤတၢ်တမံၤန့ၣ် သီခါဟဲတဲစိာ်ဒီးတၢ်, ဘၣ်န့ၣ်သရၣ်ဒိၣ်နုာ်လီၤစိာ်ဒီး အိၣ်လၢတၢ်အိၣ်ဖှိၣ်ဖဲန့ၣ် ဘၣ်ဒုးဒီး သီခါနာ်က့အအူပာ်တကးအိၣ်မတၤဒုးအိၣ် တၢ်အိၣ်ဖှိၣ်သရၣ်ဒီးအိၣ်ဒီးတၢ်အိၣ်ဖှိၣ် ဘၣ်ဒုးန့ၣ် ကရၢကရိလိာ်သးတဖုန့ၣ် ဘျီဟဲထီဒါသုး ဘၣ်ဒုးန့ၣ်သုးဘၣ်ဟၢနီၤစိာ် အဝဲသ့ၣ်မၤယံာ်ထီၣ်တၢ်ပၢၢ်ဆၢက့ၤပှၤတဒူၣ်န့ၣ် ပှၤတၢ်လၢ တၢ်အိၣ်ဖှိၣ်သရၣ်လၢသီခါသ့ၣ်တဖၣ်အံၤန့ၣ် မ့ၢ်တအိၣ်လၢ နိုင်ငံရေး ကျါဘၣ်န့ၣ် အဂ့ၤကတၢၢ်လီၤ. အဝဲသ့ၣ်နီၢ်နီၢ်န့ၣ် တၢ်အိၣ်ဖှိၣ်သရၣ်မ့ၢ်ဂ့ၤ ကဘၣ်အိၣ်လၢအကစၢ်လီၢ်, တဘၣ်ပာ်သဲးသးလၢ နိုင်ငံရေး ဘၣ်. သီခါနာ်က့ တဘၣ်ပာ်သဲးသးလၢ နိုင်ငံရေး ဘၣ်. ဘၣ်သးဘၣ်သီခါလဲၤလၢဖၠၣ်, ဘၣ်သးဘၣ်ယွၤလဲၤလၢသရိာ်န့ၣ်, တၢ်လၢတၢ်အိၣ်ဖှိၣ်သရၣ်န့ၣ် အဝဲဒၣ်အ ဆက်ဆံရေး န့ၣ် အကဘၣ်အိၣ်ဝဲဒၣ်ဒီး အဝဲဒၣ် ဆက်ဆံရေး န့ၣ် ကဘၣ်အိၣ်ဝဲဒၣ်ဒီးအဝဲ အတၢ်အိၣ်ဖှိၣ်ဖိ ဒီးအသရိာ်ဒီးအယွၤလီၤ. အတဘၣ်ပာ်သဲးသးလၢ politics ဘၣ်. တၢ်လၢ politics န့ၣ် ပှၤကညီကိးဂၤဒဲးန့ၣ် အဝဲမၤထံရူၢ်ကီၢ်သဲးမၤမတၤဒ်မ့ၢ်ဂ့ၤန့ၣ် အတၢ်ဘူၣ်တၢ်ဘါအိၣ်အါမံၤ, အဝဲဒၣ်တၢ်ဘူၣ်တၢ်ဘါခရံာ်ဖိနာ်က့န့ၣ် ကအိၣ်ဒၣ်ဟၢစနံးသ့ ကအိၣ်ဒၣ်ဟၢဖှံထံဘါ အဝဲသီခါသူ, အဝဲ Sunday, Sunday လီၤန့ၣ် အိၣ်ဒံးသရိာ်လီၤဆီလိာ်သးအိၣ်ဒံးဧါ. မ့မ့ၢ်လၢသီခါဒီးခီန့ၣ် အီၣ်ဃဲၤ, အီၣ်ဃဲၤအိၣ်သီခါဒီးသီခါယိယိဒီးအိၣ် သီခါနာ်က့ တမ့ၢ်ထဲလၢဘါသီခါတဖုအိၣ်ဘၣ်. အဃိသတးန့ၣ် မ့မ့ၢ်တၢ်ကဲန့ၣ်ခီန့ၣ် နီၢ်နီၢ်န့ၣ် တၢ်ဘူၣ်တၢ်ဘါဒ်သိးဒီး သရၣ်ဝါဒိၣ်သ့ၣ်ဂ့ၤ involve လၢ အဝဲဒၣ်ဟၢထံရူၢ်ကီၢ်သဲးတကြၢးဘၣ်. တၢ်ကူၣ်ဘၣ်ကူၣ်သ့အိၣ်ဒၣ်ဝဲ အတဝဲသ့ၣ်တကြၢးမၤတၢ်လၢထံရူၢ်ကီၢ်သဲးအပူၤဘၣ်. ဖုကဆၢ အဝဲသ့ၣ် ကယဲၢ်မ့ၢ် KTLA အတၢ်ဂီၤမ့ၢ်ဂ့ၤ KTLA မ့ၢ်ဖိးစီၤတၢ်မ့ၢ်န့ၣ် အဝဲသ့ၣ်လဲၤဟံးန့ၢ်လီၤန့ၣ် ကွဲးတရီတပါဝဲဒၣ်ဘျီန့ၣ် တီၣ်ထီၣ်ဝဲလၢလဲၤခိၣ်မး ပှၤတဂၤအံၤန့ၣ် အဝဲနာ်ကတၢၢ်လီၤ သရၣ်ဝါဒိၣ်အပုၢ်တဂၤန့ၣ် အဃိသတးန့ၣ် ပမ့ၢ်ဘၣ်တဲန့ၣ် သီခါဂ့ၤ အဝဲ သီခါမ့ၢ်ဂ့ၤ တၢ်အိၣ်ဖှိၣ်သရၣ်မ့ၢ်ဂ့ၤန့ၣ် အဂ့ၤကတၢၢ်လီၤ တဘၣ်လိၣ် involve ဘၣ်. မၤပ့ၤပိာ်တၢ် မၤပ့ၤပိာ်တၢ် မၤယံာ်ထီၣ်တၢ်ပၢၢ်ဆၢန့ၣ် ကွၢ်စၢ်လၢဖးအါသ့ၣ်န့ၣ် အဝဲသ့ၣ်အိၣ်ဖှိၣ်ဒၣ် ပှၤဟၢသီခါတၢ်အိၣ်ဖှိၣ်သရၣ်မတၤလဲၣ် အိၣ်ဖှိၣ်ဒၣ်လၢကပာ်ပတုာ်ဝဲဒၣ်တၢ်ဒုးတၢ်ယၤ လၢအဝဲဒၣ်သုးက့နွံတဘ့ၣ်အပူၤ တၢ်လၢသုးက့တဘ့ၣ်တုၤလၢတၢတုၤလၢဝဲဒၣ်န့ၣ် အမဲရကၤကီၢ်ဂ့ၤ ကီၢ်ဖဲလဲၣ်တဘ့ၣ်ဂ့ၤတဘ့ၣ်ဂ့ၤ နမ့ၢ်ဒုးန့ၢ်က့ၤနထံသဘျ့ကီၢ်သဘျ့ နပာ်တ့ၢ်လၢအဝဲဒၣ် အဝဲ peaceful သုးက့တၢ်လီၢ်တက့ဖိတ state တဘ့ၣ်ဖိ ဘၣ်ဒီးနဟးဒုးလၢဃၣ်ဃၢၤ နမၤသ့ဧါ နမၤသ့ဧါ တၢ်တဒူၣ်န့ၣ်လီၤ တၢ်မၤအါထီၣ်တၢ် တၢ်မၤစိာ်တၢ် အအံၤနကွၢ်ဝဲလၢ KNU တၢ်ကရၢကရိအပူၤမ့ၢ်ဂ့ၤ KTLA တၢ်ကရၢကရိအပူၤမ့ၢ်ဂ့ၤ PC တၢ်ကရၢကရိအပူၤမ့ၢ်ဂ့ၤဒီး အဝဲဒၣ်သီခါမ့တမ့ၢ်ဘၣ် တၢ်အိၣ်ဖှိၣ်သရၣ်တဒူၣ်န့ၣ်လီၤစိာ် အစိာ်တၢ်တဒူၣ်န့ၣ်လီၤ. နီၢ်နီၢ်န့ၣ် တၢ်အိၣ်ဖှိၣ်သရၣ်န့ၣ် အိၣ်လၢအဝဲဒၣ် အိၣ်လၢအဝဲတၢ်အိၣ်ဖှိၣ်ဖိဝံၤန့ၣ် လဲၤလၢသရိာ်ဘျီန့ၣ် အိၣ်လၢအဝဲဘူၣ်ထီၣ်ဘါယွၤဘၣ်လံ ဟဲမၤပ့ၤပိာ်တၢ် လၢအဝဲဒၣ် နိုင်ငံရေး ကျါန့ၣ် ရှုံး ဖးရှုံးညါ အဃိသတးန့ၣ် အံၤသရၣ်ဝါဒိၣ်သ့ၣ်ဒုးနာ်က့ ပှၤကဲသရူးသရၣ်လီၤ ပာ်ထီၣ်ဝဲဒၣ်ဒိၣ်တံၢ်န့ၣ်ဧါ အဝဲသ့ၣ်လဲၤထီၣ်ကၠိလၢ India ဖျိဧါ ဖဲလဲၣ်သ့ၣ်ညါဘၣ် နကွၢ်စၢ်လၢ ဘၣ်သးထီၣ်ဝဲဒၣ် လံာ်စီဆှံကၠိခိၣ်န့ၣ်မး မၤမုာ်တပှၢ်ဝဲဒၣ်မုာ်လံာ်စီဆှံကၠိခိၣ်လၢအပူၤကွံာ်တဂၤဖျိးဝံၤပူၣ်မး ဟးလူၤဂုာ်အနူၢ်အနါလဲၣ်လီၤ ပှၤသ့ၣ်တဖၣ်န့ၣ်န့ၣ် ဟဲပၢတၢ်လၢ KNU ကျါန့ၣ် ကမၤမတၤဒ်လဲၣ် ဟဲ represent ပျးဝဲဒၣ် KNU တၢ်ပၢတၢ်ပြးဒီတဖုန့ၣ် အဃိန့ၣ် သီခါတအိၣ်လၢသီခါလီၢ်ဘၣ် တၢ်အိၣ်ဖှိၣ်သရၣ်လၢတၢ်အိၣ်ဖှိၣ်သရၣ်တအိၣ်လၢတၢ်အိၣ်ဖှိၣ်သရၣ်လီၢ်ဘၣ် တၢ်နာ်တပှၢ်လီၤ. မ့ၢ်ဝံၤလီၤဒ်န့ၣ် ပှၤဘါယွၤတနီၤနီၤန့ၣ် အါနၢ်ကဒါက့ၤဒီးတၢ်အိၣ်ဖှိၣ်သရၣ် မ့ၢ်တဲဒၣ်လၢထံရူၢ်ကီၢ်သဲးန့ၣ် ဟဲမၤပာ်သဲးသးတဂၤဒီးအါနၢ် မ့မ့ၢ်လၢ ဘါသီခါတကပၤဒီးတဲဒီးသီခါဒီးအါနၢ်တၢ်ပာ်ဒိၣ်ပာ်ကဲဝဲ အဃိန့ၣ် တၢ်သ့ၣ်တဖၣ်န့ၣ် နီၢ်တလိၣ်လၢပှၤတဲဝဲသ့ၣ်ဘၣ် သ့ၣ်ကစၢ်ဘၣ်သ့ၣ်ညါလီၤအသး အဃိသတးန့ၣ် ကၠီကီၢ်လါဟ့ စီကီၢ်လါဟ့ အဝဲဟဲ friend လၢယၤဖးယံာ်လံ အဟဲသံကွၢ်ဖဲယၤဒ် အဝဲဆိကမိၣ်ဒၣ်လၢယပာ်တၢ်အဲၣ်တီလၢ အဝဲဒၣ်ဖးဒါပံာ်အတံၢ်မး ယတၢ်ယလဲၤဆှၢန့ၢ်မုာ်အတၢ်ကလုၢ်မ့ၢ်ယတၢ်နတံၢ်တဂၤန့ၣ် တအီလုၢ်ထံအီလုၢ်နိ ယကလဲၤပာ်တၢ်အဲၣ်တီလီၤ ယမၤကပ့ၢ်ဝဲလဲၣ် ခီယတၢ်ကလုၢ်အိၣ်မး အဝဲယဆှၢန့ၢ်ကဒါအီၤ ဟဲကိးယၤ phone န့ၣ် ယတဲအီၤဒ်ဧါ, ယ follow ယဝဲတၢ်ကလုၢ်တသီၣ်လၢၤဒီး, အဃိသတးန့ၣ် ယတဲအီၤ, နဖါတၢ်ပံၤ နတံၤနဖါတၢ်ပံၤတဂၤန့ၣ် ဖံကကဲဝဲလဲၣ် တၢ်တအီလုၢ်ထံတၢ်တအီလုၢ် အဝဲဒၣ် နၢပံၤနၢကဖၣ်နၢကဖိ နမၤပ့ၢ်ဧါ, အဝဲတတဲဆဲးနီတမံၤလၢၤမး အဝဲ စီၤကီၢ်လါဟ့န့ၣ်မး, မ့ၢ်တသ့ၣ်ညါမ့ၢ် ယၤယဒီသကိးလၢ BGF က့မ့ၢ်, တုၤလၢယက့ၤကွၢ်ထံအတၢ်ဂီၤမး ယသ့ၣ်ညါလၢ အဝဲဒၣ် ကီၢ်လါဟ့ BGF ကီၢ်လါဟ့ အဃိန့ၣ် တမံၤဂ့ၤတမံၤဂ့ၤ အဝဲန့ၣ်ဘၣ်ဃးဒီးထံကပျၢၤတၢ်ဂ့ၢ်ဒီးဘၣ်ဃးဒီးသရူးသရၣ်သီခါတဒူၣ်န့ၣ်, မ့မ့ၢ်လၢသရူးသရၣ်တနီၤနီၤန့ၣ် အဝဲတ involve လၢဝဲဒၣ်ဘၣ်, သီခါတနီၤနီၤက့ၤအိၣ်လၢကစၢ်ကျိၤကျါ လၢတနီၤနီၤဟီဒ်န့ၣ် အဝဲပှၤသူအီၤဝဲသ့ၣ်မး, ကဲသိးဒီးလၢတၢ်ပၢၢ်ဆၢယံာ်အီၤဝဲ ကဲသိးဒီးလၢတၢ်တမံၤတမံၤ ပှၤကသူလၢဝဲသ့ၣ်မ့ၢ် တၢ်ဘူၣ်တၢ်ဘါခိၣ်တဲ, အဝဲဒၣ်ကမျၢၢ်တဲ, တၢ်အိၣ်ဖှိၣ်တဲ ဘၣ်ဒုဒီး အဝဲသ့ၣ်ကမၤဝဲဒၣ်လၢ ပှၤကဲသိးဒီးပှၤကနၣ်ကစ့ ကဲသိးဒီးလၢ အဝဲဒၣ်ပှၤကနၣ်န့ၣ် ပကတဲလဲၣ် အ reason ကအိၣ်ထီၣ်ဝဲမ့ၢ်နီၤ, အဝဲသ့ၣ်မၤဝဲဒၣ်ဒ်န့ၣ်, အဃိန့ၣ် ပှၤသ့ၣ်တဖၣ်န့ၣ် တမ့ၢ်ပှၤဂ့ၤဘၣ်နီၤ. ဒီးတနံၤညါအံၤဒီး ပှၤဟဲဆၢန့ၢ်ယၤဝဲဒၣ်ဆၢတိၢ်ဖျိတဂၤန့ၣ်, အဝဲဒၣ် အဝဲတၢ်ကစီၣ်ဒီး အဝဲ live အဆၢကတီၢ်ဒုး ယလဲၤကွၢ်အီၤလီၤ, ယလဲၤကွၢ် ယလဲၤ comment ဘၣ်ဒံး, ယလဲၤ comment ဘၣ်ဒံး, အဝဲဒၣ်အ live အဆၢကတီၢ်န့ၣ် အဝဲဖးလံာ်တဘၣ်ဘၣ်ဘီဒုဒီး ပမၤတဘၣ်နီၤ, အဝဲတဲဝဲတၢ်လၢကစၢ်ကျိၤကျါန့ၣ် အဝဲတဲဒၣ်လၢ အဝဲ ပဃ့ဘူၣ်အီၤလၢကီၢ် USA န့ၣ် ဟဲ အတဟဲဘၣ် တဲဒၣ်အဝဲကက့ၤလီၤလၢကီၢ်သူလ့ၤလီၤ. တၢ်လၢပမ့ၢ်ဘူၣ်ဒၣ်န့ၣ် ကီၢ်သူလ့ၤအီၤဒီးပဘူၣ်လီၤ, အမဲရကၤပဘူၣ်လီၤ, ယူရိပဘူၣ်လီၤ, ပဃ့ဘူၣ်အီၤလၢထံဂၤကီၢ်ဂၤ တမ့ၢ်အမဲရကၤဒီးအဝဲဒၣ်ဘၣ်. အဝဲ ဘၣ်ဆၣ်သနာ်က့တမံၤဂ့ၤတမံၤဂ့ၤဒီး အဝဲဖဲန့ၣ်အဆၢကတီၢ်န့ၣ် အဝဲတဲဒီးလၢအဝဲကထုးန့ၢ်ဘၣ်ယကဘီယူၤလဲၣ်, တလိၣ်ထုးန့ၢ်ယကဘီယူၤလၢၤဘၣ် ဆၢတိၢ်ဖျိ လၢနကစၢ်န့ၣ်ဟီ ကဲသိးနတဒိးသန့ၤအီၣ်သးလၢပဒိၣ်ပပှၢ်လၢၤဘၣ်, ကဲသိးဒီးလၢနကလုၢ်လီၤနကစၢ်သးသမူ နဒံၣ်နဖိသ့ၣ်တဖၣ်ကွၢ်လိနၤကသ့အဂီၢ်န့ၣ် နဂုာ်ကျဲးစၢးလၢနကစၢ်န့ၣ် တလိၣ်ထုးအီၣ်န့ၢ်ယကဘီယူၤလၢၤဘၣ်. တလိၣ်ထုးအီၣ်န့ၢ်ယကဘီယူၤလၢၤဘၣ်, ပှၤနဘၣ်ဆိကမိၣ်လီၤသးလၢနကျိၣ်နစ့အိၣ်တဂ့ၤ နတၢ်တအိၣ်နီတမံၤမံၤဘၣ်. လၢလၢအံၤပှၤဟဲလၢယအိၣ်အံၤန့ၣ် ပှၤတဲလၢလၢနမ့ၢ်ခဲပြၢဒၣ်လၢကီၢ် USA န့ၣ် မုၢ်ဂၤတဂၤအိၣ်လၢ California န့ၣ်, အဝဲဒၣ်အိၣ်လၢ California န့ၣ် တဲဒၣ်နမ့ၢ်ကဟဲန့ၣ် တဲကျၢၤဘျီဒီး နပှ့ၤကဘီယူၤလဲၤမးန့ၣ် ကန့ၢ်စၢ်လဲၣ်န့ၣ် ပိာ်မုၣ်ကရၢ မုၣ်ပှၢ်ခံဂၤသၢဂၤလၢ California န့ၣ် ကထုးထီၣ်န့ၢ်နၤကဘီယူၤလၢသၢပီၢ်မ့ၢ်နီၤ. ဝံၤန့ၣ်လၢ Tennessee ဒီး အဝဲကိးယၤ phone တနံၤညါအံၤ နီၢ်ဆၢတိၢ်မ့ၢ်ဟဲန့ၣ် အဝဲမၢယမၤလၢာ်က့ဘၣ်, အဝဲသ့ၣ်ကထုးထီၣ်န့ၢ်ဒၣ် hotel ပှ့ၤ တဲဝဲဒၣ်. အဃိသတးန့ၣ်ဒီး ပမ့ၢ်ဘၣ်တဲဒုးပှၤကညီ KTLA သ့ၣ်တဖၣ်အံၤ အဝဲဆၢမုၢ်လၢ်ကွၢ်ကၠိနၤဒီဒူၣ်ညါလၢနတလိၣ်လၢာ်တၢ်လၢာ်ဘူၣ်လၢာ်စ့ဘၣ်နီၤ. အဃိန့ၣ် ဆၢတိၢ်ဧၢ, နမ့ၢ်ဘူၣ်ဒီး နမ့ၢ်ဘူၣ်ဒုးပပာ်လၢ နမ့ၢ်ဘူၣ်တၢ်ဒုးပပာ်လၢနဘူၣ်တၢ်လီၤ. ပက့ၤလီၤလၢကီၢ်သူလ့ၤမးဘူၣ်တၢ်တမ့ၢ်ဘၣ်, က့မးပ့ၤပိာ်တၢ်တက့ၤ တၢ်မ့ၢ်အဘျုးအဖှိၣ်ဘၣ်. မ့ၢ်ဘူၣ်န့ၣ်ဘူၣ်လိာ်သးလၢထံပှၤထံချၢကီၢ်ချၢတၢ်ဂ့ၢ်ဘၣ်စ့လၢထံချၢကီၢ်ချၢလီၤ. အဝဲဒၣ်က့ၤမၤလၢနနာ်က့အဘျုးအဖှိၣ်တအိၣ်ဘၣ်. အဃိသတးန့ၣ်ဒီး လၢနတဲဒၣ်ဘၣ်ဃးအိၣ်ဒီးတခါဒီး နတဲလၢလၢပှၤ attack နၤလၢ family ဘၣ်မနုၤအဃိသတးလၢနဘၣ် attack ဒၣ်သုးခိၣ်အဲၣ်ခွံလၢသုးခိၣ်ကျၢၢ်နဒါလၢ နဘၣ် attack လၢအဝဲသ့ၣ် family လဲၣ်န့ၣ် ခီဖျိလၢအဝဲသ့ၣ်န့ၣ် ဘၣ်ဆဲးလၢထံရူၢ်ကီၢ်သဲး နဲနဲစ့ၢ်ကီးပဒုး attack နၤလၢ family သ့ၣ်ဂ့ၤန့ၣ် ခီဖျိလၢနပာ်လီၤသးလၢနလုၢ် အဝဲဒၣ်န ပကတဲလဲၣ် နကံၢ်နကၠီလၢပှဲၤလၢန family န family သ့ၣ်တဖၣ်န့ၣ် အကံၢ်အကၠီလၢပှဲၤလၢလၢပှဲၤပှဲၤ အဝဲကဲဝဲလၢပှဲၤအဃိသတးန့ၣ် ဘၣ် attack နၤလီၤ. နမ့ၢ်တအဲၣ်ဒိးလၢပှၤ attack လၢန family ဘၣ်န့ၣ် နဲစ့ၢ်ကီးနတဘၣ်လိၣ်ဟး attack ပှၤ family ဘၣ်. သုးခိၣ်ကျၢၢ်နဒါနာ်က့စ့ၢ်ကီးန့ၣ် အ family တဟဲ attack နၤနီတဂၤဂၤဘၣ်. ပှၤမၤထံရူၢ်ကီၢ်သဲးမုၢ်မဆါတနံၤညါအံၤ အိၣ်ဒၣ်အကစၢ်တဂၤ, ဒီးအမါအမါနာ်က့မၤလၢပိာ်မုၣ်ကရၢတကပၤနာ်က့ အတယံာ်ထီၣ်ဘၣ်နမံၤနီတဘျီဘျီဘၣ်. ဝံၤဒီးသုးခိၣ်အဲၣ်ခွံနာ်က့န့ၣ် အဒံၣ်အဖိသ့ၣ်တဖၣ်န့ၣ် အလဲၤအိၣ်က့ၤအိၣ်ဖဲလဲၣ်နာ်က့န့ၣ် အတမၤလၢထံရူၢ်ကီၢ်သဲးလၢၤဘၣ်. နမ့ၢ်အဲၣ်ဒိးလၢပှၤ attack န family ဘၣ်န့ၣ် ပှၤညီနာ်က့နတလိၣ် attack ဘၣ်. န attack ဘၣ်ညီ နဟး attack ညီလၢ family လဲၣ်လဲၣ်လီၤ. တၢ်လၢပတဲထံရူၢ်ကီၢ်သဲးတမံၤဂ့ၤတမံၤဂ့ၤ ပမၤဝဲဒၣ်တၢ်တမံၤဂ့ၤတမံၤန့ၣ် တၢ်လၢခိၣ်တၢ်လၢနၢ်နာ်က့န့ၣ် ပကဘၣ်လဲၤကိးလၢလၢထွံၣ်လၢထိးလၢမတၤဒုးတရံးဆၣ်အလီၢ်တအိၣ်ဘၣ်. အဝဲန့ၣ်ခီဖျိလၢနသးတဆးဘၣ်အဃိသတးန့ၣ် နကိးဒၣ်ဒ်န့ၣ်လီၤ. ဒီးနမ့ၢ်တအဲၣ်ဒိးလၢပှၤ attack န family ဘၣ်အဃိသတး နဘၣ်လိၣ်ဟး attack ပှၤ family ယဘၣ်. ခီဖျိလၢအဘၣ်ဆဲးလၢထံရူၢ်ကီၢ်သဲးအဃိသတးန့ၣ် နဘၣ်လဲၤ attack နဲစ့ၢ်ကီးနမၤပာ်သဲးသးလၢထံရူၢ်ကီၢ်သဲးအဃိသတးန့ၣ် ကလီၤပှၤလဲၤ attack နၤ. နမ့ၢ်တအဲၣ်ဒိးလၢပှၤလဲၤ attack န family ဘၣ်န့ၣ် နတဘၣ်လိၣ်ဂဲၤထံရူၢ်ကီၢ်သဲးဘၣ်. တၢ်လၢထံရူၢ်ကီၢ်သဲးန့ၣ် ပှၤက attack နၤ family social အဝဲဒၣ်န personal social ခဲလၢာ်ခဲဆ့လီၤ. ဘၣ်မနုၤအဃိသတးလၢပှၤကညီလၢအဂၤသ့ၣ်တဖၣ်န့ၣ် ပှၤတ attack လၢ family problem ဘၣ်လဲၣ်န့ၣ် ခီဖျိလၢအဝဲသ့ၣ်တၢ်တဲန့ၣ် အပတီၢ်တထဲသိးနၤဒီးက attack ဒၣ်ပှၤ personal တဂၤဒီးတဂၤဘၣ်အဃိသတးန့ၣ် ပှၤ attack အီၤဘၣ်. နဲနၤဟီဒီးဘၣ်လဲၤ attack နၤ ခီဖျိလၢနမၤဒ်န့ၣ်အဃိန့ၣ် နဒိးန့ၢ်ဘၣ်ဒ်န့ၣ်လီၤ. ကဲသိးနတဲန့ၣ်မ့ၢ် နဖှံလီၤတၢ်ဒ်န့ၣ် နကူးဘၣ်ဒ်န့ၣ် နကူးဘၣ်ဒ်န့ၣ်လီၤ. နမ့ၢ်လီၢ်ကီဒံး နမ့ၢ်လီၢ်ကီအါထီၣ်ဒံးဝဲဒၣ် န family attack သ့ၣ်တဖၣ်န့ၣ် အိၣ်ဒံးဒီဒူၣ်ဒံး ကိၢ်တဂ့ၤ. လၢနကၠီတဂၤန့ၣ် အသံန့ၣ် နဖိဒိၣ်မုၣ်တဂၤလၢ အဝဲအိၣ်တ့ၢ်ဖိၣ်ဃဲလၢအဖံန့ၣ် ခဲခဲအံၤန့ၣ် ဘၣ်ကီဘၣ်ခဲလဲလိာ်လီၤ. ပှၤစဲးသွဲးလၢသုဆွေသုမျိုးတဂၤဘၣ်တန့ၢ်ဘၣ်. အန့ၣ်န့ၣ် ကဟးတဲဝဲ family န့ၣ် ဆိကမိၣ်တက့ၢ်. နမိၢ်တဂၤန့ၣ် အဝဲ နမိၢ်တဂၤန့ၣ် ကက့ၤလီၤဟံးဝဲလၢအသီတမးတကးဘၣ်ဒီး က့ၤလီၤလၢယိၤကီၢ်ခံဘျီသၢဘျီဒီး အလံၤမုၣ်တဂၤန့ၣ် လဲၤကွၢ်ဝဲပှဲၤဘျီလီၤ. န့ၣ်ကဲဖံတဂၤလၢအသးဆး လၢနဘၣ်ဟးတဲလၢသုးခိၣ်ကျၢၢ်နဒါန့ၣ် အသးတဆးဘၣ်. အဟံၣ်ဖိဃီဖိနာ်က့ ကဲန့ၣ်ကဲန့ၣ် အမါနဟးလူၤအထဲးညါန့ၣ် ခဲလၢာ်ခဲဆ့န့ၣ် တကးဒံးဘၣ်န့ၣ် နကိး KTLA ဒီကတြိၣ်န့ၣ် နတဲပၠးန့ၣ် နတဲထီၣ်ဆိမး KTLA ဒီကတြူၢ်န့ၣ် နမးန့ၣ် ပှၤတဲဖဲန family ဝါ family လီၤန့ၣ် နတူၢ်မ့ၢ်တကဲဘၣ်န့ၣ် နက့ၤဆိကမိၣ်ကဒါနတၢ်တဲဒုးန့ၣ် ခဲလၢာ်ခဲဆ့နဟူးနီၢ်ဆဲးတိၢ်ဆဲးတိၢ်ဖျိ အအံၤနဃ့ဘူၣ်အညီလၢထံလီၢ်ကီၢ်ပူၤလၢတၢ်ဂ့ၢ်မနုၤလီၤ. ယသ့ၣ်ညါ နကဃ့ဘူၣ်အညီလၢထံလီၢ်ကီၢ်ပူၤလၢတနံၤညါအံၤန့ၣ် လၢတၢ်ဂ့ၢ်မနုၤလဲၣ်. နမိၢ်ကက့ၤလီၤဖျီသး July ပှဲၤသီလဲၣ် 12 သီဧါ 13 သီဧါ. နမိၢ်ကက့ၤလီၤဖျီသးအဃိသတးန့ၣ် နကဘၣ်က့ၤလီၤရှဲနမိၢ်မ့ၢ်ဧါ. ဝံၤန့ၣ် နကက့ၤဆဲးဃံသးလၢယဃ့ဘူၣ်အညီလၢယိၤကီၢ် တဲတက့ၢ်. န reason အိၣ်မးနက့ၤလီၤ နဟါ. န reason မ့ၢ်တအိၣ်ဘၣ်နတက့ၤဘၣ်. အဃိသတးန့ၣ် နီၢ်ဆၢတိၢ်ကက့ၤလီၤလၢ နီၢ်ဆၢတိၢ်ကက့ၤလီၤန့ၣ် နီၢ်ဆၢတိၢ်ကက့ၤလီၤဝဲဒၣ်လၢ အဝဲဒၣ်အမိၢ်ကက့ၤလီၤဖျီသး မ့ၢ်အမိၢ်ကက့ၤလီၤဖျီသးလၢပှၤဝၤတဂၤန့ၣ် အဃိသတးန့ၣ် ကက့ၤလီၤ. ဘျီန့ၣ် အဝဲကပာ်သးလၢအဝဲဘူၣ်တၢ်လၢအက့ၤလီၤကဲန့ၣ်ခီ နဟါ နီၢ်ဆၢတိၢ်အ reason မ့ၢ်အိၣ်မး လၢညါခါတဘျီယတဲမုၢ် က့ၤလီၤခီ နမ့ၢ်က့ၤလီၤန့ၣ် December ပကက့ၤလီၤ. နတက့ၤမုၢ် နတဲလၢအကွၢ်န့ၣ် နဖိတအိၣ်ဘၣ်ခီ အမတၤဒ်လဲၣ် တုၤလၢခံလါသၢလါ နတဲမုၢ် နကက့ၤလၢ January နက့ၤလီၤမုၢ် January တုၤနက့ၤလီၤ တုၤလၢန့ၣ်မး နကဃ့ဘူၣ်ကၠိထီၣ်ဘၣ်ညီဒ်န့ၣ် တၢ်လၢပှၤညီလၢအဘူၣ်တၢ်န့ၣ် ဘူၣ်တၢ်လၢဟီၣ်ခိၣ်ဒီတဖျၢၣ်လီၤ. တဘူၣ်တၢ်ဖဲလၢထံလီၢ်ကီၢ်ပူၤ ဖဲလၢကၠီၤဖိလ့ အဝဲဒၣ်အကံၢ်ကဆိးဖးလၢ် ကၠီၤဖိလ့ အဝဲဒၣ်အခီၣ်ဖံးဖးလၢ်ဘၣ်. ပှၤဘူၣ်တၢ်ဘူၣ်တၢ်တၢ်လီၢ်ကိးတီၤဒဲးလီၤ. ဆၢတိၢ်ဖျိ အဃိသတးန့ၣ် ဆၢတိၢ်ဖျိယကတဲနၤ လၢလၢနတဘၣ်လိၣ်ထုးအီၤန့ၣ် ယကဘီယူၤလဲမတၤဒ်လဲၣ်ဘၣ် နဟါ. လၢနၤန့ၣ် ဂုာ်ကျဲးစၢးလၢကဲသိးဒီး နတဘၣ်လိၣ်အီၣ်ပဒိၣ်တၢ်မၤစၢၤလၢၤဘၣ်, နတဘၣ်လိၣ်ဟးဟံးဝဲဖိအဝၤလၢၤဘၣ်န့ၣ် ဂုာ်ကျဲးစၢးဆၢထၢၣ်အီၤလၢနကစၢ်ခီၣ်မ့ၢ်န့ၢ်, ဂုာ်ကျဲးစၢးဆၢထၢၣ်အီၤလၢနကစၢ်ခီၣ်မ့ၢ်န့ၢ်. Too old weather, leader, leader, low leader, low leader လီၢ်ကီၢ်ဝါဒံး. နက့ၤကွၢ်လၢ family history သု, လံလိမတၤဒ်လဲၣ် လီၢ်ကီၢ်ဝါဒံးဒီး လံတဂၤ လီၢ်ကီၢ်ဝါဒံး မၤတၢ်မ့ၢ်ကဲကွၢ်လံာ်ကဲဝဲသ့ၣ်ဖိလဲၤမၤတၢ်မၤ, မ့ၢ်ဧါ. အဃိသတးန့ၣ် နအဲၣ်ထဲးဝဲညီလၢ family န့ၣ်ဘၣ် အဲၣ်ထဲးနၤလၢ family လီၤ. နတလိၣ်တဲလၢ ယတဲနၤတၢ်ထံရူၢ်ကီၢ်သဲးတနၢၤဘၣ် အဃိသတးန့ၣ် ယထဲးနၤ family နအဲၣ်ထဲးတၢ်ခဲလၢာ်န့ၣ် family ခဲလၢာ်လီၤ နဟါ. နၤန့ၣ်မ့ၢ် နတသ့ၣ်ညါဟံၣ်ဖိဃီဖိအဂ့ၢ်အကျိၤဒီး နတသ့ၣ်ညါဝဲဒၣ်ဟံၣ်ဖိဃီဖိအဝဲဒၣ် တဂၤတဂၤအဂ့ၢ်ဘၣ်ဃီ. နမ့ၢ်သ့ၣ်ညါနဟးအဲၣ်ထဲးလၢာ်လၢတုၤလံ ဝဲဒၣ်ပဂ့ၢ်ပကျိၤလၢပှၤကဘၣ်ဟးတဲကဲသိးဒီးနဂ့ၢ်နကျိၤတအိၣ်, ဒီးပဂ့ၢ်ပကျိၤလၢပှၤကဘၣ်လဲၤတဲနၤလၢ ပတၢ်အိၣ်မူန့ၣ်အိၣ်ကဲန့ၣ် ဖံဖိဃီဖိကဲထီၣ်သးကဲန့ၣ် ပှၤဖီၣ်ဆူၣ်ပပုၢ်ပဝဲၢ်ဖဲန့ၣ်ဘျီ ပဟးတဲတၢ်ဒူၣ်န့ၣ်ဟီဒီး ပတဲတၢ်ဒူၣ်န့ၣ်ခီန့ၣ် ကဲထီၣ်သးလၢဖံပူၤဃီပူၤခဲလၢာ်လီၤ. အဃိသတးန့ၣ် ပှၤတဲအဂီၢ် နဟါ. ဒီးပတဲနဂ့ၢ်နကျိၤနာ်က့ တၢ်ဒူၣ်န့ၣ်နာ်က့ တမ့ၢ်အကမၣ်နီတခါဘၣ် ပတဲနၤလၢတၢ်မ့ၢ်တၢ်တီခဲလၢာ်ခဲဆ့လီၤ. ယတဲနီၢ်ဆၢတိၢ်အဂ့ၢ်န့ၣ် တခါမးတကမၣ်ဘၣ်. တၢ်န့ၣ်အဝဲဒၣ်ညၣ်ကိၣ်တကံလိ family ကဲသိးနတဲနီၢ်ဟိထဲဆါလီၤသးတနၤတမၢဧါ, တနၤတမၢဧါ တဘျီတမၢဧါ. နီၢ်ဟိထဲမ့ၢ်ဆါလီၤဘၣ်သးလၢတနၤတမၢတဘျီတမၢတဒူၣ်န့ၣ် နီၢ်ဟိထဲန့ၣ် အလုၢ်အပှ့ၤဒိၣ်မးနဟံၣ်ဖိဃီဖိတဒူၣ်န့ၣ်သု. နမိၢ်မးလဲၤဆါလီၤသးလၢကညီမုၣ်ဖိလ့မး ညၣ်ကိၣ်တကံလိလီၤဒီး နသုဒီပုၢ်ဝဲၢ်ဒီတတြိၣ်န့ၣ် ပိာ်မုၣ်လဲန့ၣ် လဲၤဆါလီၤသးလၢ အဝဲဒၣ်ကညီမုၣ်ဖိလ့န့ၣ် အဝဲ ခါမ့ၢ်ဟ့ၣ်ခဲန့ၣ် ကညီမုၣ်ဖိလ့န့ၣ် အဝဲဒၣ် အမံၤဒိၣ်ကတၢၢ်လီၤလၢလဲၤဆါလီၤသးလၢအီၤစီၤန့ၣ် ညၣ်ကိၣ်တကံလိလီၤဒီး နလဲၤထိၣ်သတြီၤလၢ အဝဲဒၣ်စ့ dollar တမၢမ့ၢ် သုလုၢ်သုပှ့ၤတဒူၣ်န့ၣ် ညၣ်ကိၣ်တကံလိလၢ dollar တမၢသုထိၣ်ပၠးမး နထိၣ်ကန့ၢ်ဧါ. နမ့ၢ်ပပာ်လီၤနဂီၤတဘ့ၣ်လၢန့ၣ် ပဟံးပၠးနီၢ်ဆိလၢနဂီၤန့ၣ် လၢအဂ့ၤကတၢၢ်တဘ့ၣ်ဒံး. ပပၠးလီၤဖဲဘံမညါန့ၣ် 20 dollar မး ပှၤတဟဲ register နီတဂၤ နဆိကမိၣ်လီၤလၢနသးန့ၣ် တလိၣ်ဟး နမ့ၢ်ဘူၣ်တၢ်န့ၣ် တလိၣ်ဟးဃ့ဘူၣ်တၢ်လၢထံလီၢ်ကီၢ်ပူၤလၢကၠီၤဖိလ့ကံၢ်ကဆိးဖးလၢ်ဘၣ် နဟါ. အအံၤနာ်က့ ကၠီၤဖိလ့နာ်က့ နဆိကမိၣ် ကၠီၤလါထီၣ်တအိၣ်လၢၤဘၣ် ပှၤကတ့အီၤန့ၣ် နဟံၣ်အီၤဒီး ကၠီၤလါထီၣ်တအိၣ်လၢၤဘၣ်ဒီး နီၢ်စနိတမၤဃုာ်နၤဘၣ်အံၤနီၤ. အဃိသတးန့ၣ် နဘၣ်က့ၤဒိးသန့ၤသးလၢကၠီၤဖိလ့လီၤ ယသ့ၣ်ညါလံ. ကညီမုၣ် ထါမ့ၢ်ဟ့ၣ်ခဲ ကညီမုၣ်ဖိလ့န့ၣ် ပှၤကညီမုၣ်လဲၤဆါလီၤသးဒီဒူၣ် ညၣ်ကိၣ်တကံလိ ညၣ်ကိၣ်တကံလိ ညၣ်ကိၣ်တကံလိ. နီၢ်ဆၢတိၢ်အ family တဒူၣ်န့ၣ် စးလၢအမိၢ်တုၤလီၤလၢအဖိခဲလၢာ်ခဲဆ့ ညၣ်ကိၣ်တကံလိ. အအံၤနဖိမုၣ်တဂၤန့ၣ် နတဲလၢလၢနယီၤဖးမုၣ်အဝၤဖီၣ်ဆူၣ်န့ၣ် ပှၤဆှၢလီၤန့ၢ်နၤဟ စကဲးတခိၣ်ပှ့ၤဘျီဒုး နအိၣ်မုာ်သ့မုၢ်, အခီၣ်ထံးအိၣ်မုာ်တသ့မုၢ်, တဲအါရၣ်လဲလိာ်မုၢ်, မၤအီၣ်ကျိၣ်မၤအီၣ်စ့တဘၣ်လၢၤဘၣ်န့ၣ် ဟးမၤဟးဂီၤလၢဒံၣ်ဖိမံၤခဲလၢာ်ခဲဆ့. ခဲမုၢ်ဆ့ၣ်န့ၣ်တဲဒီးဃါဒီးခီ, လၢန live ဖဲဆၢကတီၢ်န့ၣ် ယမ့ၢ်လဲၤချုးနၤ ယဲသိးတနံၤညါန့ၣ် ကိးလီၤယၤလၢ live ခိၣ်ဒံး, ပဘၣ်တဲသကိးလၢ live ခိၣ်ကဲတဘျီမး, ပတချုးထံၣ်လီၤ နမ့ၢ်ဘၣ်သးလၢ ပှၤဘၣ်က့ၤထံၣ်နၤလၢကၠီၤဖိလဲအဝဲကံကးဆိလီၤန့ၣ်, ကိးလီၤသးလၢ live ခိၣ်ကဲယဲ, နီၢ်ဆၢတိၢ် ဆၢတိၢ်ဖျိ ပှၤမ့ၢ်ဃ့ဘူးလၢကီၢ်ပူၤ ဃ့ဘူးလၢကီၢ်ကျၢၢ် ပှၤမ့ၢ်တဲက့ၤလီၤခီ မတၤဒ်လဲၣ်ဘျီန့ၣ် အဖိန့ၣ် အကွၢ်တအိၣ်ဘၣ်မ့ၢ်မတၤဒ်လဲၣ်, ပှၤမ့ၢ်ဘူၣ်တၢ်န့ၣ် ထံကီၢ်တဘ့ၣ်တဘ့ၣ်ပှၤဘူးလီၤ. က့ၤဘူၣ်တၢ်ဖဲကီၢ်သူလ့ၤတခါလီၤ ပှၤဝဲန့ၣ် တမ့ၢ်ပှၤသူအီၤသ့ဘၣ်. အဃိန့ၣ် ခဲခဲန့ၣ် ကတဲဘၣ်ဃးဒီး အဲၣ်စ့ဝါတၢ်ဂ့ၢ်လၢပှၤအါဒံအါဂၤတဲလီၤဝဲဒၣ်ဘၣ်ဃးဒီးလၢ ဆီတခွါတၢ်ဂ့ၢ်, ဆီတခွါတၢ်ဂ့ၢ်န့ၣ် အဝဲဒၣ်ဘၣ်တၢ်ထီၣ်န့ၢ်အီၤလၢ ဆီတခွါတၢ်ဂ့ၢ်န့ၣ် ပှၤတနီၤနီၤန့ၣ် တဲလီၤဝဲဒၣ်လၢ ပှၤပဲာ်ထံနီၤဖးတၢ်သ့အိၣ်တဒူၣ်န့ၣ်မး, ပှၤပဲာ်ထံနီၤဖးတၢ်ဒီးသ့တဒူၣ်န့ၣ် သ့ၣ်ညါလၢယကမ့ၢ်ပဲာ်ထံနီၤ ယကပဲာ်ထံနီၤဖးလီၤ. အဝဲသ့ၣ်တဟးက့ၤဃုကွၢ်ကဒါ history ဘၣ်. အဝဲသ့ၣ်မ့ၢ်က့ၤဃုကွၢ်ကဒါ history နာ်က့ တမ့ၢ်နၢ်ပၢၢ်တၢ်ဘၣ်မး, တၢ်နၢ်ပၢၢ်တအိၣ်ဘၣ်ဒီး ပမၤတဘၣ်ဘၣ် ဘၣ်နၢ်ပၢၢ်စၢၤအဝဲသ့ၣ်အဃိန့ၣ် ဘၣ်တဲပှဲၤထီၣ်န့ၢ်အဝဲသ့ၣ်တၢ်ကစီၣ်တစဲးဖိ, တနီၤနီၤန့ၣ် တဲတၢ်ကစီၣ်တလၢပှဲၤဘၣ်အဃိသတးန့ၣ် ပှၤကညီတနီၤနီၤခီဒ်န့ၣ် ဘၣ်ဃးဒီးဆီတခွါတၢ်ဂ့ၢ်လၢ ပယီၤသဒ့ဟဲလီၤဒၣ်လၢကဖီၣ်အဝဲဒၣ်ယိၤကမၤဆူၣ်မၤစီၤဒၣ် ခဲအံၤနူခိၣ်နၢ်လၢဘၣ်ဃးဒီးဆီတခွါအဝဲဒၣ်တၢ်ဂ့ၢ်လၢ အဲၣ်စ့ဝါလဲၤဟံးန့ၢ်ဝဲဒၣ် တၢ်သ့ၣ်တဖၣ်န့ၣ်နီၤ, အဲၣ်စ့ဝါလဲၤမၤဟးဂီၤလဲၤအီၣ်ဟုၣ်ဒၣ် computer အမတၤဒ်လဲၣ်တၢ်သ့ၣ်တဖၣ်န့ၣ်, အဃိသတးန့ၣ်ဒီး လၢတၢ်ဂ့ၢ်တခါန့ၣ် ပှၤကညီအါဒံအါဂၤ တၢ်ကစီၣ်သန့အါဖျၢၣ်လွံၢ်ဖျၢၣ်ယဲၢ်ဖျၢၣ်န့ၣ် ယထံၣ်ဘၣ်လၢ တဂၤန့ၣ် တဲထီၣ်ဒၣ်လၢ ဖဲစ့ဝါလဲၤမၤတၢ်ဆီတခွါန့ၣ် အိၣ်လၢ KTLA အကျါ, ဖဲစ့ဝါလဲၤထီၣ်တၢ်ဆီတခွါန့ၣ် အဲၣ်စ့ဝါန့ၣ် အိၣ်လၢ KTLA အကျါ, ပမ့ၢ်ဘၣ်တဲန့ၣ် ပှၤကမၤဆူၣ်လၢ KTLA ဘၣ်ဆၣ်သနာ်က့ဒီး ခီဖျိလၢ KTLA န့ၣ် အဝဲဒၣ် အတၢ်လီၢ်တၢ်ကျဲတအိၣ်ဘၣ်အဃိန့ၣ် ပှၤမၤတသ့ဘၣ်ဒီး ပှၤလဲၤမၤလၢ KNU, တနီၤနီၤန့ၣ် ပဲာ်ထံနီၤဖးဝဲဒ်န့ၣ်, ဒီးတနီၤနီၤန့ၣ်တဲဒၣ်လၢ ပမ့ၢ်ဘၣ်တဲန့ၣ် အဲၣ်စ့ဝါန့ၣ် အဝဲဒၣ်ဖဲန့ၣ်အဆၢကတီၢ်န့ၣ် ဘၣ်ဆဲးလၢသုးခိၣ်ကျၢၢ်နဒါ အိၣ်ခိး မ့ၢ်ဘၣ်ဆဲးသုးခိၣ်ကျၢၢ်နဒါန့ၣ် အတဘၣ်နီတမံၤဘၣ်, မ့ၢ်ဘၣ်ဆဲးန့ၣ် ဘၣ်ဆဲးထီၣ်ဝဲ, ပကပျးသုလၢ proof မး. ဖဲလၢအဲၣ်စ့ဝါလဲၤထီၣ်ဒၣ်ဆီတခွါ, အဲၣ်စ့ဝါလဲၤထီၣ်ဒၣ်ဆီတခွါန့ၣ် အဝဲဒၣ်န့ၣ်န့ၣ် ဖဲလၢ အဝဲဒၣ် November 13 သီလၢ 14 သီ အိၣ်လၢ video ဖဲန့ၣ်အဆၢကတီၢ်န့ၣ် ပှၤလဲၤကွဲးလီၤလၢ KTLA KNLA PDF ပူးပေါင်း တိုက်ပွဲအောင်မြင်ပြီလို့ ဘယ်သူရေးထားလဲ။ ဘယ်သူတို့ ဘယ်လိုရေးလဲဆိုတော့ KNLA plus PDF ပူးပေါင်းပဲ။ KTLA တပၣ်ဘၣ်. ဘၣ်က့ၤလီၤကဒါတၢ်လီၢ် KT ပှၤတဒူၣ်န့ၣ် ပဲာ်ထံနီၤဖးဒ်န့ၣ် ဖဲန့ၣ်ခါအိၣ်လၢ KTLA ပူၤ ဖဲန့ၣ်ခါအိၣ်လၢ KTLA ပကပျးလၢသုလၢထီၣ်ထါမး. ဒီးဘၣ်ဃးဒီး ဘံလၣ်မံၤတၢ်ဂ့ၢ်တၢ်ကျိၤလၢတၢ်ဆါအီၣ်တၢ်တခါနာ်က့န့ၣ် အဲၣ်စ့ဝါန့ၣ် သ့ၣ်ညါလီၤသးလံတက့ၢ်လီၤ. လၢအမၤမတၤဒုကမၣ်လဲၣ်. အဃိသတးန့ၣ် အဲၣ်စ့ဝါန့ၣ် ပိာ်ဆၣ်လီၤဝဲဒၣ်လၢ အဝဲဒၣ်ဖုတဂၤအိၣ်လၢ PC လၢအမၢလီၤဝဲဒၣ်အပှၤလဲၤမၤ ဘီဒ်န့ၣ် တဲလၢလဲၤလွဲသိစါဝဲဒၣ်အဲၣ်စ့ဝါအမံၤ အဲၣ်စ့ဝါန့ၣ် လဲၤတီထီၣ်တၢ်ဂ့ၢ်တၢ်ကျိၤလၢအဝဲဒၣ် အမါဖိသၣ်မၣ်မိၢ်န့ၣ် လဲၤတဲအီၣ်ဒၣ်တၢ်ဂ့ၢ်တၢ်ကျိၤလၢအမါဖိသၣ်မၣ်မိၢ်ဝံၤန့ၣ် အမါဖိသၣ်မၣ်မိၢ်န့ၣ် တဲလီၤဝဲအညီဝံၤလံ. တဲအါလၢ PC ဖုပှၢ်တဂၤန့ၣ် ပှၤဖီၣ်ချုးလံလၢအပှၤသ့ၣ်ပှၤဖီၣ်ချုးလံ လဲၤဆါအီၣ်တၢ်သ့ၣ် ပှၤသ့ၣ်ညါလၢာ်လံ မတၤဒုမတၤဒု အဃိဘျီန့ၣ် PC ဖုပှၢ်န့ၣ် နာ်က့န့ၣ် အဲၣ်စ့ဝါ မိသွားပြီ အခုက သူတို့ယူထားတဲ့ကိစ္စတွေအကုန်လုံးကတော့ ဘာမှမရှိတော့ဘူး ဘာဖြစ်လဲဆိုတော့ သူတို့ရောင်းစားတာကုန်ပြီ ဘာတွေညာတွေနော် မၣ်မိၢ် live ကတော့ အဲ့ဒီ ဂျွန် 1 ရက်မှာ သူ live အဲ့ဒီကိစ္စကို သူ live လွှင့်တယ်နော် အဲ့ဒီအချိန်မှာ သူပြောတဲ့ PC လီၢ်ဒါ အဲၣ်စ့ဝါ နာမည်လွဲသုံးစားလုပ်ပြီးတော့ သူများဥစ္စာ လက်ခိုးပြီးတော့ သူများဥစ္စာကို လက်ရောင်းတယ် ပြီးတော့ အဲၣ်စ့ဝါနာမည်နဲ့ သူတို့ပြောတယ် ဒါဘာတွေညာတွေနော် အဲ့ဒီကိစ္စ အဲ့ဒီကိစ္စပါတယ်နော် အဲၣ်စ့ဝါ အဲၣ်စ့ဝါ တော်တော်လေးရှုပ်နေပြီအခုနော် အဲၣ်စ့ဝါ တော်တော်လေးရှုပ်နေပြီ အများကြီးပဲရှုပ်တယ် ဒီနေ့ပြောပြမယ်နော် ဒီနေ့ပြောပြမယ် ကျွန်မအကုန်လုံးပြောပြမယ် သေချာနားထောင်နော် သူတယောက် လူများတယောက် လူများတစုကိုပြောမယ်ဆိုရင် ထောက်ထားရှိမှပြောရတယ်နော် ငါတို့ကတော့စုံစမ်းပြီးမှပြောတာ ဒီမှာ ဆီတခွါရတဲ့နေ့ ဆီတခွါရတဲ့နေ့က ဗီဒီယိုတင်တာကတော့ November 14 ရက် 2023 ရတာကတော့ 13 ရက်နော် ဒီမှာ အဲၣ်စ့ဝါ ဒါကတော့ ဆီတခွါရတဲ့နေ့နော် ဆီတခွါရတဲ့နေ့က ချောတခွါရတဲ့နေ့က November 14 ရက်ကတော့ သူများ post ပို့တင်တယ်။ မပြီးခင်ကတော့ ရတဲ့နေ့ကတော့ 13 ရက်ပေါ့နော်။ ဒီမှာနော်၊ 13 ရက်၊ December၊ November 13 ရက် ရတယ်နော်။ အဲ့ဒီတော့ အဲ့ဆေးဝါးစစ်ကြောင်းမှာ သူတို့စာတင်တာ၊ အဲ့ဒီ KNLA လက်အောက်ခံ ပြန်နေတာ သူတို့စာရွက်ထဲမှာ တင်တာကတော့ ဒီမှာ 11 လပိုင်း 6 ရက်ကနေ၊ 11 လပိုင်း 6 ရက်ကနေ သူတို့စာထုတ်ပြီး အဲ့ဆေးဝါးက KNLA လက်အောက်ခံနဲ့ ပြန်ဝင်နေပြီတဲ့။ သူအဲ့ဒါကတော့ ဟန် Lion Battalion စာရွက်နော်၊ ထုတ်ထားတဲ့စာရွက်နော်။ ရက်စွဲ 6 ရက်၊ November 6 ရက်နော်။ သူတို့ချောတခွါတက်ကလေး တက်တုန်းက November 13 ရက်ကနေ ရတာ။ အဲ့ဒီအချိန်မှာ အဲ့ဆေးဝါးက KTLA ဘက်မှာ မရှိတော့ဘူး။ ဘာဖြစ်လို့လဲ၊ သူ KNLA ထဲက ပြန်ဝင်တာ ဟို 6 ရက်ကတည်းကလေ၊ 7 ရက်ကြာမှ အဲ့ဒီချောတခွါက ကျဆုံးသွားတာ။ ပှၤကညီလၢဘၣ်သးတဲဘၣ်သးတၢ်နီၤပ့ၤထံနီၤဖးသ့ၣ်တဖၣ်န့ၣ် က့ၤဃုကဒါက့ၤ ပှၤကညီလၢတ့ထီၣ်ဝဲဒၣ်ဟ အဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အိၣ်လၢစာရွက်စာတမ်းသဲသဲလီၤနီၤ။ ကွၢ်လၢ အကြောင်းအရာ KNLA ကရင်အမျိုးသားလွတ်မြောက်ရေးတပ်မတော်၏ စည်းမျဉ်းစည်းကမ်း ဥပဒေအောက်တွင် ပါဝင်လုပ်ဆောင်ပြီးဖြစ်ကြောင်း နော်။ ဗမာစာဖတ်တာ နားလည်လား။ ဒီ ကျွန်မ ဗမာစာဖတ်တာ နားလည်လားရှင်။ ရေးပေးပါဦးရှင် နော်။ ထုတ်ပြန်ကြေညာချက် Lion Battalion Commando စစ်ကြောင်း နော်။ နောက်တစ်ခေါက် ဖတ်ပြဦးမှာ။ အကြောင်းအရာ KNLA ကရင်အမျိုးသားလွတ်မြောက်ရေးတပ်မတော်၏ စည်းမျဉ်းစည်းကမ်းဥပဒေအောက်တွင် ပါဝင်လုပ်ဆောင်ပြီးဖြစ်ကြောင်း ဒီမှာ နော်။ ဒီ November 6 ရက်ကတည်းက အဲ့ဆေးဝါးက KNLA လက်အောက်ခံကနေ ပြန်နေပြီ။ ချောတခွါတက်တုန်းက အဲ့ဒီ November 13 ရက်ကနေ သူတို့ရတာ၊ 14 ရက်က လိုင်းပေါ်ကနေ သူများပြလိုက်တာနော်။ ကျမတို့က အထောက်အထားနဲ့ စကားပြောနေတာ။ လိုင်းပေါ်ကနေ ဝင်ပြီးတော့ သူများတစ်ယောက်နဲ့တစ်ယောက်ကို သိက္ခာချတာ မဟုတ်ဘူးနော်။ မိမိတို့ Lion စစ်ကြောင်းသည် ယခင်က KTLA လက်အောက်ခံ စစ်ကြောင်းတစ်ကြောင်း ဖြစ်ခဲ့သော်လည်း ယနေ့မှစ၍ KNLA ကရင်အမျိုးသားလွတ်မြောက်ရေးတပ်မတော် အမှတ် 6 နော် တပ်မဟာ၏ ကွပ်ကဲမှုအောက် တရားဝင် ကူးပြောင်းလိုက်ပြီးဖြစ်ပါသည်။ နားလည်လား ဗမာစာ။ ဗမာစာဖတ်တာ နားလည်လားရှင်။ နော်။ ရက်စွဲလည်းရှိတယ်။ November 6 ရက်ကနေ အဲ့ဆေးဝါး KNLA လက်အောက်ခံ ပြန်နေပါပြီရှင်။ ချောတခွါတက်တုန်းကလည်း November 13 ရက်မှ ရပါတယ်ရှင် နော်။ အ့အ့ မၤတၢ်ကစီၣ်သန့တဒူၣ်န့ၣ် မၤမတၤဒ်တၢ်ကစီၣ်သန့လဲၣ်ဟါ။ နံပါတ် 2 ရှေ့ဆက်ဆောင်ရွက်မယ့် စစ်ရေးတာဝန်များအား KNLA ကရင်အမျိုးသားလွတ်မြောက်ရေးတပ်မတော်၏ စည်းမျဉ်းစည်းကမ်းဥပဒေများနှင့်အညီ အာဏာရှင်စနစ်ကျဆုံးရေး ပူးပေါင်းတပ်ဖွဲ့များနှင့် အတူတကွ ဆက်လက်တိုက်ပွဲဝင်သွားမည်ဖြစ်ပါသည်။ နားလည်လား။ ဗမာစာဖတ်တာ နားလည်လား။ နားလည်တယ်ဆိုရင် ဘယ်သူပဲ KTLA ကို ပြောပြော သိလား။ ဒီမှာ သခင်မရှိတယ်နော်။ ဒီမှာ သခင်မရှိတယ်။ နံပါတ် 3 သို့ဖြစ်ပါ၍ နော် Lion စစ်ကြောင်းသည် KNLA ကရင်အမျိုးသားလွတ်မြောက်ရေးတပ်မတော် အမှတ် 6 တပ်မဟာ လက်အောက်ခံ စစ်ကြောင်းဖြစ်ပါကြောင်း အများပြည်သူသိရှိနိုင်ရန် အသိပေးထုတ်ပြန်အပ်ပါသည်။ နားလည်လား။ ဖတ်တာ နားလည်မှာပေါ့နော်။ ဗိုလ်အဲ့ဆေးဝါးစစ်ကြောင်းမှူး Lion Battalion ဒီမှာ စာရွက်နော်။ ပြောလိုက်စမ်း နင်တို့၊ နင်တို့ ဘယ်လောက်ပဲ KTLA ကို နှိပ်စက် နှိပ်စက် သိလား။ ဒါတွေ ဒါစာရွက်တွေ ဖတ်စရာမလိုပါဘူး။ အမှန်တကယ်ဆိုရင် ဒီစာရွက်တွေ ဖတ်စရာမလိုဘူး။ နသုက့ၤကွၢ်ဒၣ်ဖဲလၢ နီၢ်နီၢ်န့ၣ် လံာ်မးဘၣ်လိာ်ဖးဘၣ်။ သုက့ၤကွၢ်ကဒါဖဲလၢ ဆီတခွါ အဲၣ်စ့ဝါဒိးန့ၢ်ဝဲဒၣ်ကျိချံကျိသၣ် ကျိအခိၣ် 60 ဘျဲၣ်နီၤ, ကျိအခိၣ် 60 ဘျဲၣ် 70 ဘျဲၣ် ဟးက့ၤကၠီၤလၢ KTLA အိၣ်ပှဲၤပှဲၤခါလဲၣ်. KNLA တဲလၢလၢ အဲၣ်စ့ဝါန့ၣ် ကဲ KNLA ဒီးဟံးဝဲခဲလၢာ်ခဲဆ့လီၤဒီး မ့ၢ်ယၤ ဒါကတော့ အကြောင်းပြချက်ပဲလေနော်. ပှၤ ပဲာ်ထံနီၤဖးတၢ်သ့တဒူၣ်န့ၣ် ဖးသ့ညါ လီၢ်ကီၢ်လ့ၣ်တဂၤန့ၣ် ဟဲတဲလၢယအိၣ်န့ၣ်နီၤ, ဟဲလီၢ်ကီၢ်လ့ၣ်တဂၤဟဲဃ့န့ၢ်စ့ၢ်ကီးလီၤနီၤ. ရက်စွဲကတော့ November 6 ရက်နေ့ ရက်စွဲဖြစ်ပါတယ်ရှင်. ဆီတခွါရခဲ့တဲ့ ရတုန်းကတော့ November 13 ရက်ပါရှင်။ 7 ရက် နောက်ကပေါ့နော်။ ပြောချင် သိလား။ ပြောမယ်ဆိုရင် အများအပြားပဲ သိလား။ ယဖးပယီၤသုကနၣ်သ့ဧါ. ပယီၤန့ၣ် နဖးယဲသိးဒီးလၢအစးလိဘီ မ့ၢ်ကမၣ်သ့ၣ်အဝဲဒၣ် အခီပညီလဲၤကဒါဖးယံၤသ့ၣ်ဝံၤလီၤ. ကဲသိးနီၢ်ဆဲးတိၢ်ကိးဝဲဒၣ် bitch လၢ bitch န့ၣ်ဒ်ဧါ, အဝဲဒၣ်ကဲထီၣ်ပီၣ်လဲၣ် အဝဲဒၣ် ကဲလဲၣ် အဝဲဒၣ်ကဲသိးဒီးလၢ အဲၣ်ဒိးကိးဒၣ်လၢဃဲသဲမိၢ်ဧါ မတၤဒုမိၢ်လဲၣ် အတၢ်လဲၤကဲအီၤန့ၣ်လၢပီၣ်လဲၣ်နံၤဒ်ဧါ. အဃိသတးန့ၣ် တဘျီတခီၣ် ပဖးလံာ်နာ်က့ ပ pronunciation မ့ၢ်တဘၣ်ဘၣ်န့ၣ် ပှၤနၢ်ပၢၢ်ကမၣ်ဝဲအိၣ်ယံၤမ့ၢ်နီၤ. ကဲသိးဆီလၢဆီ ဆီလၢဆီ အဲ့ဒီတော့ ဘာမှ ထူထူထွေထွေ KTLA တွေ ပူစရာမလိုဘူး။ ဘာမှ ထူထူထွေထွေ ရှင်းပြစရာလည်း မလိုတော့ဘူးလေ။ ဟုတ်တယ်မဟုတ်လား။ လူ အခုက စာရွက်နဲ့ အလုပ်လုပ်နေတယ်လေ။ ထောက်ပြချက်နဲ့ အလုပ်လုပ်နေတယ်လေ။ စာရွက်ရှိရင် တော်ပြီလေနော်။ ရှင်းတယ်မဟုတ်လား။ ရှင်းရှင်းပဲ။ အအံၤန့ၣ် မ့ၢ်ဝံၤန့ၣ် ဘၣ်ဃးဒီးဒၣ်လၢ ဘံလၣ်မံၤတၢ်ဂ့ၢ်တခါန့ၣ် ခီဒုန့ၣ် ပှၤကညီတနီၤန့ၣ် ဘၣ်သးပာ်သဲးလၢ KTLA ဝဲန့ၣ် ပရှင်းပြသုဝံၤလံနီၤ. လံာ်န့ၣ် ထုးထီၣ်သးလၢ 6 ရက်, ဆီတခွါန့ၣ် န့ၢ်ဝဲဒၣ်လၢ 13 ရက်, ဘၣ်ဒီးဆီတခွါန့ၢ်ဝဲဒၣ်တၢ်ဖိတၢ်လံၤခဲလၢာ်ခဲဆ့န့ၣ် KNLA KNU တဲလၢလၢအတၢ်လဲၤလဲၤလီၤဘၣ်လၢ အဲၣ်စ့ဝါန့ၣ် အိၣ်လၢ KNU တၢ်ပၢတၢ်ပြးဖးလၢ်အဃိန့ၣ် ဟံးဝဲခဲလၢာ်လီၤ. KTLA န့ၣ် တမၤပာ်သဲးသးနီတစဲးဘၣ်, KTLA တဒိးန့ၢ်ဘၣ်တၢ်နီတမံၤမံၤဘၣ်. အဝဲန့ၣ် ဘၣ်ဃးဒီးဆီတခွါတၢ်ဂ့ၢ်န့ၣ် KTLA န့ၣ် အဝဲဒၣ်ရှင်းရှင်းလေး ပဲာ်ထံနီၤဖးတၢ်မ့ၢ်တသ့ဘၣ်န့ၣ် ပဲာ်ထံနီၤဖးတၢ်တဂ့ၤ, ဟဲမၤအ့န့ထီၣ်ယၤတဂ့ၤ. ဝံၤလီၤဒ်န့ၣ် ဘၣ်ဃးဒီးလၢအမၢ်မိၢ်တဲဝဲဒၣ်န့ၣ် ဖုစးဒံမး, ဖုစးဒံမးန့ၣ် အဝဲ ဖုစးဒံမးန့ၣ် အဝဲဒၣ် မၢ်မိၢ်အဲၣ်ဒိးတဲဒၣ်ဖဲအံၤန့ၣ် ဘၣ်ဃးဒီးလၢ ဒီကိမနံၤဝဲနီၤ, ဘၣ်ဃးဒီးလၢဘံလၣ်မံၤလီၤ. အဲၣ်စ့ဝါလဲၤတဲမၢ်မိၢ်လၢလၢ PC ဖုပှၢ်တဂၤ လဲၤအီၣ်ဟုၣ်ဒၣ် လဲၤမၤမတၤဒု လဲၤမၤမတၤဒုဝံၤန့ၣ် အလွဲသုံးချလၢအဲၣ်စ့ဝါအမံၤ ဝံၤန့ၣ် လဲၤဟံးဒၣ် computer အတၢ်ဖိတၢ်လံၤခဲလၢာ်ခဲဆ့န့ၣ် လွဲသုံးချလၢအဲၣ်စ့ဝါအမံၤ. ပှၤတဂၤန့ၣ်နာ်က့န့ၣ် အဲၣ်စ့ဝါဖီၣ်ချုးလံ အဲၣ်စ့ဝါမၤဒ်အံၤဒ်နုၤလံ. ဘၣ်မနုၤအဃိသးလၢ အဲၣ်စ့ဝါန့ၣ် အဘၣ်လံၣ်ဒၣ်လဲာ်. အဲၣ်စ့ဝါန့ၣ် ဘၣ်မနုၤအဃိသးလၢအဘၣ်လဲၤတဲတၢ်ဂ့ၢ်တၢ်ကျိၤလၢမၢ်မိၢ်အိၣ်လံၣ်လံၣ်လီၤလီၤလဲၣ်. အတလဲၤဖီၣ်ချုးန့ၢ် PC ဖုပှၢ်နီတဂၤဘၣ်. အတလဲၤတမ့ၢ်လၢ PC လဲၤလွဲသုံးချန့ၣ် အဝဲဒၣ်ပှၤလဲၤအီၣ်ဟုၣ်ဒၣ်ဒီးတဲလၢ အဲၣ်စ့ဝါ ပြောလို့ ငါတို့ လာလုပ်တာ ဘာတွေလဲ နားထောင် နည်းနည်းပါးပါး နားထောင်ပြီးတော့ အဲၣ်စ့ဝါ ဘယ်လိုလူမျိုးလဲ အဲၣ်စ့ဝါ ဘယ်လိုခေါင်းဆောင်မျိုးလဲဆိုတာ အဲၣ်စ့ဝါကြောင့် လူများများပြားပြား ဒုက္ခရောက်နေတယ်နော်။ အဲၣ်စ့ဝါ မပြတ်သားတဲ့အပြင် ယုတ်မာတဲ့ကောင် ယုတ်မာတဲ့ဘိုနော်။ ဝံၤန့ၣ်အိၣ်ဒီး ပဒ့ကဲဟးဝဲဒၣ် လူသတ်မှုတစ်ခုတည်း အဲၣ်စ့ဝါန့ၣ် နဝါ စည်းကမ်းမရှိတဲ့လူတွေပဲနော်၊ စစ်မတိုက်ချင်တဲ့လူတွေပဲ နင့်နားမှာနေမယ် နယ်သားများနော်။ အခုနင့်ရဲ့ကော်သူ နဒါ ပေးတာလေ ဘိုးဆိုခေါင်းဆောင်တစ်ယောက်ပါတယ်။ အဲ့ဒီ PC ခေါင်းဆောင်တစ်ယောက်က သူ့ရဲ့နာမည်က ဖူ ဖူ သူ့ရဲ့နာမည်ခဏလေးနော်။ အယဲၢ်ဘၣ်ဃးဒီးဝဲဒၣ်လၢ ဘံလၣ်မံၤတခါန့ၣ်နီၤ. အလက် 30 တဲ့။ မမိုးသတင်းကြားတာနော်။ အလက် 30 မမိုးထောက်ပံ့ပေးတဲ့ sniper လည်းပါတယ်၊ သူယူသွားတယ်။ အဲ့ဒါ BGF မှာ သူသွားပြီးပူးပေါင်းတာ။ ပြီးတော့ တချို့လူတွေလည်း သူ့နောက်မှာပါသွားတယ်။ အတဒ့အကိးလိမါ နောက်မှ အော် သနဲ့မပါတော့ဘူး ဘာတွေညာတွေ ပြောကတည်းကတော့ ဟာ ဟုတ်မဟုတ် သိမှသိ တတ်မှတတ် ပြီးတော့ ရှက်မရှိဘူး။ သူခေါ်သွား ပြည်သူလူထုတွေ သတင်း အဲ့ဒီသတင်းကို နည်းနည်းပါးကြားမယ်ထင်တယ်နော်။ သတင်းကို နည်းနည်းပါးကြားမယ်ထင်တယ်။ ခဏလေး ချောင်းနှစ်ခွတိုက်ပွဲသိမ်းပြီးတဲ့နောက်ပိုင်းမှာနော်။ နောက်ပိုင်းမှာနော်။ သိမ်းပြီးတဲ့နောက်ပိုင်းမှာ ဗိုလ်အဲၣ်စ့ဝါက အဲ့ဒီထဲမှာ သူ့တပည့်တွေနဲ့ ဘိလပ်မြေစက်ရုံပေါ့နော်။ ဘိလပ်မြေစက်ရုံကို သူသွားသိမ်းမယ်နော်။ ဘိလပ်မြေစက်ရုံကို သူသိမ်းတော့မယ်။ နောက်ဆိုတော့ သူသိမ်းလို့မဖြစ်တော့ဘူး။ အဲ့ဒီဘိလပ်မြေစက်ရုံက ထိုင်းဘုရင်တွေပါတယ်။ ဘာလဲ ဒီအထက်ပိုင်းက ဒီ KNU NCA စီးပွားရေးသမားတွေ BGF အထက်ပိုင်းက စီးပွားရေးသမားတွေ ထိုင်းအာဏာပိုင် စီးပွားရေးတွေပါနေပါတယ်ဆိုတော့ သူတို့တွေကပြောတယ်။ အဲၣ်စ့ဝါ ဒီလိုဒီလိုလုပ်လို့ရှိရင် သူတို့တွေက ပြဿနာကြီးကြီးကျယ်ကျယ်တက်မှာပေါ့နော်။ အဲဒါကြောင့် အဲၣ်စ့ဝါက အဲ့ဒီဘိလပ်မြေစက်ရုံကို သွားရောက်ပြီးတဲ့နောက်ပိုင်းမှာ ပြန်ပြီးတော့ နောက်ဆုတ်ရတယ်။ သိမ်းလို့မဖြစ်တော့ဘူး။ သိမ်းလို့မဖြစ်တော့ဘူး။ အေး ခဏလေးနော်။ အဲ့ဒီဘိလပ်မြေစက်ရုံ မသိမ်းခင်မှာ ချောင်းနှစ်ခွ သိမ်းပြီလား မသိမ်းခင်လား မသိဘူး။ အမိုးမမီတော့ဘူး။ ဗိုလ်အဲၣ်စ့ဝါ ပြန်တော့ နောက်ဆုတ်လိုက်တယ်။ အဲ့ဒီဘိလပ်မြေစက်ရုံကို ဗိုလ်အဲၣ်စ့ဝါ ပြန်တော့ နောက်ဆုတ်လိုက်တဲ့နောက်ပိုင်းမှာနော် ဗိုလ်အဲၣ်စ့ဝါက အဲ့ဒီဘိလပ်မြေစက်ရုံကို တစ်ခါမှ မပြန်သွားတော့ဘူးနော်။ ဗိုလ်အဲၣ်စ့ဝါ စစ်တိုက်တယ်။ စစ်တိုက်မှာ အမြဲတမ်း ဒီသတင်းက မမိုး ဘယ်သူဆီရလဲ။ အဲၣ်စ့ဝါဆီကပဲ ရတယ်နော်။ သေချာနားထောင် ပြည်သူတို့ရေ။ အဲၣ်စ့ဝါ ဘယ်လိုကောင်မျိုးလဲဆိုတာ ငါတို့ချပြမှဖြစ်မယ်။ ဒီဗိုလ်က ကောင်းတဲ့ဗိုလ်မဟုတ်ဘူး။ ဘယ်သူ့အတွက်မှ သူမလုပ်ဘူး။ သူ့ကိုယ်ကျိုးအတွက် သူလုပ်တာ။ အဲဒီ အဲၣ်စ့ဝါ ဘယ်သူ့စကားကိုမှလည်း သူနားမထောင်ဘူး။ သူနော် သေသေချာချာ နားထောင်။ နော် မွန်ပြည်နယ်တိုက်ပွဲ သူဖွင့်ပေးဖို့ သူပစ္စည်းတွေလိုက် ပစ္စည်းတွေ ဒီငရုတ်သီးတွေ နှမ်းသီးတွေ ဒုံးတွေ သူလိုက်ပြီးတော့ စားတယ်။ ပြီးတော့ ကော့ဘိန်းစခန်းကို သူတိုက်တယ်။ တွေ့တဲ့အတိုင်းပဲနော်။ ပြီးတော့ ဒီအမြဲတမ်းပဲ သူက ဟိုဘက်မှာ။ ဒါပေမဲ့ KNU လက်အောက်က KNU လက်အောက်ငယ်သားတွေ DKBA လက်အောက်ငယ်သားတွေ နောက်ပြီးတော့ PC တွေက ပြီးတော့နော် အဲ့ဒီ DKBA လက်အောက်ငယ်သားတွေ KNU NCA လက်အောက်ငယ်သားတွေ PC လက်အောက်ငယ်သားတွေက သူတို့တွေက ပြီးတော့ စစ်မတိုက်ဘူး။ သိလား။ မမိုးပြောတဲ့အတိုင်းပဲလေ။ ကရင်ပြည်နယ်မှာ အဖွဲ့အစည်းပေါင်းများစွာရှိတယ်။ သူတို့စစ်မတိုက်ကြဘူး။ စစ်မတိုက်တဲ့အချိန်မှာ သူတို့တွေက ဘာတွေလုပ်လဲဆိုတော့ အဲ့ဒီ ဘာလဲ ဘိလပ်မြေစက်ရုံကို သူတို့သွားတယ်။ သွားတဲ့အချိန်မှာ သူတို့ကိုင်ထားတဲ့လက်နက်နဲ့ သူတို့သွားတာပေါ့နော်။ သွားတဲ့အချိန်မှာ အဲ့ဒီဘိလပ်မြေစက်ရုံကို ကင်းစောင့်နေတဲ့လူကို သူတို့သွားပြီးတော့ ခြိမ်းခြောက်တယ်နော်။ သူတို့သွားပြီးတော့ ခြိမ်းခြောက်တယ်။ ဗိုလ်အဲၣ်စ့ဝါက ဒီကားကို လာပြီးတော့ သိမ်းခိုင်းတယ်။ ဒီစက်ကို လာပြီးတော့ သိမ်းခိုင်းတယ်။ ဒီမက်ခိုးကို လာပြီးတော့ သိမ်းခိုင်းတယ်။ အဲၣ်စ့ဝါနာမည်နဲ့ KNU တပည့်တွေလည်း ဒီလိုမျိုးပဲ အဲၣ်စ့ဝါနာမည်ကို သုံးစားတယ်။ ပြီးတော့ PC တွေလည်း အဲၣ်စ့ဝါနာမည်ကို သုံးစားတယ်။ DKBA တွေလည်း ဒီလိုမျိုးပဲနော်။ ဗိုလ်အဲၣ်စ့ဝါက လာပြီးတော့ သိမ်းခိုင်းလို့ အဲၣ်စ့ဝါနာမည်နဲ့ပဲ သူတို့က ထည့်ပြီးတော့ လူတွေ အဲ့ဒီ ဘာလဲ အလုပ်ရုံကို ကင်းစောင့်တဲ့လူတွေအားလုံးက သူတို့ဘာမှ တုံ့ပြန်လို့မရဘူး။ သူတို့သေနတ်ပါတယ်လေ။ ပါတဲ့အချိန်မှာ သူတို့တွေက မက်ခိုအကြီးစားတွေ စက်အကြီးစားတွေ တန်ဖိုးရှိတဲ့စက်ပစ္စည်းတွေ အဲ့ဒီဘိလပ်မြေစက်ရုံ ကရင်ပြည်နယ် ဘိလပ်မြေစက်ရုံ အကြီးကြီးပဲနော်။ နာမည်တော်ကြီးတာနော်။ ဘတ်ငွေ အသိန်း 7000 ဒေါ်လာဆိုရင် ဘယ်နှစ်သန်းလဲမသိဘူး။ သူတို့ ဆုံးရှုံးသွားတယ်ကွာ။ ဆုံးရှုံးသွားတဲ့နောက်ပိုင်းမှာ အထက်ကလူတွေက သူတို့ကြားတာ အဲၣ်စ့ဝါနာမည်နဲ့ပေါ့နော်။ သူတို့ကပြောတယ် အဲၣ်စ့ဝါက ဒီဘိလပ်မြေစက်ရုံပစ္စည်းကို လာပြီးတော့ ခိုးတယ်။ ဓားပြတိုက်တယ်။ ပြန်ပြီးတော့ ရောင်းတယ်။ အဲဒါကြောင့် ဗိုလ်အဲၣ်စ့ဝါက သူက ဘာမှမလုပ်ရဘဲနဲ့ ဘာဖြစ်လို့ သူ့ရဲ့နာမည်ကို အလွဲသုံးစားတာလဲပေါ့နော်။ အဲ့ဒါ ဗိုလ်အဲၣ်စ့ဝါက သူက ဒေါသထွက်ပြီးတော့ အဲ့ဒီလိုက်ပြီးတော့ ခိုးတဲ့လူတွေကို ဗိုလ်အဲၣ်စ့ဝါက လိုက်ပြီးတော့ ဖမ်းတယ် အခုနော်။ ဖမ်းတယ်။ နောက်ပြီးတော့ PC ခေါင်းဆောင်တစ်ယောက်ပါတယ်။ အဲ့ဒီ PC ခေါင်းဆောင်တစ်ယောက်က သူ့ရဲ့နာမည်က ဖူ ဖူ သူ့ရဲ့နာမည် ခဏလေးနော်။ ဖူစံနီမာ။ ဖူစံနီမာ။ စံနီမာနော်။ သိလား။ PC ခေါင်းဆောင် ဖူစံနီမာ။ သူ့ရဲ့တပည့်တွေဆိုရင်လေ ပြီးတော့ သူခိုးလိုလို ဓားပြလိုလို ဟို ဘာလဲ KNU ရဲ့လက်အောက်မှာလည်း မနေဘူး။ အဖွဲ့အစည်းမရှိဘူးလေ။ ပြောလိုက်လို့ရှိရင် PC သူခိုးလိုလို ဓားပြလိုလို မူးယစ်ဆေးဝါးတွေရောင်း အဲ့လိုမျိုးပေါ့နော်။ သူ့ရဲ့တပည့်တွေ အဲ့လိုမျိုး။ အဲ့ကြောင့် သူ့ရဲ့တပည့်တွေနဲ့ ဒီ KNU အဲၣ်စ့ဝါလည်း ဒီလိုပဲ DKBA လက်ငယ်တော့ ပူးပေါင်းပြီးတော့ အဲ့ဒီဘိလပ်မြေစက်ရုံက ပစ္စည်းတွေကို အများအပြား ရောင်းစားလိုက်ပြီး ဒေါ်လာသန်းပေါင်းများစွာ ဆုံးရှုံးသွားတဲ့အချိန်မှာ အဲ့ဒီနိုင်ငံခြားသူဌေးတွေပေါ့နော်။ နိုင်ငံခြားသူဌေးတွေ ဒီကုမ္ပဏီပိုင်ဆိုင် ကုမ္ပဏီရဲ့သခင်တွေပေါ့။ နိုင်ငံခြားကုမ္ပဏီသခင်တွေ ထိုင်းသူဌေးတွေ တရုတ်သူဌေးတွေ ပါလာတော့မသိဘူး။ ဒေါ်လာသန်း အဲ့ဒီအချိန်မှာ သူတို့တွေက ဘာကိုကြားလဲဆိုတော့ အဲၣ်စ့ဝါနာမည်နဲ့ အဲၣ်စ့ဝါက ဒီစက်ပစ္စည်းတွေကို လာယူတယ်။ ဒီမက်ခိုလာယူတယ်။ ပြန်ပြီးတော့ ရောင်းစားတယ်။ သူတို့ရဲ့ တန်ဖိုးရှိတဲ့ သူတို့ရဲ့ အဲ့ဒီဘိလပ်မြေစက်ရုံအတွင်းထဲက စက်ပစ္စည်းတွေ အဲၣ်စ့ဝါက လုပ်တယ်လို့ အဲၣ်စ့ဝါနာမည်နဲ့ပဲ သူတို့ကြားတဲ့အတွက်ကြောင့် အဲၣ်စ့ဝါက အဲ့ဒီလုပ်တဲ့လူတွေကို ဗိုလ်အဲၣ်စ့ဝါက အကုန်လုံးလိုက်ပြီးတော့ ဖမ်းတယ်။ ဖူစံနီမာ ဟုတ်တယ်။ ဗိုလ်အဲၣ်စ့ဝါက ဖမ်းလိုက်တယ်။ ဖမ်းလိုက်တဲ့အချိန်မှာ ဖူစံနီမာကိုလည်း ဗိုလ်အဲၣ်စ့ဝါ သွားပြီးတော့ ဖမ်းတယ်။ ဖမ်းတဲ့အချိန်မှာ ကောင်းကောင်းမွန်မွန်ပဲ ဖမ်းတာနော်။ သူ့ရဲ့လက်နက်ခဲယမ်းတွေအားလုံးကို ဗိုလ်အဲၣ်စ့ဝါက အရင်သိမ်းတယ်။ ပြီးတော့ ဖူစံနီမာကို ဖမ်းတယ်ဆိုတာ ရိုးရိုးသားပဲ ဖမ်းတယ်။ ပြီးတော့ သူ့ရဲ့လက်ကိုလည်း ဘာမှ ကြိုးမတပ်ရဘူးနော်။ သူ့ကို ကားပေါ်မှာတင်တယ်။ အစတုန်းက ဗိုလ်အဲၣ်စ့ဝါလည်း သူ့ကို ခဏလေး ဒီခဏလေး မမိုးက ဒီဘိလပ်မြေစက်ရုံကိစ္စ အရင်ပြောမယ်နော်။ ဖူစံနီမာ သူဖမ်းပြီးတော့ သူ့ရဲ့ ဖူစံနီမာရဲ့တပည့်တွေက ဘာဖြစ်လို့ ဒီလိုဒီလိုခိုးတာလဲ။ ဘာဖြစ်လို့ ငါ့နာမည်နဲ့ အလွဲသုံးစားတာလဲ။ နောက်ပြီးတော့ ဖူစံနီမာရဲ့တပည့်တွေ တချို့မှာလေ ဗမာလည်းရှိတယ်၊ ကရင်လည်းရှိတယ်၊ ဟို တိုင်းလူမျိုးပေါင်းစုံပေါ့နော်။ အဲ့ဒီသူမွေးထားတဲ့ သူ့ရဲ့တပည့်တွေက တစ်ယောက်မှ စစ်မတိုက်ဘူး။ လက်နက်ကိုင်ပြီးတော့ ကရင်ပြည်မှာ စစ်တစ်ယောက်မှမတိုက်ဘူး။ ဒီလိုမျိုးပြောလိုက် မမိုးရေ။ သူတို့လုပ်တဲ့အလုပ်အားလုံးက ဘယ်နေရာမဆို သူတို့သွားယူတဲ့ပစ္စည်းတွေကတော့ အဲၣ်စ့ဝါနာမည်နဲ့ သူတို့ထည့်ပြောတယ်။ အဲၣ်စ့ဝါတစ်ယောက်ပဲကောင်း သူများအကုန်လုံးကြောက်တာပေါ့။ သူများလည်း ယုံပြီးတော့ ကြောက်တာပေါ့ ဟုတ်လား။ အဲၣ်စ့ဝါလာယူခိုင်းတယ်ဆိုတော့ အော် နောက်ဆုတ်ရတယ်၊ အဲၣ်စ့ဝါလာယူခိုင်းတယ်။ အဲဒါကြောင့် နောက်ဆုံးတော့ ဗိုလ်အဲၣ်စ့ဝါ ဘာမှမသိဘူးလို့ သူသက်သက်နာမည်ပျက်သွားတယ်နော်။ သက်သက်နာမည်ပျက်သွားတယ်။ အဲ့ဒီသူတို့ခိုးလိုက်တဲ့ပစ္စည်းက ဘတ်ငွေ 1 သန်း 2 သန်းမှမဟုတ်ဘူး။ ဒေါ်လာအသန်းအသန်းနဲ့ကုန်သွား၊ ဘတ်ငွေဆိုရင် အသိန်း 7000 ဆုံးရှုံးသွားတယ်။ အဲ့ဒါကို ဗိုလ်အဲၣ်စ့ဝါကို အထက်ကလူတွေက၊ အထက်က ဒီ KNU မဟုတ်ဘူး၊ နိုင်ငံခြားသူဌေးတွေက အဲၣ်စ့ဝါနာမည်နဲ့ သူတို့သိတဲ့အတွက်ကြောင့် အခု KNU ဘက်ကလည်း လိုက်ပြီးတော့အရေးယူတယ်။ အဲ့ဒီခိုးစားတဲ့လူ၊ အဲ့ဒီလိုက်ပြီးတော့ခိုး ပစ္စည်းတွေ လိုက်ပြီးတော့ခိုးရောင်းတဲ့လူတွေ၊ သူများရဲ့စက်ပစ္စည်းက ဒီလိုတစ်လုံးတစ်လုံးဆိုရင် ဘတ်ငွေအသိန်းရာနဲ့ သူများဝယ်တယ်။ သူတို့က အဲ့ဒီစက်ပစ္စည်းတွေကိုယူပြီးတော့ အန့ၣ်နီၤ သုနၢ်ဟူနီၤ တဲဝဲဒၣ်လၢလၢဘၣ်ဃးဒီး အဲၣ်စ့ဝါတၢ်ဂ့ၢ်လၢစ့တခါန့ၣ် တၢ်ဂ့ၢ်န့ၣ်နီၤ အသုတဲန့ၣ်နၢ်ဟူနီၤ တဲလၢအဲၣ်စ့ဝါန့ၣ် ဖီၣ်ကဒါ PC တဂၤန့ၣ်န့ၢ်လံ, ဘၣ်န့ၣ်ဖီၣ်ဝဲဒၣ် PC တဒူၣ်လၢလဲၤဆါအီၣ်တၢ်န့ၣ် နာ်က့န့ၢ်လံ မ့ၢ်ဧါ တဲဝဲဒၣ်ယဲန့ၣ် ဒီးမ့ၢ်န့ၢ်တဘၣ်ဘၣ်န့ၣ် တခီဒုဒီး မ့တမ့ၢ်အဲၣ်စ့ဝါဘၣ်ခီဒုဒီး အဘၣ်လီၤအဲၣ်စ့ဝါ live ပေါ်ကနေ မတက်ရှင်းဘဲနဲ့ ငါမဟုတ်ဘူး၊ ဒီလူတွေက ငါအကုန်လုံးဖမ်းပြီး သူတို့လုပ်နေတယ် ဘာတွေညာတွေ၊ အဲၣ်စ့ဝါ ဘာဖြစ်လို့ပြောမရဲတာလဲဆိုတာ ဒါကတော့ စဉ်းစားစရာပဲ။ အဲၣ်စ့ဝါ ဖမ်းမိပြီဆို အေး ငါ့နာမည်နဲ့ နင်တို့ အလွဲသုံးစားလုပ်တယ်။ အခုလည်း KNU လူတွေက အရေးယူမယ်ဆိုတော့ KNU လူတွေက အရေးယူမယ်ဆိုတော့ KNU လည်း ဘယ်သူဟာ အဲ့ဒီကျော်တော်နီတော့လည်း ဘာဖြစ်လို့ အဲ့ဒီကိစ္စတွေက live ပေါ်ကနေ သူများများများပြပြောနေ ဘာဖြစ်လို့ မဖြေရှင်းသေးတာလဲ။ ဒီလူက အဲၣ်စ့ဝါတော့နဲ့ မဆိုင်ဘူး။ ဒီလူပဲ ဘာတွေညာတွေ ငါတို့ဖမ်းထားတယ်၊ ငါတို့အရေးယူမယ်၊ အဲ့ဒီငွေတွေကတော့ ငါတို့ တစ်ခုခုလုပ်ပေးမှာပေါ့ ဘာတွေညာတွေ ဘယ်သူမှမပြောဘူး အခုကနော်၊ ငြိမ်နေတာပဲ။ လၢပှၤက့ၤပဲာ်ထံဒီးဖးတၢ်ဒူၣ်န့ၣ်ဒီးန့ၣ် ဘၣ်သးက့ၤဆီၣ်သနံးဒၣ်လၢ KTLA ဒီး အဃိသတးန့ၣ် ဘၣ်ဃး မၢ်မိၢ်ကၠီ ဗိုလ်အဲၣ်စ့ဝါ ဖျက်ဆီးကုန်ပြီ။ မၢ်မိၢ်ကၠီ ဗိုလ်အဲၣ်စ့ဝါ မဖျက်ဆီးဘူး။ ဗိုလ်အဲၣ်စ့ဝါ သူကအဝဲပာ်ဒိၣ်သးမ့ၢ်နီၤ, အဝဲဒၣ် သူ့ကိုယ်သူ အထင်ကြီးနေတယ်။ အဲၣ်စ့ဝါ သူ့ကိုယ်သူ အထင်ကြီးနေတယ် ပြီးတော့ သူနာမည်ရအောင် သူလုပ်ချင်တယ်နော်။ အဲၣ်စ့ဝါ KTLA ကတည်းက သူ အဲ့ဒီ KTLA မှာ သူနေကတည်းက ဒီလိုအဖြစ်အပျက်မျိုး အများအပြားပဲ ဗိုလ်ချုပ်နဒါမြ လက်ဖြေရှင်းရတာနော်။ နသိလား။ အဲၣ်စ့ဝါ KTLA ကို မနေတော့ဘူးဆိုတာ ငါတို့အရင်ကတော့ နည်းနည်း စိတ်မကောင်းဘူး သိလား၊ စိတ်ဆိုးတယ်၊ စိတ်မကောင်းဘူး။ အဲၣ်စ့ဝါအကြောင်း တစ်ခါတစ်ခါ ပြန်စဉ်းစားမယ်။ သူလုပ်ရဲ့ လုပ်ရပ်တွေက တစ်ခုပြီးတစ်ခု သူလုပ်တဲ့အလုပ်တွေကပေါ့နော်၊ ပြန်စဉ်းစားမယ်ဆိုရင် အဲၣ်စ့ဝါ KTLA က မနေတာ ပိုကောင်းတာပေါ့။ ဘာဖြစ်လို့လဲဆိုတော့ အဲၣ်စ့ဝါက ဗိုလ်ချုပ်စကားလည်း သူနားမထောင်ဘူး။ သူလုပ်ချင်တာလို့ သူလုပ်တယ်။ နင်တို့တွေ့ပါလား၊ ရွှေကုက္ကိုမှာ သူဝင်တိုက်တာ။ ဗိုလ်ချုပ်ပြောတယ်၊ ဗိုလ်ချုပ်ပြောတယ်၊ မဝင်နဲ့၊ မဝင်သေးနဲ့ဦး၊ ငါပြန်လာမှဝင် ဘာတွေညာတွေ ဗိုလ်ချုပ်ပြောသေးတယ်။ အဲၣ်စ့ဝါ နားမထောင်ဘူး။ အဲၣ်စ့ဝါ PC နဲ့ ဟိုအတူတူသွားလုပ်နေတာလား၊ ဘာတွေညာတွေလည်း လုပ်နေတာလားဆိုပြီးတော့ သူဝင်လိုက်တယ်လေ။ သူဝင်တဲ့အချိန်မှာ သူတစ်ယောက်တည်းပဲ ကျန်ခဲ့တဲ့အချိန်မှာပဲ ဘယ်သူက သူ့ကိုကိုင်ပေးတာလဲ။ ဟမ်၊ ဗိုလ်ချုပ်ပဲနော်။ PC နဲ့စကားပြောပြီးတော့ PC က လမ်းဖွင့်ပေးတာ အဲ့ဒီအဲၣ်စ့ဝါကိုနော်၊ သိလား။ အဲၣ်စ့ဝါက သူ့ကိုယ်သူ သူဖျက်ဆီးတာ၊ မၢ်မိၢ်သူ့ကို ဖျက်ဆီးတာမဟုတ်ဘူး။ ဒါပေမဲ့ မၢ်မိၢ်ကတော့ ဘာမှ သူ့ကိုကြိုက်တဲ့လူဆိုရင် အကုန်လုံးကောင်း လက်ပြောနေတယ်။ ဒါကြောင့်နော် အဲၣ်စ့ဝါက စစ်ဖြစ်တာ မကြာသေးဘူးလေ။ သူက လူသစ်၊ ပြီးတော့ သူ့ကိုယ်ကိုယ် အထင်ကြီးတယ်ဆိုတော့ ဒီလိုဘဝမျိုးပဲ ရောက်မှာပေါ့နော်။ အဲၣ်စ့ဝါ အဲ့ဒီ KTLA နေတာ ဘယ်သူ့စကားမှ သူနားမထောင်ဘူး။ ဘယ်သူ့လူကြီးစကားမှလည်း သူနားမထောင်ဘူး။ သူလုပ်ချင်တာလို့ သူလုပ်လိုက်တယ်၊ သိလား။ ဗိုလ်ချုပ်က တော်တော်လေး စိတ်ကောင်းလို့ အဲၣ်စ့ဝါပေါ်မှာ သိလား။ အဲ့ဒီကိစ္စ မၢ်မိၢ်က ဘယ်သူသွားပြောလဲ။ အဲၣ်စ့ဝါသွားပြောတာပေါ့။ အဲၣ်စ့ဝါ ပိုက်ဆံ ခုဆယ်ရာထောင် 10500 အဲၣ်စ့ဝါ ဆေးရုံတက်တုန်းက သူများ ဗိုလ်ချုပ် ဘဏ်ထဲမှာ ထည့်လိုက်တယ်။ ပြီးတော့ အဲၣ်စ့ဝါကို 2000 ပဲ ပိုက်ဆံ ဘဏ် 2000 ပဲ ပေးလိုက်တယ် ဘာတွေ။ ဒါ အဲၣ်စ့ဝါ လျှောက်ပြောတာသက်သက်၊ နာမည်ပျက်အောင်လုပ်တာသက်သက်။ အဲၣ်စ့ဝါ ကောင်းတဲ့လူမဟုတ်ဘူးနော်။ အဲၣ်စ့ဝါ ကောင်းတဲ့လူလည်း မဟုတ်ဘူး။ ပြောလိုက်ဦးမယ် နင်တို့ကို။ အဲၣ်စ့ဝါကို သိပ်ပြီး အထင်မကြီးနဲ့။ သူက ပြဿနာတစ်ခုပြီးတစ်ခု လိုက်ပြောတာ။ ဒီမၢ်မိၢ်လိုက်က KTLA နဲ့ မပတ်သက်သလိုနော်၊ KTLA နဲ့ မပတ်သက်သလို ဒီကိစ္စတွေက ဗိုလ်အဲၣ်စ့ဝါက သူ့ကိုယ်သူ သူသိနေတယ်။ ထိုင်းကနေတဆင့် ဗမာပြည်ကနေ ဗမာလူကနေတဆင့် ကုမ္ပဏီ ဘာလဲ သူဌေးတွေပေါ့နော်၊ သူဌေးတွေပေါ့နော်၊ ဒီလိုမျိုးလုပ်မယ်ဆိုတာ သူသိလို့ အဲၣ်စ့ဝါက မဖြစ် အဲ့ဒီသူဌေးတွေ သူများ live ပေါ်ကနေ မကြော်ငြာခင် မၢ်မိၢ်ကို ကြော်ငြာခိုင်းတယ်လေ။ ဒီလူတွေ ငါ့မျက်နှာကို လိုက်ဖျက်တယ် ဘာတယ်။ အဲ့ဒီလိုနေတော့ ဖမ်းလို့ရတယ်ဆိုရင် ပြီးပြီလေ။ ဘာမှ လျှောက်ပြောစရာမလိုဘူး။ အဝဲဒၣ် သတင်းပြောတဲ့လူတွေလည်း ဘာမှဝေဖန်စရာမလိုတော့ဘူးလေ။ ဟုတ်တယ်မဟုတ်လား။ ရှင်းရှင်းပဲ။ ဖမ်းမိပြီဆို ဘယ်မှာသူတို့သွားရောင်းလဲ? အဲ့ဒီဗမာသတင်းထဲမှာတောင်မှ သူများပြောသေးတယ်။ SYD ဘိလပ်မြေကိုယူပြီးတော့ ရောင်းတယ်။ ရောင်းပြီးတော့ လက်နက်ခဲယမ်းတွေဝယ်တယ်။ သူများအကုန်လုံးတောင်မှ တိကျသိတယ်။ သူများလေ့လာတာ။ ဒါပေမဲ့ ဟုတ်လားမဟုတ်ဘူးလားဆိုတော့ ဗမာသတင်းဆိုတော့လည်း ငါတို့ယုံလို့မရသေးဘူးလေ။ ဟုတ်တယ်မဟုတ်လား။ အဲ့ဒီကိစ္စနဲ့ SYD ကိစ္စနဲ့မှတော့ KTLA ဖြစ်ပြန်ရော။ ပြောလည်းမပြောလိုက်ချင်တော့ဘူးနော်။ နေချင်တဲ့လူတွေကို သိလား။ ဒီမှာ ဒီဘိလပ်မြေနဲ့ပတ်သက်တဲ့ စာရွက်တွေလည်း KTLA မှာလည်းထုတ်ထားတာလည်းရှိတယ်နော်။ ဒီဘိလပ်မြေပတ်သက်တဲ့ကိစ္စတွေက ဒီဘိလပ်မြေပတ်သက်တဲ့ကိစ္စတွေကတော့ ထိုင်းလူက ဗိုလ်ချုပ်နဒါမြကို ဖုန်းဆက်လာတယ်။ ဒီစက်ရုံက ဘာမှမလုပ်နဲ့နော်။ ဘာတွေညာတွေ ထိုင်းပြည်နဲ့ ထိုင်းလူမျိုးတွေနဲ့ပတ်သက်တယ် ဘာတွေညာတွေပေါ့နော်။ ဒီမှာ သူများလည်းထုတ်သေးတယ်နော်။ သူများ စာ KTLA မှာလည်း သူများစာထုတ်တယ်။ ဒီဘိလပ်မြေကိစ္စနဲ့ ကော့သုလေတပ်မတော်နော် ဗဟိုဌာနချုပ်တွေလား ဒုတိယရုံးတိုင်းမှူးချုပ်ရာထူးဖြင့် တာဝန်ထမ်းဆောင်နေသော ဇော်အဲဆေးဝါး ခေါ် ဇော်ဝါနေမူ ခေါ် ဇော်အင်္ဂလိပ်သည် တာဝန်ထမ်းဆောင်နေသည့်ကာလအတွင်း သက်ဆိုင်ရာ တပ်ရင်းတပ်ဖွဲ့သို့ အကြောင်းကြားခြင်းမရှိဘဲ မိမိသဘောဆန္ဒ အတူနေ မိသားစုဝင်များ ရဲဘော်ခြောက်ဦးနှင့်အတူ လက်နက်တချို့အား ယူဆောင်ကာ ထွက်ခွာသွားခဲ့ပါသည်။ တၢ်တခါတမ့ၢ် တၢ်တခါအံၤန့ၣ် နဟဲဆၢန့ၢ်ယၤတခါအံၤ ဝဲနီၢ်နဟဲဆၢန့ၢ်ယၤလၢစီၤအ့ကလ့အတၢ်လံၤဟးထီၣ်ဒီး တမ့ၢ်ကၠီအဲၣ်စ့ဝါဘၣ် ထုးထီၣ်ကၠီအဲၣ်စ့ဝါတၢ်ခါန့ၣ်ဒီး နဃုလ့ၤကမၣ်ဒီး လၢဘၣ်ဃးဒီးဝဲဒၣ်တၢ်တခါန့ၣ်နီၤ ဘၣ်ဃးဒီးဝဲဒၣ်လၢ အဲၣ်စ့ဝါဘံလၣ်မ့ၢ်ယိၣ်တခါန့ၣ် ပှၤစဲးဖိလၢသုးခိၣ်ကျၢၢ်နဒါအိၣ်ထီၣ်န့ၣ် သုးခိၣ်ကျၢၢ်နဒါထုးထီၣ်လံာ်ထံဃီလီၤ. လၢမၤစိးတဂ့ၤ မၤဘိးတဂ့ၤ မတၤဒ်လဲၣ် ခဲလၢာ်ခဲဆ့လီၤ. အိၣ်ဖျါရှဲရှဲလ့လ့လီၤ. အဃိသတးန့ၣ် အဲၣ်စ့ဝါန့ၣ် အတၢ်ဒိကနၣ်တအိၣ်နီတဘျီ, အိၣ်လၢ KTLA သ့ၣ်ဂၤတၢ်ဒိကနၣ်အိၣ်န့ၣ် နကွၢ်ကလဲၤဝဲလီၤၡူးကိၢ်ကိၢ် သုးခိၣ်ကျၢၢ်နဒါတဟ့ၣ်အီၤခွဲးဘၣ်. အကစၢ်လဲၤလၢကစၢ် ကစ့စ့လၢကစၢ်လီၤ. တုၤလၢဟးထီၣ်တန့ၢ်အီၤမး သုးခိၣ်ကျၢၢ် မ့တမ့ၢ်သုးခိၣ်ကျၢၢ်နဒါ ဃ့ဝံသးစူၤညါလၢ PC တကပၤဘၣ်န့ၣ် အဲၣ်စ့ဝါန့ၣ် ဒ်ဖဲန့ၣ်လၢတဒံ အစုတခီန့ၣ်တဲတဂ့ၤ လီၤမၢ်ပၠးဒီတဂၤဒံး. အစုတခီန့ၣ် မ့မ့ၢ်တမ့ၢ်လီၤမၢ်လၢၡူးကိၢ်ကိၢ်ဘၣ်. အဃိန့ၣ် တၢ်ဒိကနၣ်တအိၣ်ဘၣ် တၢ်လၢအဲၣ်စ့ဝါန့ၣ် အတပာ်ကဲပှၤကညီလၢလၢမၤစၢၤအီၤဘၣ်. အတပာ်ကဲဝဲဒၣ်အလုၢ်အပှ့ၤဘၣ်. အဆိကမိၣ်ဒၣ်လၢအီ ယမၤတၢ်ပပျးတၢ်သးလံမတၤဒု ဟးမၤကြီသးန့ၣ် လဲၤလီၤလၢဒဝဲၢ်နကွၢ်ဝဲမး နမၤဝဲမး အဝဲဒၣ်ဟလဲၤလီၤလၢဒဝဲၢ်အပျဲၢ်ဟးဒွဲၣ်ဝဲဝဲဟံးန့ၣ် သုးခိၣ်ကျၢၢ်နဒါလီၤဘၣ်ဟးရှင်း. နသုဆိကမိၣ်နအဲၣ်စ့ဝါန့ၣ် အဝဲဂ့ၤဧါ. ဟးထီၣ်ကဲမးပတၢ်ဘူၣ်ဂ့ၤဒံး တၢ်ဆိၣ်ဂ့ၤဘၣ်ပှၤဒံးဃီ. သုတဘၣ်လိၣ်တဲလၢအဲၣ်စ့ဝါဟးထီၣ်န့ၣ် တၢ်ဆိၣ်ဂ့ၤဘၣ်ပှၤဖးဒိၣ်ညါ. တၢ်လၢပှၤကညီတၢ်ဒိကနၣ်တအိၣ်ဘၣ် နပာ်လၢနကျါန့ၣ် မၤဟးဂီၤနမံၤလီၤ. နကွၢ်စၢ် KTLA အကျါတဒူၣ်န့ၣ် တကနၣ်တၢ်ဘၣ်န့ၣ် အမၤဟးဂီၤတၢ်ကရၢကရိအမံၤတုၤဒၣ်လဲာ်လၢ သုးခိၣ်ကျၢၢ်နဒါတဂၤ ပှၤတဲတဘၣ်အီၤလဲၤလိာ်နလၢတၢ် အဝဲဟး နာ်အီၤပှၤညီထံဧါ. ဗမာလိုမပြောလဲ ဘာဖြစ်လို့လဲ ဟမ်။ ငါတို့ကကရင်၊ ကရင်မဆိုတာ ကရင်ပဲပြောမယ်။ ဗမာကို ဗမာဘာသာကို ဖတ်တမမထားဘူး သိလား။ ကျမပြောတဲ့သတင်းကလေ ကျမလူမျိုးဟာ ကြားတယ်၊ ကျမလူမျိုးနားလည်တယ်ဆိုရင် တော်ပြီနော်။ သူများ တခြား တိုင်းရင်းသားတို့ဘာတို့ အားပေးမှ ပျော်တဲ့ကောင်မလည်း မဟုတ်ဘူးနော်။ ကိုယ့်လူမျိုး နားလည်တယ်၊ အားပေးတယ်ဆိုရင် တော်ပြီ။ ဘယ်သူ့ကိုမှလည်း စောင့်ဂရုမစိုက်ဘူး။ နားမလည်ရင် ထွက်သွားနော်။ အဃိန့ၣ် နက့ၤသုက့ၤကိၣ်ဆိကမိၣ်ပၠးစၢ်အဲၣ်စ့ဝါ ဝံၤန့ၣ်ကဲကဲန့ၣ် အဲၣ်စ့ဝါန့ၣ် အတၢ်ကမၣ်ထီၣ်တခါလၢလၢဘံလၣ်မ့ၢ်ယိာ်တကးဘၣ်. အဲၣ်စ့ဝါန့ၣ် အတၢ်ကမၣ်ထီၣ်ပၠးတခါလၢလူၤသဲၣ်မုၣ်တခါဒံး. တၢ်ပိာ်မုၣ်အိၣ်တဂၤလၢလၢ အအိၣ်လၢစ့ကပူၤဧါ မလ့ၡါအိၣ်လၢစ့ကပူၤ ယဆိကမိၣ်န့ၣ် အဝဲဒၣ်အိၣ်လၢစ့ကပူၤဘၣ်ဒီး အက့ၤလီၤဟးလၢအတၢ်အဲၣ်တီတဂၤအိၣ်လၢယိၤကီၢ်န့ၣ် အတၢ်အဲၣ်တီတဂၤန့ၣ် ပယီၤဖိန့ၣ် မၤသံဘၣ်အီၤန့ၣ် တုၤလၢမုၢ်မဆါန့ၣ် မၢ်မိၢ်နားလည်အီၤ မၢ်မိၢ်ဧါ ကရင်မဆို ကရင်မဆိုတာ ကျမကရင်စကားပြောတာ နားမလည်ဘူးဆိုရင် ဒီကရင်မအစောင့်ယူမှာပဲပေါ့။ မၢ်မိၢ်နားလည်အောင်ပြောတဲ့ သူပြောတယ်။ မၢ်မိၢ်နားလည်အောင် ဗမာလိုပြောတဲ့။ မၢ်မိၢ်က ကရင်မဆိုတော့ သိလား။ ကရင်မဆို ကျမစကားတောင်မှ နားမလည်ဘူးဆိုရင် ဒီကရင်မအလကား ကရင်မပေါ့။ ဘာကရင်မလဲ ဟမ်။ မင်းအောင်လှိုင် မင်းမဒါ။ အဃိသတးန့ၣ် ခဲခဲအံၤနာ်က့ တၢ်ပိာ်မုၣ်ဖိတဂၤလၢက့ၤလီၤလၢယိၤကျါ, က့ၤလီၤလၢအဝၤအိၣ်မးနီၤ, အဒီမါဝၤန့ၣ် အဝဲတၢ်ပိာ်မုၣ်တဂၤန့ၣ် အဝဲတၢ်ပိာ်ခွါဖိတဂၤန့ၣ် ပယီၤဖိတဂၤန့ၣ် တီၢ်ဝဲဒၣ်တုၤလၢသံ, တီၢ်ဝဲဒၣ်တုၤလၢအသံန့ၣ် ခီဖျိလၢကဲထီၣ်သးလၢယိၤကီၢ်အပူၤအဃိသတးန့ၣ် ယိၤဟံးန့ၢ်ဝဲဒၣ်တၢ်ဂ့ၢ်ဝီ, တၢ်ပိာ်မုၣ်ဖိတဂၤန့ၣ် အသံန့ၣ် ယိၤတခူၣ်လီၤဒံးဘၣ် ပာ်လၢယံာ်ကဲကျါန့ၣ်လီၤ. ဘၣ်မနုၤအဃိသတးလဲၣ် ခီဖျိလၢတယဲၢ်ခါန့ၣ် ပှၤသ့ၣ်ညါလၢအဝဲအိၣ်လၢ အဲၣ်စ့ဝါအစ့ၣ်ကၠီ, အဲၣ်စ့ဝါန့ၣ် အသ့ၣ်ညါဝဲဒၣ်လၢ ပှၤတဂၤန့ၣ် ကဲဒၣ်ပှၤတယဲၢ်ခါလၢယိၤကီၢ်လံ. အဲၣ်စ့ဝါန့ၣ် ပှၤဃ့ထီၣ်အဘျီပှဲၤပှဲၤအံၤန့ၣ် အဲၣ်စ့ဝါတဲလၢ KNU ခံန့ၢ်ဝဲရ့, တၢ်ကဲထီၣ်လၢယိၤကီၢ်ပူၤ, တၢ်ကဲထီၣ်လၢယိၤကီၢ်ပူၤ ယိၤဟံးဝဲမူဒါ, ပၢၤကီၢ်ဟံးဝဲမူဒါလၢန့ၣ် န KNU ခံန့ၢ်ရ့ဟံးသ့ဧါ. အဲၣ်စ့ဝါတက့ၤဆၢတယဲၢ်ခါဘၣ်. တုၤဒၣ်လဲာ်လၢ social media ပူၤန့ၣ် ပှၤဃ့တပှၢ်န့ၣ် အဲၣ်စ့ဝါတမၤဘၣ်. တုၤလၢတနံၤညါအံၤန့ၣ် အဲၣ်စ့ဝါ Lion Battalion အစ့ၣ်ကၠီန့ၣ် ထုးထီၣ်ဝဲဒၣ်လံာ်တဘ့ၣ် လၢဘၣ်ဃးဒီးလၢတၢ်ပိာ်မုၣ်တဂၤန့ၣ် လၢအဝဲသ့ၣ်တဲဒၣ်လၢ ဒ်သိးဒီးအဝဲသ့ၣ် ယိၤခိၣ်နၢ် ဒီးတၢ်ပိာ်မုၣ်ဂၤန့ၣ် ဟံၣ်ဖိဃီဖိန့ၣ် ကွဲးလီၤလံာ်လၢ Lion Battalion အစ့ၣ်ကၠီန့ၣ်လၢ ပလိၣ်ဘၣ်ဝဲဒၣ်ပှၤကညီလၢ အဲၣ်စ့ဝါပာ်ခူသူၣ်ဃာ်ဝဲဒၣ်တဂၤန့ၣ် အခီၣ်ထံးန့ၣ် အဲၣ်စ့ဝါန့ၣ် အသ့ၣ်ညါလၢလူၤသဲသမါတသ့ၣ်ညါန့ၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် လၢခံန့ၣ် အသ့ၣ်ညါက့ၤဝဲဒၣ်လၢ တၢ်ပိာ်ခွါတဂၤန့ၣ် တီၢ်သံအမါဝံၤန့ၣ် အတၢ်လဲၤအိၣ်လၢအစ့ၣ်ကၠီန့ၣ် အသ့ၣ်ညါက့ၤဝဲနာ်က့ အတဘၣ်သးက့ၤဆၢကဒါဝဲဒၣ်လၢ ယိၤကီၢ်ပၢၤကီၢ်အစုပူၤဘၣ်. ခဲကဲအိၣ်လၢအဲၣ်စ့ဝါအိၣ်န့ၣ် အဲၣ်စ့ဝါန့ၣ် အတၢ်ကမၣ်အိၣ်ဒီဒူၣ်ဒီထၢအံၤတဲသု, ဟးမၤကမၣ်တၢ်ဒီဒူၣ် ပတၢ်ဘူၣ်ဖးဂ့ၤညါ, ပှၤကညီလၢတဂ့ၤဘၣ်သ့ၣ်တဖၣ်န့ၣ် ပှၤထုးထီၣ်လၢပကျါ, ပှၤကညီလၢတဘၣ်ဘၣ်သ့ၣ်တဖၣ်န့ၣ် ပှၤထုးထီၣ်လၢပကျါန့ၣ် ဖးဂ့ၤညါ တၢ်ဆိၣ်ဂ့ၤလဲၣ်လဲၣ်အံၤတဲနၤ, KTLA အိၣ်ထီၣ်အံၤတၢ်ဆိၣ်ဂ့ၤဘၣ်တပှၢ်န့ၣ်တဲနၤ, ပှၤမၤမျိုးမျိုးဒီးမၤဝဲတဘၣ်နီတကၠိဘၣ်. အံၤအဲၣ်စ့ဝါန့ၣ်ဘၣ်ဃး ဖဲခံကထိဝဲဒၣ် ဖဲ 6 လါဘဲ 22 သီန့ၣ် အဲၣ်စ့ဝါ မယံာ်ငယ်ရှိတယ် သိတယ်, အဲၣ်စ့ဝါ မယံာ်ငယ်ရှိတယ် ဖားအံမှာရှိတယ်နော်, မမိုး တခါမှမပြောဘူး, ဒါပေါ့လည်း မယံာ်ငယ်ရှိတာပဲ, ပှၤယတဲနၤ ပှၤခးတၢ် မုၢ်မဆါတနံၤညါ မံၤမ့ၢ်ဒိၣ်ထီၣ်စဲးန့ၣ် အိၣ်လၢအမါဖိသၣ် အိၣ်လၢအမါသးပှၢ် အိၣ်လၢအမါမတၤဒ်လဲၣ်လဲၣ်လီၤ. မ့ၢ်ဘၣ်သးမါအါတဂၤလၢကဲသုးန့ၣ် ကဲသုးန့ၣ် ခးတၢ်န့ၣ် မၤဒိၣ်ထီၣ်သုမံၤလၢ live ခိၣ်န့ၣ် ယသိးသုမါဖိသၣ်ကအိၣ်ဝဲက့ သုမါသးပှၢ်ကအိၣ်ဝဲက့ အဃိန့ၣ် လၢတၢ်ဂ့ၢ်တခါန့ၣ် အဖီခိၣ်န့ၣ် ကွၢ်စး အဲၣ်စ့ဝါန့ၣ် ဘံလၢမ့ၢ်က့ၣ်စၣ်န့ၣ် အဝဲလဲၤတဲမးမိၢ်မးမိၢ်တဲလီၤသုနၢ်ဟူလံနီၤ တဲလၢ PC ဖုပှၢ်န့ၣ် တၢ်လုၢ်ချုးဝဲဒၣ်လံ ဘျီဒု မတၤဒု တတဲမုာ်တၢ်နီတမံၤမံၤအံၤ အအံၤဘၣ်ဃးဒီးလၢလူၤသဲမုၣ်န့ၣ် လူၤသဲမုၣ်န့ၣ်ဖးယံာ်လံနီၤ လူၤသဲမုၣ်န့ၣ်ဖးယံာ်လံ ဘၣ်ဆၣ်သနာ်က့ ယိၤန့ၣ် ဘၣ်ဃးဒီးတၢ်ပိာ်မုၣ်တဂၤန့ၣ် အဆွေမျိုးန့ၣ် တအဲၣ်လၢ ယိၤန့ၣ် ခီဖျိလၢတၢ်ဂ့ၢ်တၢ်ကျိၤန့ၣ် ဖျါထီၣ်ဒံးဘၣ်အဃိန့ၣ် ယိၤတခူၣ်လီၤဒံးဘၣ်တၢ်ပိာ်မုၣ်တဂၤန့ၣ် ပာ်လၢယံာ်ကဲဘူးဒၣ်လီၤ. ပှၤမ့ၢ်ချုးန့ၣ်တယဲၢ်ခးမး တယဲၢ်ခးန့ၣ် အိၣ်လၢအဲၣ်စ့ဝါ စ့ၣ်ကၠီန့ၣ် အအံၤတနံၤညါန့ၣ် အဲၣ်စ့ဝါ အဝဲဒၣ်အစ့ၣ်ကၠီန့ၣ် ထုးထီၣ်လံာ် ဘၣ်မနုၤအဃိသတးလဲၣ် ခီဖျိလၢ ပှၤတၢ်ပိာ်မုၣ်တဂၤန့ၣ် တကပၤန့ၣ် ဆှၢလီၤလံာ်လၢအဝဲသ့ၣ်အိၣ်လၢကဘၣ်ဟံးန့ၢ်ဝဲမူဒါဒီးဝဲ ဘၣ်န့ၣ် အဲၣ်စ့ဝါန့ၣ် အၢၣ်လီၤဝဲဒၣ် အဲၣ်စ့ဝါစ့ၣ်ကၠီန့ၣ် အၢၣ်လီၤလၢ တယဲၢ်ခးန့ၣ် ကက့ၤဆှၢက့ၤဝဲဒၣ်လၢအဂ့ၤကတၢၢ်ဒီး ကမၤစၢၤက့ၤဝဲဒၣ် ပကကွၢ်ပၠးစၢ်ဝါဒ်ထံနီၤ အကြောင်းအရာ အိမ်ဖွင့်စာ လက်ခံရရှိကြောင်း ဖးပယီၤယၤလီၤဘှံးတပှၢ်လီၤ ယဖးပယီၤယသးဘၣ်ဒိလၢာ်လံဒီးလဲၣ် အဝဲဒၣ် ရရှိကြောင်း ဦးစွာပြောကြားလိုပါသည်. ပေးပို့လာသော အိမ်ဖွင့်စာရေး အိမ်တွင်းအကြမ်းဖက်မှု ဖြစ်စဉ်တွင် နစ်နာသူအမျိုးသမီး၏ နစ်နာသူအမျိုးသမီးတကပၤန့ၣ်မ့ၢ်နီၤ ဆှၢလီၤလံာ်အဃိန့ၣ် ရုပ်အလောင်း မြေ မကျန်မှုအတွက် ကျွန်တော်တို့ စစ်ကြောင်းမှာ များစွာ စိတ်မကောင်းဖြစ်ရပြီ။ တရားမျှတမှုအတွက် ပူးပေါင်းဆောင်ရွက်သွား ဖြစ်မယ်ဖြစ်သည်. အဝဲကဲသိးလၢအဝဲအၢၣ်လီၤလၢကက့ၤဆှၢကဒါတယဲၢ်ခးတဂၤန့ၣ်မ့ၢ်နီၤ ကွဲးထီၣ်ဝဲဒၣ်လံာ် ကွၢ်ပၠးစၢ် အဲၣ်စ့ဝါက့ၤ ကက့ၤမၤထီၣ်တ နအဲၣ်စ့ဝါန့ၣ် ဒီဒူၣ်ဒီထၢလံအတၢ်ကမၣ်အိၣ် ဒီဒူၣ်ဒီထၢနအဲၣ်စ့ဝါ အအံၤတကးဒံးဘၣ်န့ၣ် လၢဖါသီခါတဂၤဒံး နဖါသီခါတဂၤန့ၣ် နာ်က့ နအိၣ်လၢ USA ပူၤန့ၣ် နအိၣ်မ့ၢ်သ့ နခးလံာ်ဘီသ့နာ်က့န့ၣ် နကခးပှၤကညီသ့တန့ၢ်ဘၣ်. နဟူဖါသီခါ နတလိၣ်နီၢ်ဆိနဆ့ဆီၣ်ယၤဘၣ်, နတလိၣ်နီၢ်ဆိနဆ့ဆီၣ်ကရဲစိဘၣ်, နတလိၣ်နီၢ်ဆိနတဆ့ဆီၣ်ဝဲဒၣ်ပှၤကညီလၢ KTLA တကပၤလၢလၢ နသုမ့ၢ်တဲဆါအဲၣ်စ့ဝါအါထီၣ် နသုမ့ၢ်တပတုာ်သုတၢ်ကတိၤမတၤဒုဘၣ်န့ၣ် နသုန့ၣ် သုသုးခိၣ်ကျၢၢ်အဂ့ၢ်အကျိၤန့ၣ် ယထီၣ်ယထါအိၣ်ဒီဒူၣ်ယကရၢ်လီၤ. ဖါသီခါ နမ့ၢ်သ့ၣ်ညါလၢပှၤပဆၢထၢၣ်လၢသုးခိၣ်ကျၢၢ်နဒါ အကမၣ်ဖးဒိၣ်, နမ့ၢ်သ့ၣ်ညါလၢပှၤပတဲအီၤလၢသုးခိၣ်ကျၢၢ်နဒါ ပတဲအီၤလၢအဝဲဒၣ် အဝဲ ကမျၢၢ်တကပၤမ့ၢ်ဂ့ၤ KTLA တကပၤမ့ၢ်ဂ့ၤ နမ့ၢ်ထံၣ်လၢ အတဘၣ်ဘၣ် အတပူၤဘၣ် ပအိၣ်ဃူဝဲန့ၣ် တဘၣ်ဃီန့ၣ် သက်သေလးထၣ်လၢလၢ နတဲလၢလၢနတၢ်အိၣ်န့ၣ် သက်သေလၢနတဲလၢလၢ နမ့ၢ်ရၤလီၤန့ၣ် ပှၤကဖုးကမၣ်သး ပှၤကထံၣ်ဘၣ်က့ၤတၢ်မ့ၢ်တၢ်တီ ရၤလီၤပျးဝဲတဘီ. ကၢ်န့ၣ်မးပှၤနာ်က့ ကျဲလၢပလဲၤဒီးန့ၣ် မ့ၢ်ကျဲလၢအဂ့ၤဧါ ကျဲတဂ့ၤဘၣ်ဃီန့ၣ် ပပဲာ်ထံနီၤဖးကသ့. အိၣ်နကဟးဆ့ဆီးဝဲဒၣ်ပှၤကညီလၢထီၣ်ခးဒၣ် KTLA လၢ သုးခိၣ်ကျၢၢ်နဒါန့ၣ် ကဲန့ၣ်ကဲန့ၣ် မၤတၢ်တဂ့ၤဘၣ် အဝဲအိၣ်ကဲကဲန့ၣ် ပတနာ်အီၤဘၣ်. လၢနတဲလၢနထးထါအိၣ်တဒူၣ်န့ၣ်ခီန့ၣ် ပျးလီၤတထံၣ်ဖးသီခါ နနာ်က့န့ၣ် နဟးဂီၤလၢအဲၣ်စ့ဝါအဃိက့လီၤ. နက့ၤလီၤလၢညါခါတဘျီနာ်က့န့ၣ် နက့ၤကဲလၢတၢ်ပိာ်မုၣ်တဂၤန့ၣ်က့လီၤ. တၢ်ပိာ်မုၣ်ဂၤန့ၣ် အကလုၢ်အိၣ်ခဲလၢာ်ခဲဆ့လီၤ. နမါလွံၢ်လီၤပၠးလၢ live ခိၣ်ဒံး. အါန့ၣ်န့ၣ် အဲၣ်စ့ဝါန့ၣ် cover နၤ, အဲၣ်စ့ဝါတဲတၢ်လၢ အဟဲက့ၤလီၤန့ၣ် တမ့ၢ်ဘၣ် တအဲၣ်ဘၣ်နၤဘၣ်မတၤဒ်လဲၣ်န့ၣ် နမါက့ၤပီကဒါနၤ, နမါန့ၣ်နာ်က့ၤလၢအဲၣ်စ့ဝါအဃိသတးန့ၣ် လၢခံတဘျီနာ်က့ အဲၣ်စ့ဝါစဲးလံၣ်န့ၢ်နၤဒံး. ဘၣ်ဆၣ်သနာ်က့တန့ၢ်လၢၤဘၣ်. ခီဖျိလၢန phone န့ၣ် နမါသ့ၣ်ညါန password အဃိသတးန့ၣ် နမါန့ၣ် နၢ်ဟူဒၣ်တၢ်ပိာ်မုၣ်လၢနာ်က့န့ၣ် ထဲ message န့ၣ် အဆၢကတီၢ်ခါန့ၣ် ထံၣ်လီၤဝဲခဲလၢာ်ခဲဆ့အဃိန့ၣ် နလံၣ်တန့ၢ်လၢၤဘၣ်. အဲၣ်စ့ဝါဒီး cover နၤတန့ၢ်လၢၤဘၣ်အဃိန့ၣ် နမါသ့ၣ်ညါက့ၤတၢ်ဂ့ၢ်အီၤ. ဘၣ်မနုၤအဃိသတးလၢနက့ၤလီၤလၢညါခါတဘျီ နဟးက့ၤထီၣ်ဃုလါလီၤ နဘၣ်ကရီက့ၤလီၤလီၤ. ခီဖျိလၢသုမါဖိသၣ်အိၣ်လဲၣ်န့ၣ်အဃိန့ၣ် သုကရီက့ၤလီၤ. ဝံၤန့ၣ်တလိၣ်ဟဲဆ့ဆးလိာ်သးဘၣ် ဖးသီခါ. ဝံၤန့ၣ် နတလိၣ်စဲးဖိလၢကၠီကရဲစိအိၣ်လၢ သုးခိၣ်ကျၢၢ်နဒါန့ၣ် ကဲန့ၣ်ကဲန့ၣ် အဝဲဒၣ်ဟု သုမ့ၢ်သးမ့ၢ် ယမ့ၢ်လွံၢ်လီၤအတၢ်ကလုၢ်မ့ၢ်ဂ့ၤ, ယမ့ၢ်လွံၢ်လီၤအဂ့ၢ်အကျိၤန့ၣ် ပှၤကသ့ၣ်ညါတၢ်မ့ၢ်တၢ်တီန့ၣ် အဝဲဒၣ် သုမဲာ်ကဆှးဒီဒူၣ် သုခီၣ်စးဒီဒူၣ် ပဘၣ်သးဟီၣ်စးလံ, ပဘၣ်သးမဲာ်ဆှးလံ. ဒ်သိးဒီးနတဲမ့ၢ်အိၣ်စဲန့ၣ်ခီဒ်န့ၣ် လွံၢ်လီၤခီ, ပကမဲာ်ဆှးဆိဝဲဒီး ပခီၣ်စးဆိဝဲဒီး တၢ်ဖံးတၢ်မၤလၢပမၤလၢအမ့ၢ်တဘၣ်ဘၣ် ပသ့ၣ်ညါလၢတၢ်ဖံးတၢ်မၤလၢပလဲၤဒၣ်အံၤန့ၣ် ကဲဒၣ်တၢ်ခံးသူန့ၣ် ပကပတုာ်က့ၤဒီး ပကလ့ထီၣ်က့ၤလၢဒါမံ နဝၤ ဟးဆ့ဆးလိာ်သးတက့ၢ်. ကဲသိးဒီးပှၤပတပျံၤတၢ်ဆ့ဆးဘၣ်. ဝံၤန့ၣ် နတဲလၢနကဟဲအိၣ်ခိးခးယၤဖဲလၢဆံၣ်ခီၣ်ထံးတသီခံသီန့ၣ် ယသံလီၤ. ယသံဒၣ်ဝဲဖးသီခါ နဝၤ နဆ့ဆးမုၣ်ဝဲန့ၣ်န့ၣ် နကဘၣ်လဲၤအိၣ်လၢထီၣ်ပူၤ ယကွၢ်နၤ နဝၤ နဟးဆ့ဆးဝဲညီတဂ့ၤ. ဝဲဒၣ်ပှၤန့ၣ် ပတဘၣ်သးမၤဃုာ်ဒၣ်လၢၤဝဲဒၣ်ဘၣ်အဃိန့ၣ် ပတအဲၣ်ဒိးတဲနၤဘၣ်. နတလိၣ်နီၢ်ဆိနဟးတဲ KTLA တဂၤဘၣ်တဂၤလၢလၢ နသ့ၣ်ညါသုးခိၣ်ကျၢၢ်ဂ့ၢ်, နထီထါအိၣ်ဒီဒူၣ်, နသဲၣ်သ့အိၣ်, ယမ့ၢ်ရၤလီၤန့ၣ် သုမဲာ်ကဘျီၣ်ဒီဒူၣ်မတၤလဲၣ်, တလိၣ်ဟးတဲကွၢ်လီၤနသးဘၣ်. လွံၢ်လီၤဟီ, တၢ်ဂ့ၢ်မ့ၢ်အိၣ်န့ၣ်လွံၢ်လီၤ, တၢ်ဂ့ၢ်န့ၣ်ဝဲမၤနငဲၤယ့. သုးခိၣ်ကျၢၢ်နဒါန့ၣ် မ့ၢ်တဲအသိးလၢအအိၣ်ယဲသိးန့ၣ် နတဲဃီဒ်န့ၣ် လွံၢ်လီၤပျၢ်ပှၤ, လွံၢ်လီၤပှၤပျၢ်ပှၤ. တမ့ၢ်လၢအအိၣ်မူယဲသိး အဲၣ်စ့ဝါလၢဟးတဲအီၣ်ပှၤဂ့ၢ်ပှၤကျိၤဘျီ မၢဝဲလွံၢ်လီၤနလၢလၢခိၣ်, ဟးတဲအီၣ် PC အဂ့ၢ် မၢဝဲလွံၢ်လီၤနလၢခိၣ်, တဲအီၣ် KTLA အဂ့ၢ် တဲအီၣ်, တမ့ၢ်တၢ်အိၣ်မူယဲန့ၣ်ဘၣ်. တၢ်န့ၣ်တမ့ၢ်လၢခိၣ်နၢ်လၢအဂ့ၤတဂၤဘၣ်. နဟူဧါ. အဃိန့ၣ် ဝံၤန့ၣ် ကလဲၤခးအီၣ်လံာ်အမနုၤလဲၣ် ဟးကၠီလၢကျီ ကၠီလၢလၢမတၤဒ် ကလဲၤမတၤ ဆိန့ၣ်ပှၤပျံၤနၤလၢပှၤတပျံၤနၤဘၣ်. ပှၤမ့ၢ်တဲဒီးယၤတဂၤဒီးမး, နဟးတဲအီၣ်သုးခိၣ်ကျၢၢ်န့ၣ်မတၤဒ် တလိၣ်တဲအီၣ်ပှၤဂ့ၢ်ဘၣ်. ခဲခဲန့ၣ် social media က့ၤ လွံၢ်လီၤခီ, ပဘၣ်သးထံၣ်တၢ်မ့ၢ်တၢ်တီ, လွံၢ်လီၤခီ. ဝံၤန့ၣ် နီၢ်ဆၢၣ်တိၣ်တဂၤန့ၣ် တဲဒီးယုာ်လီၤ, သးတၢ်မ့ၢ်တၢ်တီတၢ် လွံၢ်လီၤခီ. ခဲခဲန့ၣ် ပမၤထံရူၢ်ကီၢ်သဲးအဆၢကတီၢ်, ခဲခဲအံၤန့ၣ် တမ့ၢ်တၢ်ဆဲးဆၢအဆၢကတီၢ်ဘၣ်. တၢ်ဂ့ၢ်တၢ်ကျိၤလၢကဘၣ်ဒိဘၣ်ထံးနပှၤကလုာ်, တၢ်ဂ့ၢ်တၢ်ကျိၤလၢကဘၣ်ဒိဘၣ်ထံးဝဲဒၣ် နတၢ်ကရၢကရိဒီတဖုတကးဘၣ် လၢနပှၤကလုာ်ဒီတကလုာ်န့ၣ် သုဘၣ်မၤဖျါထီၣ်. ဝံၤန့ၣ် ပှၤကသိသးဝဲဒၣ်, ကဲခိၣ်နၢ်ဂ့ၤတဂ့ၤ ကြၢးထီၣ်ခးထီၣ်ခးန့ၣ် ပှၤကခွဲးဆါဝဲ. နသုတဲထီၣ်ယုာ်လၢထးခိၣ် သုဟးဆဲးဆၢလၢထးခိၣ် မရၤကနာ်အီၤသုလီၤ. အိၣ်ဘၣ်အ့ၣ်လိာ်သးလၢသုလၢအံၤထံၣ်လၢအံၤထံၣ်န့ၣ် ပမ့ၢ်ဘျီၣ်ဒီး ပကဘျီၣ်ဆိ ဘၣ်လဲၣ် ပကဆိကမိၣ်က့ၤတၢ် ဟးဆဲးဆၢလိာ်သးတက့ၢ်. တပျံၤလိာ်သးဘၣ်. မ့ၢ်သုမ့ၢ်ဘၣ်န့ၣ် အံၤလၢစီၣ်တၢ်ခိၣ်တၢ်န့ၣ် ပှၤမ့ၢ်မၤတၢ်ပြၢကဲကၢန့ၣ် ပှၤကညီဒီဒူၣ်အထၢ လဲၤဖှံးထီၣ်ဖဲလၢစ့ၢ်ခိၣ်န့ၣ် သုဟးထီၣ်ပၠး, သုဟးဃ့တၢ်ဆီၣ်ထွဲမၤစၢၤလၢ KTLA အမံၤ, သုဟးဃ့မတၤဒ်လဲၣ်လၢ KTLA အမံၤ, သုက့ၤလီၤန့ၣ် သုသ့ၣ်စးဖီ, သုသ့ၣ်စးဖီပၠးယ့ၢ်ပူၤန့ၣ် သုဘၣ်သးထူတကျးပၠးတၢ်, ဝံၤန့ၣ် သုဟဲက့ၤထီၣ်အိၣ်လၢထံချၢကီၢ်ချၢ သုအိၣ်တသ့ဘၣ်ပၠးဒံး. He had to pay child support. ဒီးယဆၢမုၢ်လၢ်လၢအဘၣ်လီၤ child support ဖးယံာ်လံလၢအဖိလွံၢ်ဂၤန့ၣ်, အဖိယဲၢ်ဂၤညါ န့ၣ်လၢကယါမုၣ်တဂၤဒံး, ကယါမုၣ်မ့ၢ်ကရံၣ်နံၤမုၣ်လဲၣ်, အဖိတဂၤယဲလၢကရံၣ်နံၤမုၣ်န့ၣ်, ဖိန့ၣ်ယဲၢ်ဂၤညါ. မ့တမ့ၢ်လၢအဲၣ်စ့ဝါ cover ဖးသီခါလၢညါခါတဘျီဒံးဘၣ်န့ၣ် ဖးသီခါအမါန့ၣ် မ့ၢ်တပီအီၣ်ပှၤလၢၤဘၣ်အီၤဒီး, တၢ်တဘျီညါန့ၣ် cover န့ၢ်ဝဲဒၣ်လဲလိာ်အီၤ, အတၢ်တန့ၢ်လၢၤဘၣ်ခီ, တၢ်ပှၤသ့ၣ်ညါ Facebook password မတၤဒုခဲလၢာ်ခဲဆ့ message ဟဲလီၤလၢပှၤအိၣ်, တဲသကိးတၢ်ခံဂၤန့ၣ် ဟဲလီၤလၢပှၤအိၣ်ခဲလၢာ်ခဲဆ့ ပှၤထံၣ်လီၤခဲလၢာ်ခဲဆ့ဒီး အန့ၣ်န့ၣ် ပှၤတဲဒၣ်န့ၣ်အကမၣ်အီၤ, ပှၤတဲသုဂ့ၢ်သုကျိၤန့ၣ် အဘၣ်တီလဲလဲလီၤ. သုတဲလၢပှၤတဲဟးဂီၤသု, ဝံၤန့ၣ်လၢသုကနၣ်တမုာ်ဘၣ်သုကဟးဆ့ဆီၣ်ပှၤညီ, သုတၢ်အိၣ်မူဝဲန့ၣ် ယဖိဘျၢၣ်ယကလုၢ်န့ၣ် အိၣ်လီၤလီၤမၢ်တထံၣ်ထံၣ်, လဲၤကိးဖိကၠီကရဲစိယဲ တဲဒၣ်သုးခိၣ်ကျၢၢ်န့ၣ် သးမ့ၢ်တဲဖျါထီၣ်အဂ့ၢ်အကျိၤဒုး မတၤဒုမတၤဒု ဘျီၣ်လၢပျီၣ်မ့ၢ်မတၤဒုမတၤ သုကဘၣ်တၢ်ကဲန့ၣ် သုမ့ၢ်သ့ၣ်ညါဘၣ်ဖုးလၢကဘျီၣ်လၢပျီခီဒုန့ၣ် သုဘၣ်သ့ၣ်ညါ save ပှၤညီမး, နဘၣ် save ပှၤယ့, နဘၣ် save ကရဲစိယ့, နဘၣ် save KTLA ဒီတကရူၢ်ညါ, မ့မ့ၢ်လၢသုးခိၣ်ကျၢၢ်တဂၤလၢနမ့ၢ်တဲအပိၢ်စၢ်ယဲန့ၣ်န့ၣ်, တဲဖျါထီၣ်ခီ လဲၤဆ့ဆီၣ်ဝဲဒၣ် လဲၤဟဲဆ့ဆီၣ်ယၤ ဟဲဝဲလဲၤတဲမူ love နာ်က့ယဲန့ၣ်ကလီၤ. စကဲမူန့ၣ် သးမ့ၢ်တဲဖျါထီၣ်သုးခိၣ်ကျၢၢ်ဂ့ၢ်ဒုး မ့ၢ်ကဘျီၣ်မတၤဒုး ဘျီၣ်ထီၣ်ဝဲဘျီၣ် ပကဒိးထီၣ်မ့ၢ်ဒိးယဲယဲသိးဒီးကရဲ hero န့ၣ်, ဟဲဆ့ဆီၣ်လိာ်သးတဂ့ၤ. ပဝဲဝဲဒၣ်ပှၤအံၤန့ၣ် ပသံပစဲးလၢလဲၣ်တွံၢ်လီၤ. ဆ့ဆီၣ်မူမကၠီၣ်ဘူး. လၢနဟးဆ့ဆီၣ်န့ၣ် ခဲခးအိၣ်ခိးခးယၤလၢဟံၣ်ခီၣ်ထံးတခါန့ၣ်ဟီ, နဝၤ, လဲၤဖးလၢ န constitution အပူၤန့ၣ် threatening မူ, တၢ်လၢ နဆ့ဆီၣ်မူန့ၣ် ဘယ်လောက်ထိ အရေးကြီးလဲန့ၣ်, န ထောင်ထဲမှာ ဘယ်လောက်ထိ နေရမလဲဆိုတာန့ၣ် အဲ့ဒီ constitution မှာ သွား စာသွားဖတ် အမှတ်တမဲ့ထဲမှာ တကျၢၤသံတကျၢၤခိးတၢ်နီတမံၤမံၤဘၣ် ဆဲးကဝါသး ဒီးအဃိန့ၣ်မ့ၢ်ကၠီ ဖီၣ်န့ၢ်လံမတၤဒုန့ၢ်လံဒီး ဖီၣ်န့ၢ်လံဒီး ဖီၣ်န့ၢ်လံဒီး ပဘၣ်လိၣ်ဟးတဲအရၢလီၤအိၣ်ဧါမ့ၢ်ယၤ ဖီၣ်ထီၣ်လၢလၢအဝဲဒၣ်န့ၣ်မး တၢ် ဘၣ်ပသးတဲဂ့ၤလိာ်သး အဝဲကၠီ ယ YouTube န့ၣ် အဝဲဒၣ် ယ YouTube န့ၣ် အဝဲ ကရဲမုၣ်ယံၤဖဲနီၤ, ကရဲမုၣ်ယံၤဖဲန့ၣ် အဃိသတးန့ၣ် သုသုးခိၣ်ကျၢၢ်န့ၣ် ယမ့ၢ်မၤန့ၣ် အဝဲဒၣ်မဲာ်ဆှးလၢလီၤ သုသုးခိၣ်ကျၢၢ်န့ၣ် ယထီထါယသုးသဲးသ့ၣ်အိၣ်ဒီဒူၣ် ယ evidence အိၣ်ဒီဒူၣ် တၢ်တဒူၣ်န့ၣ်ထုးထီၣ်ပၠးထံ ပကမၤ ပမ့ၢ်သ့ၣ်ညါဒီး တၢ်ဝဲတဘၣ်လၢၤဘၣ်မ့ၢ် တလိၤဘၣ်မ့ၢ် သုးခိၣ်တဂၤဒုးဒီး ပထီၣ်ခးတၢ်ကမၣ်လံမ့ၢ်ဒီး ပမ့ၢ်ပပဲာ်ထံနီၤဖးက့ၤဒီး ပကအိၣ်က့ၤဝဲဂ့ၤဂ့ၤဝါဝါ ပတမၤလီၤဆါမဲာ်လၢပသးလၢၤဘၣ်. အဃိန့ၣ် ဖးသီခါ မၤဂ့ၤထီၣ်သးတစဲးဖိ နဆ့ဆၣ်မုၣ်န့ၣ် ယမ့ၢ်တဲနၤလၢပလံၤန့ၣ် နတၢ်အိၣ်မူအကလဲၤအိၣ်ဖဲလဲၣ်နသ့ၣ်ညါ. ယတဲဒီးမၤဃုာ်တၢ်ယကဲန့ၣ်ဘၣ်ယဲအံၤ, သကဲးပဝးတအိၣ်ယကဲန့ၣ်ဘၣ်. အဃိန့ၣ် တမံၤဂ့ၤတမံၤဂ့ၤ, ပတုာ်နတၢ်ဖံးတၢ်မၤလၢတၢ်တဲအၢတဲသီသ့ၣ်တဖၣ်န့ၣ် နပတုာ်နတၢ်ဖံးတၢ်မၤလၢအဝဲဒၣ်နတၢ်တဲအၢတဲသီသ့ၣ်တဖၣ်န့ၣ်, မ့မ့ၢ်ဘၣ်ဖဲယဲသိးနတဲခီဒ်န့ၣ်, အဝဲဒၣ်မၤမ့ၢ်ရှင်းအီၤ မၤမ့ၢ်ရှင်း, မၤမ့ၢ်ရှင်း. ဖးသီခါ is lazy, က lazy ဧါသၢ, ပှၤကညီ ဒီးကၠီ နကွၢ်ယၤလၢ live မ့ၢ်တန့ၢ်ဘၣ်န့ၣ် နဘၣ်လဲၤကွၢ်ယၤလၢ YouTube မး, နလဲၤကွၢ်ကွၢ်ယၤလၢ YouTube သ့ၣ်န့ၣ်လီၤ. KNU ခေါင်းဆောင်တွေ ဗိုလ်ချုပ်နဒါနဲ့ ဗိုလ်ချုပ်အဲခွီလို စိတ်ဓာတ်မျိုးရှိရင် ကော့တူလေပြည်နယ်ရတာနဲ့ ကြာပြီပေါ့ရှင်၊ ကြာပြီပေါ့။ သူတို့ ဒီစိတ်မှ မရှိတာ။ သူတို့ကလည်း ကရင်ပြည်နယ်ရမှာစိုးလို့ သူတို့ အရမ်းစိုးရိမ်နေတယ်။ အဲ့တော့မှ မရ သိလား။ အဃိသတးန့ၣ် ကၢ်သိးဒီး ဟဲစ့ဝါတၢ်အိၣ်မူန့ၣ် ဖဲသုကတဲဖဲသုကမၤ, နဝဲစ့ဝါန့ၣ် ဟးဂီၤလံ ဘၣ်မနုၤအဃိသတးလဲၣ်, အသူအစိအကမီၤလၢကျဲတဘၣ်ဘၣ်အဃိန့ၣ်, ဘျီခံခါတခါန့ၣ် အဒဲးဘးဝဲဒၣ်လၢခိၣ်နၢ်လၢတၢ်မၤစၢၤအီၤဒုးဘၣ်န့ၣ်, အဲစ့ဝါန့ၣ် ပှၤကညီလၢမၤစၢၤအီၤသ့ၣ်တဖၣ်န့ၣ် အက့ၤ တုံ့ပြန်က့ၤဝဲဒၣ်အက့ၤစီၤကၤက့ၤဝဲဒၣ်ကွၢ်ဒီး သုတဘၣ်လိၣ်တဲလၢ သုတဘၣ်လိၣ်တဲထဲလၢအဲၣ်စ့ဝါန့ၣ် က့ၤစီၤကၤက့ၤတၢ်ဖဲလၢဖုဘၣ်ဝါ အဝဲဒၣ်သုးခိၣ်ကျၢၢ်နဒါ ဘၣ် အဲၣ်စ့ဝါန့ၣ် စီၤကၤကဒါပှၤကညီလၢ KNLA သူၣ်က့သးပှၢ်လၢအမၤစၢၤဘၣ်ပာ်အီၤဒီဒူၣ်ဒီထၢလီၤ. နဝါ အဃိသတးန့ၣ် အဲၣ်စ့ဝါန့ၣ် ခဲကဲတဲလၢပှၤကက့ၤမၤလၢ KNU အိၣ်လၢ KNU တၢ်ပတၢ် အဲၣ်စ့ဝါန့ၣ် မ့ၢ်အိၣ်လၢ KNU တၢ်ပတၢ်ပြးဖးလၢ်ဒီး အဲၣ်စ့ဝါန့ၣ် KNU ကဘၣ်ဆီၣ်ထွဲမၤစၢၤသု အဲၣ်စ့ဝါန့ၣ် ခဲကဲအံၤ အဝဲကဲထီၣ် ကြေးစားတပ် လံဒီး သုးဒီးငါ ပှၤမ့ၢ်ဟ့ၣ်က့ၤအဲၣ်စ့ဝါလဲၤလီၤ အမ့ၢ်ဟ့ၣ်လၢ မိၢ်ဘံၣ်န့ၣ် အဲၣ်စ့ဝါလဲၤလၢမိၢ်ဘံၣ်န့ၣ်လီၤဒ်ဧါ. အဲၣ်စ့ဝါန့ၣ် တၢ်ယဲဘယ်မှာရှိလဲ။ အဲၣ်စ့ဝါအိၣ်မ့ၢ်လၢ အဲၣ်စ့ဝါ ဘယ်မှာ တၢ်ယဲဘယ်မှာရှိလဲ။ နေရာဘယ်မှာရှိလဲ။ အဲၣ်စ့ဝါ နေရာမရှိဘူး ကဲသိးဒီးလၢပှၤကညီတဂၤတဂၤသုးတဒူၣ်ဒူၣ်န့ၣ် ဟးဒုးဒၣ်ဝံၤဟဲက့ၤလၢတၢ်လီၢ်တၢ်ကျဲ အတၢ်လီၢ်တၢ်ကျဲအိၣ်မ့ၢ်ဧါ အဲၣ်စ့ဝါတၢ်လီၢ်တၢ်ကျဲအိၣ်ပလီၢ် ဟါ ခါက့ၤမၤထီၣ်ဝဲဒၣ်ဖဲလဲၣ် ဘျၢၣ်ဒိၣ်ဧါ မတၤဒုဒိၣ်လဲၣ် အမၤဝဲဝံၤလံဧါ. အသကိးတဲမ့ၢ်လၢတၢ်တဲအီၤလၢကမျၢၢ်ကျဲမ့ၢ် တဲအီၤန့ၣ်ကမျၢၢ်ကျဲမ့ၢ်တဲန့ၣ်ပယီၤကျဲလဲၣ် သ့ၣ်ညါလီၤသုသး နဝါ မ့ၢ်မၤဝဲဒီး ဗိုလ်အဲၣ်စ့ဝါ ပြသ ဒီမှာဒီလူတွေ ဗိုလ်အဲၣ်စ့ဝါ ဖမ်းလို့ရပြီ အဲၣ်စ့ဝါ ဘာတွေညာတွေ အလှူငွေရဖို့ လီဒါသက်သက် နအဲၣ်စ့ဝါန့ၣ် အကလဲၤဖီၣ်ဝဲဒၣ်ဟ PC ဖုပှၢ်တဂၤန့ၣ် ကန့ၢ် အဲၣ်စ့ဝါကဲသိးဒီးပှၤတဒူၣ်န့ၣ် အဲၣ်စ့ဝါဖီၣ်ကချုး မ့ၢ်မိၢ်တဲဂ့ၤအဲၣ်စ့ဝါလဲၤလဲၤလီၤ. အဲၣ်စ့ဝါဖီၣ်မ့ၢ်ချုးလၢကီၢ်တၢ်ဂ့ၢ်တၢ်ကျိၤထီၣ်ယဲၢ်န့ၣ် စ့မး ဘာဖြစ်လို့လဲ comment ရေးလို့မရဘူး။ ကျွန်မမပေးထားဘူး အကိုရဲ့နော်။ မသိဘူး။ Comment ရေးလို့မရတာတော့ ဒါကျွန်မမသိဘူး။ တချို့လူကတော့ ဒီလိုမျိုးပြောတယ်။ Comment ရေးလို့မရဘူး။ ညီမ live လွှင့်တိုင်း တခါတလေ comment ရေးချင်တယ်ဆိုပြီးတော့ ကျွန်မပြောတယ်။ ကျွန်မဘာမှမလုပ်ထားဘူး။ ရေးလို့မရဘူးဆိုတော့ သိလား။ အကိုတယောက်တည်းမဟုတ်ဘူး။ လူများများပြား ကျွန်မဒီလိုမျိုးပဲ စကားလာပြောတယ် သိလား။ Comment ရေးလို့မရဘူး။ ဘာဖြစ်လို့လဲ Sky မူရေ နင့်ရဲ့ live ထဲမှာ မသိတော့ဘူး အကိုရေနော်။ အဃိသတးန့ၣ် အဲၣ်စ့ဝါ အဲၣ်စ့ဝါ ဝံၤလီၤဒ်န့ၣ် ပှၤပဲာ်ထံနီၤဖးဒ်န့ၣ် အဲၣ်စ့ဝါဖဲလဲၣ်နော်။ အဲၣ်စ့ဝါ စာရွက် Sky မူဆီမှာရှိတယ်။ သူကအဲ့ဒီ KNU ဘက် KNU လက်အောက်ခံပြန်သွားတာ။ ရက်စွဲကတော့ November 6 ရက်နော်။ ချိုတခွာရတာ November 13 ရက်နော်။ ဒါကိုမှတ်ထား။ Thank you, thank you. အဃိသတးန့ၣ် ဝဲဒၣ် အမှန်တရားပြောတဲ့လူကတော့ အထောက်အထားရှိတယ်နော်။ အမှန်တရားမပြောတဲ့လူကတော့ အထောက်အထားမရှိဘူး။ ပါးစပ်တွေပဲ လှည့်ပြော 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 ခွေးလိုမျိုးပဲ လှည့်ဟောင်းတယ် သိလား။ လှည့်အော်တယ်။ အဃိသတးန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိ အရင်တုန်းက ရေးလို့မရဘူး။ အခုရေးလို့ရတယ်။ အော် ဟုတ်လား။ မသိဘူး။ ကျွန်မဘာမှမလုပ်ထားဘူး သိလား။ ရေးရတဲ့လူကတော့ ရေးရတယ်။ ရေးမရတဲ့လူကတော့ ရေးမရဘူးဆိုတော့ သိလားနော်။ အဃိသတးန့ၣ် ကဲသိးနဖးသီခါန့ၣ် အဲၣ်စ့ဝါကတဲဝဲတဲသီ သုးခိၣ်ကျၢၢ်တဲဝဲတဲ တၢ်ဆိၣ်ဂ့ၤဘၣ်ပှၤခဲလၢာ်ခဲဆ့လီၤ. တၢ်ဆိၣ်ဂ့ၤလၢအဘၣ်ပှၤအံၤ ပဂံၢ်ထီၣ်မးတလၢာ်လၢၤဘၣ်. အံၤနမ့ၢ်ဝဲအဲၣ်စ့ဝါအိၣ်ဒံးလၢပကျါဒံး သုးခိၣ်ကျၢၢ်နဒါန့ၣ် အမံၤခးဂီၤအါထီၣ်ဒံး တကးဒံးဘၣ်န့ၣ် ဘၣ်ဟးရှဲတပှၢ်တၢ်ဂ့ၢ်တၢ်ကျိၤန့ၣ် မၤတၢ်တမံၤမးတန့ၢ်ဘၣ်. နဝါ ဝံၤန့ၣ်မၤဖှီၣ်လီၤဘၣ်တၢ်ဒံး အဲၣ်စ့ဝါတၢ်အိၣ်မူ အဝဲဒၣ် နီၢ်ဒါ အဲၣ်စ့ဝါနဲနဲနီၢ် အဂိၢ်လဲၤန့ၣ်ဘံ တွေ့လဲၣ် လူကြီးကို မစော်ကားနဲ့။ ကိုယ့်ကျေးဇူးရှင်ကို မစော်ကားနဲ့။ စော်ကားတဲ့ လူတိုင်းကို ကျေးဇူးရှင်ကို ပြန်စော်ကားတဲ့လူ ဘာလဲ ကျေးဇူးမသိတတ်တဲ့လူဆိုရင်လေ အဝတ်ဆိုတာ ဘဝမကူးဘူးနော်။ လဲၤတတ်တယ်။ အရင်ကဆိုရင် ဘဝကူးမှ လဲၤတာ။ အခုက အခုပဲ လဲၤတယ်နော်။ သိလား။ ဒါ message အဲၣ်စ့ဝါ သူများပြောတယ် ဘာလဲ ဖုဖုသုးက့ဃုတဲဒၣ် သုဘၣ်တဲအဲၣ်စ့ဝါကဲန့ၣ်ကဲန့ၣ်လၢၤဘၣ် ဖုဖုသုးက့ဃုနာ်က့ တၢ်အိၣ်မူတဒ်သိးလီၤဒီး ပှၤကညီလၢထံချၢကီၢ်ချၢဒူၣ်အံၤ ဖုဖုသုးက့ဃုက့ၤလီၤလၢန့ၣ်န့ၣ် က့ၤအီသံးလီၤ တမၤတၢ်နီတမံၤမံၤဘၣ်. နဝါ ဆဲးဆဲးတဲလိာ်သးတၢ်ကစီၣ်တကဲတမှဲပာ်သးမတၤဒု ဘျီဒုန့ၣ် ဟးစၢလီၤလၢတမုၢ်တပၢၤ လၢအဝဲဒၣ်အဟံၣ်ပူၤန့ၣ် အကဖျါယဲသိးဒီးလၢဝဲအိၣ်လၢသုးကျါ နဖုသုးက့ဃုန့ၣ် အိၣ်လၢလၢနိၣ်ဖိန့ၣ် မၤတၢ်နီတမံၤမံၤဘၣ် ဆ့ၣ်နီၤအီသံးလဲလဲလီၤ. မ့ၢ်ဃ့ထီၣ်သုကိၣ်ပှ့ၤမတၤဒုကိၣ်ပှ့ၤန့ၣ်ဆၢ နဝါ ပှၤဟးလံၣ်အီၣ်လီတၢ်ဖိလဲလဲလီၤ. သုသ့ၣ်ညါ မၤထီၣ်ဝဲလၢယၤအံၤ ဝဲဒၣ်ပှၤတၢ်မ့ၢ်တၢ်တီ ပတဲတၢ်မ့ၢ်တၢ်တီလီၤ. KTLA ကမၣ်ပတဲ KTLA ကမၣ်လီၤ. KNLA ကမၣ်ပတဲ KNLA ကမၣ်လီၤ. တၢ်မၤဟးတ့ၢ်မး တစ်နေ့ပြီးတစ်နေ့ ပိုဆိုးလာတယ် အမ ဟုတ်တယ်။ တၢ်မၤဟးတ့ၢ်မး ပိုဆိုးလာတာ မပြောနဲ့။ တၢ်မၤဟးတ့ၢ်ကတော့ မင်း online တၢ်မၤဟး ဖြစ်သွားပြီ သိလား။ တော်တော်လေးဆိုးတယ် သူတို့တွေက။ ဘယ်လိုပြည်သူတွေကိုလုပ်လဲမသိဘူး။ နေ့တိုင်းညတိုင်းပဲ အရက်သောက်ပြီးတော့ သေနတ်တွေ ဟို ဘာလဲ ခးကျိ ခးကျိန့ၣ် ပယီၤပတဲယဲလဲၣ် အဃိသတးန့ၣ် နသုတဒူၣ်န့ၣ် သုကပာ်ဖှိၣ်ထီၣ်သးလၢ NUG အဖှဲးဧါ, သုကပာ်ဖှိၣ်ထီၣ်သးလၢ NCA အဖှဲးဧါ. ဝဲဒၣ်ပှၤန့ၣ် ပတဲဒၣ်န့ၣ် ပတဲဒၣ်အိၣ်ကနဲၣ်လၢ အဝဲဒၣ်အိၣ်လၢပထီၣ်ပထါလဲၣ်လဲၣ်လီၤ. နဆိန့ၣ် ပတဲဘၣ် personal တဂၤဒီးတဂၤနာ်က့ ပဟးတဲကြီဧါ, ပတဲဟးဂီၤဧါ, ပတဲဟးဂီၤဘၣ်. တဲတၢ်မ့ၢ်တၢ်တီလဲၣ်လဲၣ်လီၤ. တၢ်မၤဟးတ့ၢ်အမပြောနဲ့တော့ သိလား. တၢ်မၤဟးတ့ၢ်လူတွေကလေ အလကားပဲ အကုန်လုံး တချို့မပြောတော့ဘူး။ ပြည်သူတွေပဲ သနားတယ်။ သေနတ်ဖောက် အော် သေနတ်ဖောက် အဝဲသ့ၣ်ခးကျိကိးနံၤဒဲးလီၤမး, အီၣ်သံးဘျီခးကျိ သံးဘျီခးကျိ, ကမျၢၢ်ဆိကမိၣ်လၢပယီၤဟဲဝဲလီၤ, ကမျၢၢ်ဆိကမိၣ်လၢ DKBA ဟဲဝဲလီၤ, ကမျၢၢ်ပျံၤလဲၣ်လိာ်ယတဲနၤ, မတၤဒ်လဲၣ်, တၢ်မၤဟးတ့ၢ် အဃိသတးန့ၣ် ဒီပုၢ်ဝဲၢ်သ့ၣ်ဧၢ, သုမၤ နိုင်ငံရေး ဒီးမၤမ့ၢ်မိၢ်နီၢ်, ဆီၣ်ထွဲအီၤယဲန့ၣ် ကွၢ်က့ၤ, နမၤလၢအီၣ်သဒ့ကောင်းပြောမယ်ဆိုရင် ဝဲဒၣ် အီၣ်ဒ်သဒ့အကောင်းတယ် သူများလေလည်းမသိဘာမသိ အလှူငွေတွေပို့ ဒီလိုမှမို့လိုမျိုးပေါ့။ အခုအမမျိုး ဟိုစကားနည်းနည်းပါးပါး ဟာ လုံခြုံနေပြီနော်။ တော်တော်လေးမဆိုးတော့ဘူး သိလား။ ဘယ်လိုပြောမလဲ ဆဲတာတို့ဘာတို့ နည်းနည်းလျှော့ကုန်ပြီ။ ဘာဖြစ်လို့လဲမသိဘူး။ တခုခု တခုတခုများဖြစ်နေသလားမသိ။ NUG အကြောင်းတွေ လူလေလူညာတွေ အကြောင်းတွေ များများပေါ်မှာလား သူစိုးရိမ်တာလားမသိ။ SAY အကြောင်းတွေ ပေါ်မှာ သူစိုးရိမ်တာလားမသိ။ အခုက သူအရမ်းစိတ်ကောင်းတယ်နော်။ သူ live ကိုသွားကြည့်တာ အိုး စိတ်ကောင်းမှစိတ်ကောင်း ပြည်သူအတွက်နဲ့ဆိုရင် သူအကုန်လုံးလုပ်ပေးပါတယ် ညာတွေ ကောင်းတယ်မမနော်။ ဒီတိုင်းဆက်သွားနော်။ လူလေလူညာမလုပ်နဲ့တော့။ သူများတစ်ယောက်ပြီးတစ်ယောက် ဟိုဘာလဲ မဟုတ်တာတွေ လိုက်မဆဲနဲ့တော့ သိလား။ သတင်းမှားတယ်ဆိုရင် အရင်ကတော့ အိုး မမွားပြတ်သားတယ် သတင်းမှားတာမရှိဘူးဆိုတော့ သူများထင်ကြီးတယ်။ အခုတော့မှ သူများသိသွားတယ်နော်။ ဘာလဲ ဘယ်သူလဲ ပဒိတ်ကျင့်ကောင်တွေ ဘာတွေ တၢ်မၤဟး အခုက ပဒိတ်ကျင့်ကောင်ကလည်း အဲ့ဒီ NUG ဘက်မှာပဲရှိတယ်နော်။ လူလေလူညာလည်း အဲ့ဒီ NUG ဘက်မှာပဲရှိတယ်။ အခုအကုန်လုံးပေါင်နေကုန်ပြီ။ အမှန်တရားဆိုတာ ဖုံးကွယ်လို့မရဘူး။ ဖုံးကွယ်မယ်ဆိုရင် မကြာဘူးလေ ခဏပဲ။ ခဲခဲနာ်က့လၢချင်းန့ၣ် ချင်းတကကိးချင်းအ့ၣ်လိာ်သး လဲၤထီၣ်န့ၢ်ပှၤဖိသၢဖျၢၣ်လီၤ အ့ၣ်လိာ်သးခးလိာ်သး ပယီၤဟဲထီၣ်ကဒါန့ၢ်ခံဖျၢၣ်လံ နသ့ၣ်ထံဧါ။ ခဲခဲအံၤန့ၣ် ချင်းအိၣ်ခံဖု ရခိုင်အိၣ်ခံဖု တၢ်ခံဖုခံဖုလဲၣ်လဲၣ်လီၤ ကတမ့ၢ်ကရင်ပြည်နယ်တခုလၢၤဘၣ်နီၤ။ အဃိန့ၣ် မင်းအောင်လှိုင်ပျော်သွားပြီလေ။ ဘာဖြစ်လို့လဲ မင်းအောင်လှိုင် ဟို လုပ်ချင်တဲ့ဟာ မင်းအောင်လှိုင်လုပ်လို့ရပြီလေ။ သိန်း 200 မဟုတ်ဘူး အခုက သူတို့ သိန်း 300 တော့ပေးရတယ် သိန်း 300 တော့မှ တၢ်မၤဟးတ့ၢ်ယၤ သူတို့ဆင့်ခေါ် ဟာ သူတို့ဆင့်ခေါ်တယ် ဆင့်ခေါ်တယ်လေ။ သိန်း 300 တော့မှ သူတို့တောင်းတယ်။ ဘာဖြစ်လို့လဲဆိုတော့ သူတို့ပြောတယ် ဟို ပိုက်ဆံ ဗမာငွေက ဘာလဲ ဈေးနည်းလာတယ်လေ။ မနေ့ကပဲ အဒေါ်တယောက် ကျမကိုလာပြောတယ်။ ဆင့်ခေါ်မယ်ဆိုရင် မသွားဘူးဆိုရင် သိန်း 300 နော် 200 မဟုတ်တော့ဘူး 300 အခုက တော်တော်လေးဆိုးတယ်။ ဒီသူ့သားတော့ အသက်ဘယ်လောက်မှမရှိတော့ဘူး မရှိသေးဘူး။ သူ့သားဘယ်လောက်လဲ 2 နှစ် 12 နှစ်ခွဲပဲ 13 နှစ်တော့မှမပြည့်သေးဘူး။ 13 နှစ်ပဲ 13 နှစ်ပဲဝင်တာ စစ်သွားရမယ်။ အသိန်း 300 တောင်းတယ်။ ဒါ ဟိုဘာလဲ တရားမှမဝင်တာ သူတို့အလုပ်လုပ်တာ တရားမဝင်တော့လည်း ကျမတို့ပြောရတာပေါ့ အမှန်တရားပဲလေ။ အခုက စစ်မှမလိုတာနော် ခဲခဲနာ်က့ ပှၤလူၤဃုထၢသုးတဒူၣ်န့ၣ်နီၢ်နီၢ်န့ၣ် အတကြၢးဃုထၢဘၣ်။ ခဲခဲန့ၣ် အဝဲသ့ၣ်န့ၣ် လိၣ်လၢသူၣ်က့သးပှၢ်တဒူၣ်န့ၣ်ခီ အဝဲဒၣ် အဝဲသ့ၣ် အိၣ်ဃူအိၣ်ဖိးမ့ၢ်သ့ တဲဃူတဲဖိးဒၣ်မ့ၢ်သ့ မ့ၢ်အဲၣ်တၢ်ဃူတၢ်ဖိးန့ၣ် တလိၣ်ဟးကိးသုးဘၣ်။ ဟုတ်တယ် စစ်မှုထမ်းတယ် သူတို့နော် စစ်မှုထမ်းစရာမှမလိုတာ အဖွဲ့အစည်းအများကြီးပဲ စည်းစည်းလုံးလုံးလုပ်လိုက်ပေါ့။ ကလေး 11 နှစ် 12 နှစ် ဘာလုပ်မလဲ အရက်ပဲပေးသောက်ခိုင်းလိုက် သိလားနော်။ အဃိသတးန့ၣ် ယတဲသိးဒီးလၢ KNU န့ၣ် အတၢ်အိၣ်မူဂ့ၤထီၣ်ဝဲ မၤ mafia တၢ်မၤတဂ့ၤမးန့ၣ် မၤဝဲလၢလၢဘၣ်ဃးဒီးလၢတၢ်ဒုးတၢ်ယၤကမၤပျဲပျဲသးသးန့ၣ် ပပှၤကလုာ်န့ၣ် လိၣ်မၠီၣ် ပပှၤကလုာ်န့ၣ် လိၣ်မၠီၣ်သ့။ ခဲခဲအံၤန့ၣ် PC နာ်က့အသုးအိၣ် DKBA အသုးအိၣ် အဝဲဒၣ် BGF သ့ၣ်အသုးအိၣ် KTLA အသုးအိၣ် ဒီး အဝဲဒၣ် KNLA KNDO သ့ၣ်အိၣ် စည်းစည်းလုံးလုံး လုပ်လိုက်ပေါ့။ သူတို့က တပြား ဟိုမှာတစ်ဖွဲ့ ဒီမှာတစ်ဖွဲ့ မစည်းလုံးရ။ ဒီလူမကောင်း ဟိုမှာမကောင်း စစ်မှုထမ်းလည်း ဘာမှမထူးလာဘူး။ အဝဲသ့ၣ်လိၣ်လၢအသးပှၢ်တဒူၣ်န့ၣ်လီၤ. တပာ်ဃူပာ်ဖိး တမၤဃူမၤဖိးတၢ်ဘၣ်ဘျီဒ်န့ၣ် ဟးလူၤဃုကွၢ်လၢဖိဒံဖိသၣ်မတၤဒ်လဲၣ်. လၢအဝဲသ့ၣ်န့ၣ် ကဘၣ်လူၤဃုမၤဃူမၤဖိးက့ၤတၢ်ဘျီဒီး ဒုးသကိးမၤသကိး ဖိသၣ်လၢဘၣ်ထီၣ်တၢ်မၤလိ ထီၣ်ကၠိဒ်န့ၣ် ထီၣ်ထီၣ်ဝဲ ဘၣ်လၢခံဘျီန့ၣ် မၤထီၣ်က့ၤတၢ် အဝဲသ့ၣ်တမ့ၢ်အိၣ်မူယဲန့ၣ် အဃိသတးန့ၣ် မတၤဒ်စစ်ရေးတမံၤမးန့ၣ် သုတဘၣ်လိၣ်ခဲဘၣ်. ပှၤမ့ၢ်တဲမၤစၢၤလၢစစ်ရေး သုလဲၤမၤစၢၤလၢဘၣ်ကီဘၣ်ခဲ စံၣ်တဒူၣ်န့ၣ်မၤသး နစစ်ရေးတဒူၣ်န့ၣ် ဘာကြောင့် သုံးစားလို့မရဘူး အဃိန့ၣ် ထၢသုးလၢမ့ၢ်ဘၣ်တၢ်ဘျီး ဘၣ်ဘျီးဘၣ်ဒါပတတဲဘၣ်. ဝဲထၢသုးတလိၣ်ထၢသုး ထၢ လၢထိ NCA ဃိးနံၣ်နာ်က့ထၢ တမ့ၢ်ဟးခးတၢ် ထၢသုးမ့ၢ်လီၤ မ့ၢ်ဟ့ၣ်လီၤဝဲဒၣ် အကလီၢ် 200 ကလီၢ် 300 လဲၤထိလၢအကလိၤ ဘၣ်လိာ်သးအီၤန့ၣ် လဲၤထိလၢအကလိၤန့ၣ် လဲၤထိအကလိၤထီၣ်ဝဲ တနီၤနီၤန့ၣ် လဲၤကိးန့ၢ်အဖိ 12 ညၣ်က့ၤထီၣ်ကၠီၤလၢလီၢ်ခၢၣ်သးန့ၣ် လၢမုၢ်အ့ပူၤလီၢ်ခၢၣ်သးန့ၣ် မၢအမၤမနုၤလဲၣ် မၢအကွၢ်မဲာ်တလဲး သုဆိကမိၣ်ပျးစါ တၢ်န့ၣ်သုးအသနူန့ၣ် နလဲၤကိးသုးန့ၣ် နကဘၣ်က့ၤဒုးထီၣ်တၢ်မၤလိဝံၤန့ၣ် ဒုးထီၣ်တဆီတဆီတဆီမ့ၢ်ဧါ. မ့ၢ်ဘၣ် မၢအက့ၤကွၢ်လၢမဲာ်တလဲး တၢ်န့ၣ်ဝဲလဲၤကိးသုးဘၣ် သုဆိကမိၣ်ပျးစါ မၤတၢ်တဘၣ်နီတမံၤမံၤဘၣ်ဒ် အဃိန့ၣ် ပဘၣ်တဲဒၣ်န့ၣ် လၢတၢ်ဂ့ၢ်ယဲန့ၣ် ဝံၤပတဲဒၣ်ဘၣ်လံန့ၣ် ပှၤကနၣ်တဘၣ်ဘၣ်အိၣ်ဒံး တၢ်နါစိၤတၢ်ပျုၢ်တဒူၣ်န့ၣ် အဃိန့ၣ်ဘၣ်ဃးဒီး က့လၢဝဲဒၣ်ဆီတခွါတၢ်ဂ့ၢ်အဲၣ်စ့ဝါ အိၣ် ကဲလၢမဘၣ်မ့ၢ်ရှိတယ် မပြောနဲ့ ငါတို့အထောက်အထားအကုန်လုံးရှိတယ် အဃိန့ၣ် အဲၣ်စ့ဝါန့ၣ် အမ့ၢ်ပီၢ်ယၢ်လီၤသးခဲခဲအံၤ, အမ့ၢ်ဃ့ပျၢ်အတၢ်ကမၣ်ခဲခဲအံၤလၢကမျၢၢ်ကျါမ့ၢ်ဂ့ၤ, ပှၤကညီလၢမၤကမၣ်ဝဲဒၣ်သ့ၣ် အတစဲးခံဒံးဘၣ်. အမ့ၢ်စဲးပာ်ဒိၣ်အသးန့ၣ် အဲၣ်စ့ဝါန့ၣ်ယၤ မကးထီၣ်ဘူး. အဲၣ်စ့ဝါန့ၣ် ကွၢ်ဟုၣ်ကွၢ်လံၤအီၤဒီဒူၣ် BGF တစဲးအီၤနီတစဲးဘၣ် အဲၣ်စ့ဝါန့ၣ်, BGF တစဲးအီၤဘၣ်တၢ်လၢအဲၣ်စ့ဝါန့ၣ်, သုဆိကမိၣ်န့ၣ်ကလီၤ. အဲၣ်စ့ဝါမ့ၢ်ထံၣ်ဝဲခးသံလီၤ. အဃိန့ၣ် အဲၣ်စ့ဝါန့ၣ် ပှၤလဲၤဒုးမၠၣ်ဝတံၤန့ၣ် ပၣ်ဃုာ်လၢ BGF အဃိန့ၣ် အဲၣ်စ့ဝါတလဲၤဘၣ်န့ၣ်ဧါ. ဝံၤန့ၣ် BGF နာ်က့တတူၢ်လိာ်အဲၣ်စ့ဝါလၢကလဲၤခးသကိးတၢ်လၢအဝဲသ့ၣ်ယံၤဘၣ်. ဟုတ်တယ်လေ သူက 14 နှစ် ဟုတ်တယ်လေ 14 နှစ်ဆိုတော့ သူတို့ဘာတွေလုပ်မလဲ 14 နှစ်อ่ะ သိလား တအားငယ်တယ်လေ တအားငယ်တော့ စစ်မှုထမ်းတာမပြောပါဘူး ထမ်းလို့ရပါတယ် ဒါပေမဲ့အခြေအနေနဲ့ကြည့်ရတာပေါ့ရှင် ကိုယ့်ပြည်သူတောင်မှ ကိုယ်ဒီလောက်ထိလုပ်တာ ကိုယ့်ပြည်ကိုယ့်နယ်တောင်မှမရှိသေးဘူး ပြည်သူကဘယ်လိုကိုးကွယ်ရမလဲ ကာကွယ်ရမလဲမှ ကိုယ်မှမသိဘဲနဲ့ ဘာတွေ ပြည်နယ်ရမယ်နော် ကရင်နိုင်ငံရမယ်ဆိုရင် ဘယ်လိုသူတို့အုပ်ချုပ်မလဲ မရဘူး ဦးနှောက်မှမရှိတာ ကျမမနေ့ကပြောတယ်လေ သူတို့ဟိုဘာလဲ သူတို့ဟို အားကိုးနေတဲ့တချို့လူတွေကနိုင်ငံခြားမှာလာပြီးတော့ဘာမှသုံးစားလို့မရဘူးလေ အဲ့ဒီကရင်ပြည်နယ်မှာသွားပြပြီးတော့သူများ အိုး ဘာအုပ်ချုပ်မှုလဲ ဘာတွေညာနေ သူများတင်လာတာ မိုးပေါ်ကနေသူများတင်တယ် ဒါကြောင့်ငါတို့ကရင်ပြည်နယ်က မတိုးတက်တာ သိလား မကောင်းတဲ့လူကိုသူတို့တင်တယ်လေ ကောင်းတဲ့လူကတော့သူတို့အောက်မှာချ ပစ်ချတယ် ဒီလိုမျိုးငါတို့ကရင်လူမျိုး ပြီးတော့တင်မယ်ဆိုရင်ကိုယ့်အမျိုးပဲလိုက်တင်တယ် သိလား ကိုယ့်အမျိုးပဲလိုက်တင်တယ် ကိုယ့်အမျိုးမဟုတ်ဘူးဆိုရင်သူတို့မတင်ဘူးနော် ဒါကသူတို့ရဲ့အဆင့် ဒါကသူတို့ရဲ့အလုပ် အဃိန့ၣ် ပမ့ၢ်ဘၣ်က့ၤကွၢ်ကဒါအံၤန့ၣ် တၢ်လီၤမုၢ်ပြံပြါအိၣ်ဒီဒူၣ် တၢ်လီၤမုၢ်ပြံပြါ တၢ်ဘၣ်ဒိဘၣ်ထံးအိၣ်ဒီဒူၣ်အဃိသတးန့ၣ် ဘၣ်ဃးဒီးလၢခဲခဲအံၤန့ၣ် စစ်ရေးတကပၤန့ၣ် မ့ၢ်အီၤလဲၤဒုးဂံၢ်ဆူၣ်ထီၣ်တပှၢ်လီၤ. အဘၣ်လဲၣ် မိၢ်ဒီးအိၣ်ခံဖု, ချင်းအိၣ်ခံဖု, ချင်းန့ၣ်ခံဖုမးတကးဘၣ်ဟီ, ခဲခဲအံၤချင်းကဒဲကဒဲခးလိာ်သး, ချင်းလၢ ချင်းကဒဲကဒဲခးလိာ်သး, ရခၢၣ်အိၣ်ခံဖု, ကယဲၢ်မ့ၢ်ပှၤဖီၣ်စုကဝဲၤဖိန့ၣ် လၢအိၣ်တဖုတအိၣ်နီတဖုဖုဘၣ်. ဝံၤန့ၣ်ပှၤကညီန့ၣ် ပတတဲလၢၤဘၣ်မး မ့ၢ်အီၤလဲၣ် ကျဆုံးမယ် 2023 အခုက 2024 ပြည့်တော့မယ် တချို့လူတွေကတော့ ဟို 2029 မှာ မှန်းထားတယ် 2029 မှာလည်း မှန်းထားစရာမလိုဘူး ပြတ်သားဖို့ပဲလိုတယ်နော် အဲ့ဒီတော့ ဒီနေ့က အဝဲဒၣ်တနံၤညါန့ၣ် တဲဝဲဒၣ်တၢ်ကစီၣ်န့ၣ် ပှဲၤပှဲၤလီၤနီၤ. ဘၣ်မနုၤအဃိသတးလၢယဘၣ်ဟဲတဲတၢ်ကစီၣ်တနံၤညါအံၤလဲၣ်န့ၣ် ယအဲၣ်ဒိးရှင်းဝဲဒၣ်ဘၣ်ဃးဒီးလၢပှၤတၢ်ပဲာ်ထံနီၤဖးလၢဘၣ်ဃးဒီးအဲၣ်စ့ဝါသ့ၣ်တဖၣ်န့ၣ် အဃိန့ၣ် ဘံလၢမ့ၢ်တၢ်ဂ့ၢ်န့ၣ် အဲၣ်စ့ဝါလဲၤဆှၢအီၤန့ၣ် မ့ၢ်မိၢ်တၢ်ကစီၣ်တမျိုး ဟဲလီၤလၢတၢ်ကစီၣ်ပူၤ ဒီးပှၤကညီလၢပဲာ်ထံနီၤဖးတၢ်တန့ၣ် ပဲာ်ထံနီၤဖးဒၣ်ပှဲၤမံၤန့ၣ် ဘၣ်သးဆီၣ်သနံး KTLA ကနၣ်ပၠး အဃိသတးန့ၣ် ပဝဲပတူၢ်လိာ်တသ့ဘၣ်, တၢ်တဘၣ်ဘၣ်န့ၣ် တၢ်မ့ၢ်ဘၣ်ဘၣ်ပတူၢ်လိာ်သ့, ကဲသိးဒီးပှၤအမှန်တရားပဲ, ဘယ်သူပဲမှာမှလည်းမရှိဘူး. အဃိန့ၣ် နၤလၢအဂ့ၤကိးဂၤဒဲး ယပှၤကလုာ်ယပှၤကလုာ်ညီ, ယွၤကဆိၣ်ဂ့ၤနသုကိးဂၤဒဲး, နၤလၢအဂ့ၤ.